ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, အခဲအံၤ တိၢ်လီၤကဒီးသးဒီး TPN Karen Legend Story ဒီးလံ. ပှၤနၤ တၢ်တနံၤညါအံၤဒီး လၢမိၢ်ပၢ်ဖံဖုမုၢ်ဂၢ်ဖါတံၢ်ပုၢ်ဒ့နီၢ်ကၠီ သရၣ်သမါ တမုၢ်တကိးသ့ၣ်တဖၣ်အဂီၢ်န့ၣ်နီၤ, အဝဲဒၣ်တၢ်တဲလီၤဆီတၢ်ဒုးသ့ၣ်ညါဒုးတအိၣ်နီတမံၤဘၣ်နီၤ, အိၣ်ဝဲဒၣ်လၢကဟဲတဲကတၢၢ်က့ၤဝဲဒၣ်တၢ်အဲၣ်ပူဖိလၢယတဲတ့ၢ်လံနီၤ, မဟါတဟါတဘိန့ၣ်နီၤ, အဃိသတးန့ၣ်ဒီး ခဲခါအံၤဒုးကဘၣ်က့ၤဝဲဒၣ်အကူာ်ခံ အလီၢ်ခံကတၢၢ်တကွံာ်ဧါနီၤ, အဃိသတးန့ၣ်ဒီး ပတမၤယံာ်မၤနီၢ်သးဘၣ်နီၤ, ပကလဲၤလၢတၢ်အဲၣ်ပူလၢဘၣ်တၢ်ကိးန့ၢ်ဝဲဒၣ်အမံၤလၢ တၢ်အဲၣ်န့ၣ်နီၤ, တမ့ၢ်တၢ်လၢပှၤပှ့ၤလၢကျိၣ်လၢစ့န့ၣ်, တၢ်အဲၣ်န့ၣ်တမ့ၢ်တၢ်လၢပှၤပှ့ၤလၢကျိၣ်လၢစ့န့ၣ် အကူာ်ခံအလီၢ်ခံကတၢၢ်တကူာ်အံၤန့ၣ်လီၤ. ကဲနီၤ, အဝဲဒၣ်တၢ်လၢတၢ်အဲၣ်န့ၣ် တမ့ၢ်ပှၤပှ့ၤလၢကျိၣ်လၢစ့န့ၣ် အကူာ်ခံအလီၢ်ခံကတၢၢ်တကူာ်အံၤနီၤ, ကလဲၤကဒီးအသးယဲၢ်လဲၣ်, ကမၤကဒီးအသးယဲၢ်လဲၣ်န့ၣ် ပတမၤယံာ်မၤနီၢ်သးလၢၤဘၣ်နီၤ, ပကလဲၤလၢတၢ်အဲၣ်ပူတၢ်တဲမုာ်နၢ်အံၤန့ၣ်လီၤ. ကဲနီၤ, ဖဲအကူာ်တၢန့ၣ် ကတၢၢ်ဝဲဒၣ်ဖဲ အဝဲဒၣ် Music Two ဒီးအမုၢ်ဂၢ်ခံဂၤန့ၣ်ဒုး တၢ်ကိၢ်ထီၣ်လံနီၤ, ခီဖျိလၢအဖိမုၣ် Music Two န့ၣ် မံဃုာ်ဝဲဒၣ်ဒီးပှၤလၢကီၢ်ချၢတဂၤ, တုၤလၢပှၤက့ၤသဒၣ်အီၤဘျီဒုန့ၣ်ဒီး အိၣ်တီၢ်ဝဲဒၣ်ပှဲၤဒီးတၢ်ကိၢ်တၢ်ဂီၤန့ၣ်လီၤယါနီၤ. ဖဲန့ၣ်ဘျီဒီးပှၤ ဒီဖိဒိၣ်ဖုမုၢ်ဂၢ်ခံဂၤန့ၣ်ဒုး ကစးထီၣ်ကူၣ်တၢ်လီၤနီၤ, အဝဲဒၣ် Rosie Two ဒီး Music Two ဒီဖိဒိၣ်မုၢ်ဂၢ်ခံဂၤန့ၣ် ဖဲန့ၣ်ဘျီဒီးပှၤ တုၤလၢအိၣ်တနံၤဒီးဘျီဒီး Music Two အမုၢ်ဂၢ် Rosie Two န့ၣ်နီၤ ကိးဃီၤဖိဝဲဒၣ်လၢအဝဲ စီၤလါဖိအမိၢ်ဒီးအပၢ်အိၣ်န့ၣ်လီၤနီၤ. တုၤလၢဖိဟဲနုာ်လီၤဘျီဒ်န့ၣ်ဒီးပှၤ အဝဲဒၣ် စီၤလါဖိအပၢ်န့ၣ် ဖီဝဲဒၣ်ဖိန့ၣ်နီၤ ကိးထီၣ်ဝဲဒၣ် Hello နီၤ, ဒိၣ်ဖုပှၢ်ဧၢနီၤ, ယၤဒုးဒီးကဲဝဲဒၣ် Music Two အမုၢ်ဂၢ် Rosie Two လီၤမုၢ်နီၤ. အိ ဒိၣ်မုၢ်ပှၢ် ဘၣ်မနုၤဒုးလဲၣ်နီၤ, တဲဒုး တဲဒုး တၢ်ဂ့ၢ်လီၤဆီအိၣ်မ့ၢ်မ့ၢ်ဧါနီၤ, မ့ၢ်အီၣ်မ့ၤအီထံမီၢ်ဝံၤလံဧါ, အိၣ်ဆူၣ်အိၣ်ချ့ယၤတၢ်တနံၤညါအံၤ. အိၣ်ဆူၣ်အိၣ်ချ့လီၤဒိၣ်ဖုဧၢနီၤ, ပှၤ တၢ်တနံၤညါဒုးဒီး ဟဲစဲးဃီၤဖိလၢနအိၣ်ဒုးဒီး ဆိကမိၣ်လၢအဝဲဒၣ်ဖိသၣ်ခံဂၤအံၤတၢ်ဂ့ၢ်ဧါနီၤ, နဖိခွါဒီးယဖိဒိၣ်မုၣ်ယၤအံၤ, ပှၤတၢ်ပထီၣ်ကးန့ၢ်ပှၤလိာ်သးအံၤဒီးဝံၤလံဒီး အဝဲဒၣ်ပမ့ၢ်ဆိကမိၣ်တမံၤဂ့ၤတမံၤဂ့ၤဒီး အိၣ်ကဲကဲအံၤဒီး လဲၤတလၢက့ၤဝဲဒၣ်တသီသီတသီသီတသီသီလီၤနီၤ, ပမ့ၢ်ကရီမၤက့ၤဝဲဒၣ်တၢ်လၢအချ့တကပၤအီၤဒုးဒီး မ့ၢ်နဆိကမိၣ်တကြၢးတဘၣ်ယါနီၤ. ပှၤ ဖဲန့ၣ်ခါဘျီဒီး စီၤလါဖိအပၢ်န့ၣ်ဆိကမိၣ်တၢ်ဘျီဒီး တဲထီၣ်ဝဲဒၣ် ဒီးခဲခါအံၤဒီး ဖိသၣ်ခံဂၤအံၤဒီး ပကွၢ်မး အိၣ်ဝဲဒၣ်အ့ၣ်အ့ၣ်ဆ့ဆ့ ခုၣ်ခုၣ်ယုၢ်ယုၢ်လီၤမး, အဝဲဒၣ်မ့ၢ်လၢသုဂီၢ်တကပၤမး မ့ၢ်သုထံၣ်ဝဲဒၣ်တၢ်လီၤဆူၣ်လီၤဆီအိၣ်ဝဲဒၣ်တမံၤမံၤဟီဧါ. ဖဲအိၣ်ဒီးစီၤလါဖိပၢ်စံးဝဲဒၣ်ဒ်န့ၣ်ဘျီန့ၣ်နီၤ ပှၤမုၢ်ဂၢ် Rosie Two လၢကဲဝဲဒၣ် Music Two အမုၢ်ဂၢ်န့ၣ်နီၤ တဲထီၣ်ဝဲဒၣ် ယၤနာ်က့ ယတဲအါဒီးယကၠီလၢကီၢ်ချၢ Joseph Two ဝံၤလံနီၤ, အဝဲတဲယၤလၢ ကွၢ်လၢနၤလီၤဒ့မုၣ် တၢ်တခါန့ၣ်ဒီး အဝဲဒၣ်ကၠီပာ်လီၤဝဲဒၣ်လၢနစုပူၤလီၤ. ကၠီနာ်က့ဒီး မ့ၢ်တုၤလၢအဝဲဒၣ် အဝဲကၠီဖိမုၣ်အိၣ်ဃုာ်မးဒီး အဝဲကဟးက့ၤလီၤယၤ အဃိသတးန့ၣ်ဒီး အဝဲအးလီၤဝဲဒၣ်လၢယစုပူၤလီၤ. ယဲဒၣ်ဟီဒုန့ၣ်ဒီး တမ့ၢ်လၢတၢ်နီတမံၤက့ဘၣ် တၢ်မုၢ်ခီဒီး လၢအိၣ်တဘျီဒီး ယထံၣ်ဝဲဒၣ်လၢ နဖိခွါတဂၤန့ၣ်ဒီး အဝဲလဲၤအီၣ်တၢ်ဒီးပှၤပိာ်မုၣ်တဂၤနၤ လၢစဲန့ၣ်, လၢခံဘျီဒီး ယစံးအီၤဘျီဒီး အဝဲတဲဝဲဒၣ်လၢ တၢ်တဂၤန့ၣ်နၤ ကဲဝဲဒၣ်သးပျဲၢ်မုၣ်လၢအမၤတၢ်မၤလၢသးခီၣ်ထံးလီၤ. အဃိသတးန့ၣ်ဒီး အဝဲအီၤမ့ၢ်ဝံၤလီၤဒီး manager, ယမ့ၢ်ဝံၤလီၤဒီးအီၤ, အီၤမ့ၢ်ဝံၤလီၤဒီး manager, အဝဲကဲဝဲဒၣ်ပှၤမၤတၢ်မၤလၢအခီၣ်ထံးတဂၤ. မ့ၢ်လီၤဒီးယဖိဒိၣ်မုၣ်နာ်က့ သူၣ်ကိၢ်သးဂီၤဒၣ်က့နၤ ခုကဒီးတၢ်ပိာ်မုၣ်တဂၤန့ၣ်အီၤဒီး အဒိၣ်တၢ်အီၣ်ဒီးဂ့ၤမး အဃိသတးန့ၣ်ဒီး အဝဲဘၣ်ယိၣ်တၢ်အိၣ်က့ဧါဒီး အဃိသတးန့ၣ်ဒီး အဝဲဟဲမၤကိၢ်မၤဂီၤယၤဘျီဒီး တဲဝဲဒၣ်လၢ မ့ၢ်သ့မ့ၢ်ဘၣ်ဒီး ဒုးအိၣ်ဃ့ၢ်သုမ့ၢ်ဖျဲၣ်ကဲကဲန့ၣ်မးနၤ. ဘျီဒီးပှၤစီၤလါဖိပၢ်န့ၣ် ဆိကမိၣ်ထီၣ်ဝဲဒၣ် ယဖိခွါဒီး ကိးဝဲဒၣ်ပှၤမၤတၢ်မၤဖိတဂၤလၢအခီၣ်ထံးလၢအပိာ်မုၣ်ဒီး ယတသ့ၣ်ညါလဲၣ်နၤ. ဖဲန့ၣ်ဝဲဆိကမိၣ်ဝဲဒ်န့ၣ်ဘျီဒီး တဲဆၢကဒါဝဲဒၣ် မုၢ်ဂၢ် Rosie Two န့ၣ်နၤ, ဒိၣ်မုၢ်ပှၢ် တဘၣ်ကိၢ်တၢ်နီတမံၤဘၣ်ယၤနၤ, လၢယမ့ၢ်ချုးမ့ၢ်ဒၣ်တနံၤဘျီဒီး ယကလဲၤဟးစၢ်လၢအတၢ်မၤလီၢ်ထံ, ယကလဲၤကွၢ်စၢ်အဝဲသ့ၣ်တၢ်အိၣ်သးတဘျီယၤနီၤ. အဃိသတးန့ၣ်ဒီး ခဲခါဒ်ယကတဲနၤလၢဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤယၤ, ဒီးအဝဲဒၣ်မ့ၢ်ဘၣ်ဒီးလၢဝဲနုာ်ဝဲထွဲမ့ၢ်ဝံၤမးဒီး အဝဲပကစးထီၣ်ဝဲဒၣ်တၢ်ရဲၣ်တၢ်ကျဲၤလၢဘၣ်ဃးတၢ်ဖျီမူးသ့ၣ်တဖၣ်န့ၣ်ယၤနီၤ. ဒီပုၢ်ဝဲၢ်ဧၢ, နမ့ၢ်ဆိကမိၣ်ယဲအံၤဒီးဂ့ၤကတၢၢ်လီၤနၤ, ပှၤမ့ၢ်သ့မ့ၢ်ဘၣ်ဒီး မၤဝံၤမၤတဲာ်က့ၤလၢအချံန့ၣ်ဂ့ၤတၢ်ခီ, မ့တမ့ၢ်ဘၣ်အိၣ်ကဲကဲအံၤဒီး ယုာ်ထီၣ်ယုာ်ထီၣ်လဲၤဂ့ၤတလၢဂ့ၤဝဲဒၣ် တသီသီတသီသီဒီး အဘျုးအဖှိၣ်တအိၣ်နီတမံၤဘၣ်ယၤ. ဒီမုၢ်ပှၢ် တဘၣ်ကိၢ်တၢ်နီတမံၤဘၣ်, ဒ်သိးယတဲနၤန့ၣ်နီၤ, ယမ့ၢ်ချုးတနံၤဒီး ယကလဲၤဟးလၢယဖိခွါတၢ်မၤလီၢ်ထံ, မ့ၢ်အကမၤကဒီးအသးကဲကဲလဲၣ် တဲတဘၣ်က့ဘၣ်. ယၤ မ့ၢ်ဒ်န့ၣ်ဟီဒုးပပှဲၤအံၤလီၤနီၤ. ပှၤဖဲန့ၣ်ခါဘျီဒီး ခံခီယၢ်ခီပ့ၤလီၤဖိဘျီဒီး ပှၤ စီၤလါဖိအမိၢ်န့ၣ်ဟဲဃီၤဝဲဒၣ်လၢအပၢ်အိၣ်န့ၣ်, ပှၤဖုပှၢ် ဒီးအဝဲဒၣ်မတၤတဂၤစဲးဖိလဲၣ်နၤ. အိၣ်ဝဲဒၣ်န့ၣ် ဒဲမုၣ် music ထူ အမုၢ်ဂၤ Rose ထူန့ၣ် ဟဲတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢမၢမၤချ့ထီၣ်တစဲးဖိယၤနၤ. အဃိသတးန့ၣ်ဒီး ယဲဒၣ်နာ်က့ဒီး ယတသ့ၣ်ညါတၢ်နီတမံၤဘၣ်. အဝဲတဲပျဲယၤလၢယဖိခွါန့ၣ်နၤ ခဲခါအံၤန့ၣ် အဝဲကိးဝဲဒၣ်ပှၤမၤတၢ်မၤဖိပိာ်မုၣ်ဖိတဂၤဒိၣ်တၢ်ဂ့ၤမး. အဃိသတးန့ၣ်ဒီး ယဲဒၣ်ဒီး ဆိကမိၣ်သးမ့ၢ်ချုးမ့ၢ်ဒါ ယကလဲၤဟးစၢ်လၢယဖိခွါတၢ်မၤလီၢ်တထံၣ်နၤ. ဘၣ်နီတမံၤဝဲလဲၣ်, တၢ်တခါန့ၣ်ဒီး ကွၢ်လၢနၤလီၤယၤနီၤ. ဖဲန့ၣ်ဘျီဒီး ဒီမါဝၤခံဂၤန့ၣ် အိၣ်က့ၤဝဲဒၣ်န့ၣ်နၤ. ပှၤတုၤဒီးလၢမုၢ်ဆ့ၣ်ထီၣ်တနံၤလံနၤ. တုၤဒီးလၢမုၢ်ဆ့ၣ်ထီၣ်တနံၤဘျီန့ၣ်ဒီး ပှၤတၢ်တနံၤန့ၣ်ဒီး စီၤလါဖိဟဲတုၤလၢတၢ်မၤလီၢ်ဘျီဒီး ဆၢဂ့ၤဆၢဝါဝဲဒၣ်ပှၤမၤတၢ်မၤဖိသ့ၣ်တဖၣ်န့ၣ်နၤ. ဂီၤလၢဂ့ၤ အိၣ်ဆူၣ်အိၣ်ချ့ဧါ. ဖဲန့ၣ်ခါဒီး ပှၤ အဝဲဒၣ်အဲၣ်တုၤသံနာ်က့ ဆၢထၢၣ်ဘျီဒီး ဆၢဂ့ၤဆၢဝါဝဲဒၣ်စီၤလါဖိယဲနၤ. ဂီၤလၢဂ့ၤသရၣ် အိၣ်ဆူၣ်အိၣ်ချ့ဧါနၤ. အိၣ်ဆူၣ်အိၣ်ချ့လီၤ ကဲသုဆ့ၣ်နီၤသ့လံနၤ. ဖဲန့ၣ်ဘျီဒီး စီၤလါဖိဒီးက့ၤဝၢ်လီၤဝဲဒၣ်လၢ အကစၢ်အခါပူၤန့ၣ် မ့ၢ်ဘျီဒုဒီး ပှၤမ့မ့ၢ်လၢအဝဲဒၣ် အဲၣ်တုၤသံအီၤဒုဒီး ထံၣ်ထီၣ်ဝဲဒၣ် ဆၢဝံၣ်သိဘျီဒီးတဲဝဲဒၣ်, ကၠီဆၢ, အံၤ ဝဲဒၣ် မိၣ်သးစးနၤတၢ်တမံၤနၤ, ဘျီဘျီဒုဒီး အဝဲမိၣ်သးတဲပၠးနၤတၢ်တမံၤ, မိၣ်သးစး မိၣ်သးတဲပၠးဒီး စးယါ တဲပၠးယါ န့ၢ်ဝဲသ့ၣ်ဘၣ်နီတမံၤဝဲလဲၣ်နၤ. ဆးဖဲမ့ၢ်တလၢာ်လၢယဘၣ်ပှ့ၤအီၣ်စၢၤနၤ ကိၣ်ဘၣ်မ့ၢ်တလၢာ်လၢယပဲာ်ဆူပဲာ်ဆၣ်ဘၣ်န့ၣ်ကဲလီၤ. အ့ဟ့နၤ မ့ၢ်နစ့နဲသံညီတဘၢဘၢအံၤ နဆိကမိၣ်လၢယဃ့ဆိနစ့န့ၣ် ကဲန့ၣ်ဒ်တမ့ၢ်ကဘၣ် တၢ်ဘၣ်ခီဒီး ဖဲဖံးကဲမၤကဲဒံးခါဒီး ဘၣ်စူးဂၤပဲာ်ဆူပဲာ်ဆၣ်စဲးဖိယဲဧါနၤ. မ့ၢ်ကဲန့ၣ် မၤယုာ်မၤနီၢ်သးတဂ့ၤ, အဝဲဒၣ်နကတဲယၤမနုၤဒ်လဲၣ် နကစးယၤမနုၤဒ်လဲၣ် စးဃီတဲဃီ. ဖဲန့ၣ်ခါဘျီဒီး အဲၣ်တုၤသံန့ၣ်တဲဝဲဒၣ် အံၤကၠီဆၢဝံၣ်သိ, အဝဲဒၣ်တၢ်လၢပသရၣ်အံၤ ကဲဝဲဒၣ်စီၤလါဖိတဂၤဒီး အဒိၣ်တၢ်ဒီးဂ့ၤမး, နီၣ်ကါပၠးအီၤဒီးလၢကါဂ့ၤကါဝါလၢကါပီၣ်ထီၣ်သီ ကါဟဲပီၣ်ထီၣ်လၢလီၢ်ခံကတၢၢ်ကလုာ်လဲၣ်လဲၣ်လီၤနၤ. အဃိသတးန့ၣ်ဒီး ဖဲတၢ်မၤလီၢ်တဖျၢၣ်ပူၤအံၤ ပှၤမုၣ်ပှၤပိာ်မုၣ်ပိာ်မၢၤသ့ၣ်မနုၤလၢအတၢ်ကွၢ်ဂီၤဂ့ၤတအိၣ်နီတဂၤယါနၤ. လိၣ်တဲဝဲလဲၣ် တၢ်လၢစီၤလါဖိဒုး ပှၤဒိၣ်တၢ်ဂ့ၤနၤ တၢ်မၤခီဒုး မ့မ့ၢ်ဖဲပှၤမၤတၢ်မၤမိၢ်ဖဲအဝဲတၢ်မၤလီၢ်တဖၣ်အံၤဒီး အဝဲကွၢ်ဝဲတဂ့ၤ အဝဲတစးအဲၣ်ဝဲနီတဂၤက့ဘၣ်နၤ. ဘၣ်လီၤနသံကွၢ်ကဲန့ၣ်, ဘၣ်လီၤယသံကွၢ်ကဲကဲန့ၣ်ဒုး ဘၣ်နီတမံၤဝဲလဲၣ် အိၣ်ဒ်သိး တဘျီတခီၣ်ဒီး ယမ့ၢ်ဟးထီၣ်ဟးလီၤလၢအီၤန့ၣ်ဒီး အံၤ ပှၤဖံးတၢ်မၤတၢ်ဝဲအိၣ်ပိာ်မုၣ်လၢဃၣ်ဃၢၤသ့ၣ်တဖၣ်အံၤ ထံၣ်ယၤဘျီကွၢ်ယၤတဘျီတဘျီတဘျီမ့ၢ် အဝဲသ့ၣ်အဲၣ်ခူသူၣ်ဘၣ်အသရၣ်တဂၤဂၤဟီဧါန့ၣ်, ဒီးအကအိၣ်ဧါသု တၢ်မၤခီဒုဒီး အဝဲကဲဝဲဒၣ်လၢတထ့တဂၤ ကဲဝဲဒၣ်လၢပှၤတၢ်အိၣ်တၢ်ယၢၤ ကဲဝဲဒၣ်လၢအသ့ၣ်ခိၣ်ဘျီဒီး ပှၤတဲတဘူၣ်နီတဂၤဝဲလဲၣ် ပှၤကအိၣ်ခူသူၣ်ဝဲဒၣ်လၢသးပူၤယကဲန့ၣ်ဧါဒီးနၤ. ခဲအံၤဒုး နစးယၤတၢ်လၢဝံၤနၤ ဘၣ်မနုၤဃိနစးယကဲန့ၣ်လဲၣ်. ဘၣ်မနုၤဃိယစးနၤယကဲန့ၣ်န့ၣ် ယၤနာ်ယအဲၣ်ဒိးတဲပၠးနၤ ယဂ့ၢ်ယကျိၤတစဲးက့မၢ်နၤ. အိ နအဲၣ်ဒိးတဲပၠးယၤနဂ့ၢ်နကျိၤန့ၣ် မ့ၢ်နသးအိၣ်ဘၣ်နသရၣ်စီၤလါဖိက့ဟီဧါ. ကဲန့ၣ်မ့ၢ်ဝဲလဲၣ်. အဃိသတးန့ၣ် ယအဲၣ်ဒိးတဲနၤတၢ်ဂ့ၢ်တၢ်ကျိၤအီၤဒုန့ၣ် မ့ၢ်ဘၣ်တဲတတီန့ၣ်နီၤ ဘၣ်သးဃ့နၤလၢတၢ်မၤစၢၤက့ ဘၣ်သးတဲပၠးနၤက့ ယကဲန့ၣ်မၢ်. တဲမၢ် တၢ်မၤစၢၤဒုးဘၣ်သးဃ့ဒုးဃ့ တၢ်မၤတဲဘၣ်နၤဝံၤလံနီၤ. မ့မ့ၢ်လၢပဲာ်ဆူးပဲာ်ဆၣ်ဒုးမၤစၢၤနၤန့ၣ်ဘၣ် ယဲဒၣ်ဒုး ဝဲ ယတဃ့ဆိနစ့က့ဘၣ်ယဲ. ယအဲၣ်ဒိးတဲနၤအီၤဒုန့ၣ်နီၤ ယၤန့ၣ်မၢ် ယတၢ်အဲၣ်တီဒုးအိၣ်တဂၤက့နၤ. မ့ၢ်တဲလၢတၢ်အဲၣ်တီဒီးမ့ၢ် တၢ်အဲၣ်တီဒုးတမ့ၢ်တဝၣ်ဒံးက့ဘၣ်. ဖဲန့ၣ်ခါဒီးဆၢဝံသိတဲ နတၢ်န့ၣ်ယါလဲၣ်ခီလဲၣ် နတဲအီၤဒုးနတၢ်အဲၣ်တီဒီး မ့ၢ်ဘျီဒီးနက့ၤတဲကဒါလီၤလၢတၢ်အဲၣ်တီဒီးမ့ၢ် တၢ်အဲၣ်တီဒီးတမ့ၢ်ဘၣ်. မ့ၢ်တဲလၢတၢ်အဲၣ်တီမ့ၢ်န့ၣ်နီၤ ကဲဝဲဒၣ်ယၤအီၤဒုးဒီး ယသးအိၣ်ဆိအီၤမၢ်. တၢ်မၤခီဒီး မ့ၢ်တဲဒီးလၢတၢ်အဲၣ်တီတမ့ၢ်ဘၣ်န့ၣ်အီၤန့ၣ်နီၤ အဝဲတစးအဲၣ်ယၤနီတဘျီဘျီဒံးဘၣ်. စးထီၣ်လၢ ယဝဲဒၣ်ယထီၣ်ကၠိ ထီၣ်ကၠိခါန့ၣ် အဝဲအိၣ်ခိးယၤလဲၤလိၤ အိၣ်ခိးယၤဂီၤခီမ့ၢ်ထံၣ်ယၤန့ၣ်နီၤ ကွၢ်ဃုာ်ယၤတဘျီတဘျီ ယမ့ၢ်ကျ့ၣ်အီၤတၢ်လၢအအိၣ်ဘျီဒီး အဝဲစိလီၤခိၣ်ဃဲ မ့ၢ်ဘျီဒီး ဒ်သိးလၢအိၣ်တနံၤဘျီန့ၣ်နၤ ပှၤ အိၣ်တနံၤဘျီဒီး မူခိၣ်စူၤဒီး ယလဲၤဒုးကၢၢ်ထီၣ်ကဒၢမုၢ်ဘျီဒီး အဝဲကွၢ်ပသ့ထုးယၤဟ့ယိာ်လၢ အဝဲပှံၢ်ထီၣ်ပသီထုးယၤ ဘျီဒီး အဝဲတဲပသ့ထုးယၤလၢ ယၤအံၤယကဲပိာ်ခွါနၤဝဲ မူခိၣ်စူၤဘၣ်ယၤနာ်က့ဂ့ၤ တဘျီမးတလိၣ်ကိၢ်တၢ်လၢယဂီၢ်ဘၣ်. မ့ၢ်ဘျီဒီး ယဲယပှံၢ်ထီၣ်တၢ်ဘျီဒီး ယထၢဂ့ၤယကဒၢမုၢ်ဘျီဒီး ယဟဲက့ၤန့ၣ် ဖဲန့ၣ်ခါန့ၣ် နဆိကမိၣ်ကွၢ်ကၠီ တၢ်န့ၣ်မတၤဒုးက့ၢ်ကီးလဲၣ်. ပှၤဘျီဒီး ဆၢဝံသိဒီးဆိကမိၣ်ဝဲဒၣ်န့ၣ် ဆိကမိၣ်ဘျီဒီးတဲထီၣ်ဝဲဒၣ် နတၢ်န့ၣ်ဒုးတယာ်တဘၣ်စ့ၢ်ဘၣ်. တၢ်မုၢ်ခီဒုဒီးအဝဲ နတဲလၢနအဲၣ်ဘၣ်အီၤန့ၣ် နအဲၣ်ဘၣ်အီၤဒ်လဲၣ်တကွဲးလဲၣ်နၤ. ယဲယကွၢ်ဒီးအဝဲအိၣ်ခိးယၤမုၢ်ဆ့ၣ်မုၢ်ဂီၤ မုၢ်ဆ့ၣ်မုၢ်ဂီၤဖဲကျဲန့ၣ် ယလဲၤထီၣ်ကၠိ ယဟဲက့ၤကၠိမ့ၢ်ဂ့ၤန့ၣ် ယထံၣ်ဘၣ်အီၤယဲန့ၣ်ယုာ်ယုာ်ထီၣ်ဒီး လၢခံဘျီဒီး မူခိၣ်စူၤဘၣ်အီၤယသးကညီၤဒီး မ့ၢ်ဘၣ်တဲတီဒုးယအဲၣ်ဘၣ်အီၤန့ၣ် ဒ်သိးယသးကညီၤဘျီဒုးယအဲၣ်ဘၣ်အီၤမး. အါ နတၢ်န့ၣ် တ့အပျၢ်နခံတဘၣ်က့ၢ်လဲၣ်. မ့ၢ်ကဲန့ၣ် နအဲၣ်ဒိးဃ့ယၤတၢ်မၤစၢၤဟီမတၤဒုလီၤ. ဖဲန့ၣ်ခါဒီးအဲၣ်တုၤသံတဲဝဲဒၣ် ယအဲၣ်ဒိးဃ့နၤတၢ်မၤစၢၤဟီဒုး တမ့ၢ်တၢ်နီတမံၤဘၣ်. အဒိမးနီၤ ပကဟ့ၣ်ကွၢ်အဒိဒ်သိးအဝဲမ့ၢ်စးအဲၣ်ဘၣ်ဖုးယၤန့ၣ် မ့ၢ်ယကဘၣ်အုၣ်လီၤ မ့ၢ်ယကဘၣ်တဲလၢဟုအုၣ်လဲၣ်နၤ ယကဘၣ်တဲလၢအုၣ် မ့ၢ်ယဘၣ်တဲလၢဟုအုၣ်လဲၣ်. ဖှီၣ် နတၢ်တခါန့ၣ်ဒုး ကီတကဲးက့ၢ်နၤ ယၤန့ၣ်ယစ့ပျၢ်နၤတဘၣ်က့ၢ်ဘၣ်. မ့ၢ်ဘၣ်တဲတီတီဒုး မ့ၢ်ကဲန့ၣ် အဝဲဒၣ်နတဲတၢ်ပိာ်ခွါဖိဖဲအဝဲအိၣ်ခိးနၤမုၢ်ဆ့ၣ်မုၢ်ဂီၤ မုၢ်ဆ့ၣ်မုၢ်ဂီၤတဂၤန့ၣ် အကဲပှၤလၢအဖျိထီၣ်ကၠိဖျိထီၣ်ဖၠၣ်သ့ၣ်မနုၤဝံၤလၢာ်လံဧါ မ့ၢ်အဖံးအီၣ်မၤအီၣ်မနုၤလီၤ. အဖျိထီၣ်ကၠိဖျိထီၣ်ဖၠၣ်ဝံၤဧါတဝံၤဧါဒီး ယတသ့ၣ်ညါဘၣ်. တၢ်မုၢ်ခီဒီး ယဃုသ့ၣ်ညါကွၢ်အဂ့ၢ်အီၤဒ်န့ၣ်နီၤ အကဲဝဲဒၣ်ပှၤတဂၤလၢအတီၣ်ထီၣ်ဝဲဒၣ်ဒီး လံာ်စဲၣ်တဘ့ၣ်မးနီၤ လံာ်စဲၣ် ပကတဲမးဒ်သိးလံာ်ရိဒၢး ဒ်သိးလံာ်ရိဒၢး မ့ၢ်ဘျီဒီးပှၤလဲၤငါန့ၢ်လံာ် ပှၤလဲၤဆၢဂ့ၤလံာ်တခါ လၢဃၣ်ဃၢၤတခါန့ၣ်နီၤ အဝဲငါလီၤအီၣ်ဒီးတၢ်ဂီၤမူခွ့ၣ်မး ဒ်သိးပှၤပျးတၢ်ဂီၤမူဘျီဒုဒီး ပှၤလဲၤငါခွ့ၣ်လၢအစဲၣ်ကဲကဲန့ၣ် မ့ၢ်ဘျီဒီးအပျးအီၣ်ဒီးတၢ်ဂီၤမူက့ ပှၤမ့ၢ်ဟဲကွၢ်တၢ်ဂီၤမူဒီး ခိးထၢဝဲဒၣ်လၢကဲကဲကဲန့ၣ်မး. မ့ၢ်ကွၢ်ဒုး ဒ်သိးနတဲဖိသၣ်န့ၣ်ဒုး ဖိသၣ်တဂၤန့ၣ်ဒုး ကဲဝဲဒၣ်ဖိသၣ်လၢဂ့ၤ ဖိသၣ်လၢဝါလီၤမုၢ် အိၣ်ဘၣ်လၢလံာ်ရိဒၢး ငါလီၤအီၣ်ဘၣ်လၢတၢ်ဂီၤမူခွ့ၣ် မ့ၢ်ဘျီဒီးပျးအီၣ်ဘၣ်လၢတၢ်ဂီၤမူဒုး ယဆိကမိၣ်ဒုးဒီး အဝဲမ့ၢ်အဲၣ်နၤတပှၢ်ကတၢၢ်ဒုး ကြၢးလၢနအၢၣ်လီၤက့ၢ်လီၤမုၢ်နၤ. တၢ်ဃိသတးန့ၣ်နီၤ ယဃ့နၤတၢ်မၤစၢၤကဲကဲန့ၣ်မး. ဒီးဒ်သိးယတဲနၤန့ၣ် အဝဲကဲဝဲဒၣ်ပှၤတဂၤလီၤဒီး မ့ၢ်တအီသံး မ့ၢ်တအီမ့ၤဘၣ် မ့ၢ်တမၤထီၣ်မံၤထီၣ်သီၣ်ဘၣ် မ့ၢ်တဟးကဲနၢ်လ့ဘၣ်တၢ်န့ၣ်ဒုးဒီး အဝဲကွၢ်လၢနၤန့ၣ် အမ့ၢ်စးအဲၣ်ဘၣ်ဖုးနၤဒီး မ့မ့ၢ်လၢယၤတဂၤ ယတၢ်ဆိကမိၣ်ဒုး ကြၢးလၢနဆိကမိၣ် ကြၢးလၢနဆိကမိၣ်တၢ်လၢအဂီၢ်ဘျီဒီး နအၢၣ်လီၤလီၤမုၢ်နၤ. အါ မ့ၢ်ကဲန့ၣ်ဒုးကဲးပိာ်လီၤနၤကၠီ အဝဲမ့ၢ်စးအဲၣ်ယၤဒုး ယကစံးဆၢအီၤတဘျီဃီလီၤ. တၢ်တခါန့ၣ်ဒုးကွၢ်လၢနၤလီၤ. တၢ်မုၢ်ခီ ကၠီဆၢဝံၣ်သိး ယတဲပျးနၤတၢ်ဂ့ၢ်သ့ၣ်တဖၣ်အံၤဒီး က့ၤတဲပျးဝဲဒၣ်တထ့ဖုပှၢ်တဂ့ၤအီၤ, က့ၤတဲပျးတထ့ဖုပှၢ်အဝဲစီၤလါဖိတဂ့ၤအီၤ. အါ တဲပျးမၤမနုၤလဲၣ်, တဘၣ်ဆဲးလၢယၤတၢ်နီတမံၤ, နစးယၤဒီးယတဲနၤ, နတဲယၤဒီးယတဲနၤက့လီၤဒီး အဝဲဘၣ်က့ၤတဲပျးအလီၢ်အိၣ်ဝဲလဲၣ်နၤ. ဖဲန့ၣ်ခါန့ၣ်မးဒီး ပှၢ်အဲၣ်တုၤသ့နံၤထီၣ်ဝဲဒၣ်ကမှံကမှံလီၤဒီး တၢ်ဘျုးဒိၣ်မးလီၤနီၤ, ကၠီလၢနဟ့ၣ်ကူၣ်ဟ့ၣ်ဘါယၤန့ၣ်, ဘၣ်တၢ်နီတမံၤဘၣ်. ဖဲန့ၣ်ခါဘျီဒီး ပှၢ်မ့မ့ၢ်လၢဆီဝံၣ်သိအီၤဒုဒီး ဆိကမိၣ်ထီၣ်ဝဲဒၣ် တၢ်ဂ့ၢ်ဝဲဒုး အမ့ၢ်တတဲပျးစီၤလါဖိဘၣ်အိၣ်မုာ်ဝဲလဲၣ်. တၢ်တစဲးတမှဲးကဲကဲမ့ၢ် မ့ၢ်တဲပျးန့ၣ် ဘၣ်ဒီးကမုာ်ဒိၣ်တစဲး. ဖဲန့ၣ်ခါဘျီဒီး ဆီဝံၣ်သိတကၢထီၣ်ခံဘျီဒီး လဲၤဃီၤဝဲဒၣ်လၢစီၤလါဖိအတၢ်မၤလီၢ်လၢအခါပူၤန့ၣ်နၤ. လဲၤတကျီကျဲၤဝဲဒၣ် ကျီကျီကျီ ကျီကျီကျီ မတၤတဂၤလဲၣ်. အါ တၢ်သ့ၣ်ခိၣ် ယၤအံၤဆီဝံၣ်သိလဲၣ်. အီ ဟဲဝဲလီၤ ဟဲဝဲလီၤ. ဖဲန့ၣ်ခါဘျီဒီး ပှၢ် ဆီဝံၣ်သိဝဲလီၤဘျီဒီး မတၤဒုးတၢ်ဂ့ၢ်လဲၣ်နၤ ဆီဝံၣ်သိ. အါ သရၣ်နၤ မိၣ်သးတဲပျးနၤဝဲ အဲၣ်တုၤသံအဂ့ၢ်အကျိၤတကဲးနၤ, ဒီးဘၣ်မနုၤလီၤ. တၢ်အဲၣ်တုၤသံအီၤဒုးတဲပျးအီၤ တၢ်ဂ့ၢ်တၢ်ကျိၤယဲန့ၣ်ဟီဒုးဒီး အဲၣ်တုၤသံန့ၣ်သ့ၣ်ညါလံလၢ အတၢ်ကလဲၤတဲပျးဝဲဒၣ်စီၤလါဖိန့ၣ် တၢ်ဃိသတးန့ၣ်ဒီး ပှၢ် အဲၣ်တုၤသံလဲၤဆီကနၣ်ဃဲ ဖဲန့ၣ်ဘျီဒုန့ၣ်ဒီး ပှၢ် အဝဲဒၣ်ဆီဝံၣ်သိတဲဝဲဒၣ် တၢ်ဂ့ၢ်တၢ်ကျိၤဒ်သိးဒီး အဝဲအဲၣ်တုၤသံသံကွၢ်အီၤ စးအီၤဖဲမုၢ်တၢ်ဂ့ၢ်တဖၣ်န့ၣ်နၤ. တုၤလၢဆီဝံၣ်သိတဲပျးအီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဝံၤဘျီဒုန့ၣ်ဒီး စီၤလါဖိအီၤဒီးတဲဝဲဒၣ်, ပှၢ် ဆီဝံၣ်သိဧၢ, တၢ်ဂ့ၢ်တခါန့ၣ် ယသ့ၣ်ညါဆိလၢနမဲာ်ညါလံ. ဟ့, ဒီးနဃုသ့ၣ်ညါဆိအဂ့ၢ်ကဲကဲန့ၣ်မ့ၢ်ဝဲလဲၣ်. မ့ၢ်ဒုးတမ့ၢ်ဘၣ်မး, ဒ်သိးလၢညါတဘျီန့ၣ်ဟီဒုဒီး လဲၤအီၣ်မ့ၤလၢယၤလၢဆၢတဖျၢၣ်ဘျီဒီး ယသံကွၢ်ပှၤအီၤဘျီဒီး အဝဲတဲဝဲဒၣ်တစဲးတမှဲးအိၣ် တစဲးတမှဲးအိၣ်ကဲကဲန့ၣ်မး. အီ ဒီးဝဲဒၣ်သရၣ်ဝဲ နသံကွၢ်အီၤတၢ်ဂ့ၢ်တၢ်ကျိၤတဖၣ်န့ၣ်ဘၣ်လီၤ, မ့ၢ်နသးအိၣ်အီၤက့ဧါ. မ့ၢ်ဘၣ်တဲနၤတီတီဒုး နၤအီၤဒီး နကဲပှၤလၢမၤတၢ်မၤဒီးယၤဖဲဖးယံာ်လံဒုး မ့ၢ်ဘၣ်တဲနၤတီတီဒုး ပှၢ်ယၤဒုးယအဲၣ်ဘၣ်အီၤနၤ, တၢ်မၤခီဒုဒီး အဝဲတဲယၤလၢအတၢ်အဲၣ်အိၣ်ဘျီဒီး ယမၤတဘၣ်နီတဘျီဒီး မ့ၢ်ဘၣ်တဲတီဒုဒီး ခီဖျိလၢ အဝဲဟဲစိာ်ထီၣ်တၢ်မၤခါန့ၣ်နီၤ ယကွၢ်အဝဲသူၣ်ကိၢ်သးဂီၤတဂၤန့ၣ် ဆ့ၣ်နီၤခံတတုၤလီၤ ခိၣ်တတုၤလီၤ လဲၤအ့ၣ်ဆါဘၣ် သၢဘၣ်လွံၢ်ဘၣ်ယဲၢ်ဘၣ်. အဃိသတးန့ၣ်ဒီး ယထံၣ်အီၤဖဲန့ၣ်ခါန့ၣ်ဒီး ပှၢ်ယသးအိၣ်အီၤမး, ယသးအိၣ်အီၤအဃိသတးန့ၣ်ဒီး ယကိးအီၤတဘျီဃီလီၤ. ယတမၤယုာ်မၤနီၣ်သးဘၣ်, ယကိးဘျီဒီး ယမၢမၤတၢ်မၤဖဲယတၢ်မၤလီၢ်တဘျီဃီလီၤထံၣ်ဧါ. တၢ်မုၢ်ခီဒုဒီး အတၢ်အဲၣ်တီအိၣ်လံဒီး ဒီးတၢ်အဲၣ်တီအိၣ်ဘျီဒီး မၤဘၣ်ဝဲလဲၣ်. တၢ်ဃိသတးန့ၣ်ဒီး ယဲဒၣ်ယတသီၣ်သဲဘၣ် ယအိၣ်ဃဲ ယနၢ်ဟူနၤ ယသ့ၣ်ညါနၤဂ့ၢ်အဂ့ၢ်ကျိၤန့ၣ်. ယၤဒီး မ့ၢ်ဒ်န့ၣ်ဟီဒုန့ၣ် တၢ်ဂ့ၢ်တၢ်ကျိၤလၢဃၣ်ဃၢၤဒုတအိၣ်လၢၤဘၣ်, မ့ၢ်ယဲယကက့ၤမၤတၢ်မၤလီၤနီၤ. က့ၤမၤဂ့ၤတၢ်မၤန့ၣ်. ဖဲန့ၣ်ခါဘျီဒီး အဲၣ်တုၤသံဆီကနၣ်ကွၢ်တၢ်ဝံၤဘျီဒီး ဟဲက့ၤဆ့ၣ်နီၤလၢအလီၢ်န့ၣ်နၤ. ဖဲန့ၣ်ခါဘျီဒီး ပှၢ် ဆၢဝံၣ်သိဒီး ဟဲက့ၤလၢကစၢ်တၢ်မၤလီၢ်ဒီး ဖံးဝဲတၢ်မၤမၤဝဲတၢ်မၤလၢအကျိၤအကျဲန့ၣ်နၤ. ဖံးတၢ်မၤတၢ်တကၠိဖိလီၤဒီး ပှၤဖဲန့ၣ်ခါန့ၣ် ပှၤဟဲဝဲဒၣ်တဂၤလီၤနီၤ. ပှၤဟဲဝဲဒၣ်တဂၤန့ၣ်ဒုး တမ့ၢ်ပှၤယံၤပှၤယီၤဘၣ်နီၤ, ဘၣ်ဝဲဒၣ်လၢစီၤလါဖိအပၢ်န့ၣ်လီၤနီၤ. ဒ်သိးအဝဲတဲတ့ၢ်ဝဲဒၣ်န့ၣ် အဝဲကဟဲလၢအဖိခွါတၢ်မၤလီၢ်အဃိသတးန့ၣ်ဒီး အဝဲဟဲလံ. ဟဲဘျီဒုးဒီး ပှၤကွၢ်ထံအီၤတဂၤတဂၤတဂၤဘျီဒီး တဘျီဃီန့ၣ် အဝဲလဲၤဝၢ်လီၤဝဲဒၣ်လၢအဖိခွါအခါပူၤန့ၣ် တတကျီကျူတတကျီကျီကျဲဘၣ်နီၤ. ဝၢ်လီၤဝဲဒၣ်လၢအဖိခွါခါပူၤလီၤဒီး မ့မ့ၢ်လၢဆၢဝံၣ်သိဒီး တဲဝဲဒၣ်အဲၣ်တုၤသံန့ၣ်, အံၤ အဲၣ်တုၤသံ, တၢ်တဂၤအံၤနသ့ၣ်ညါက့ဧါ, ဒီးသ့ၣ်ညါဝဲလဲၣ်. အံၤ တၢ်တဂၤအံၤန့ၣ် ကဲဝဲဒၣ်ပသ့ၣ်ခိၣ်စီၤလါဖိအပၢ်မး. တၢ်ကမ့ၢ်ဒၣ်ကဲန့ၣ် ယကွၢ်ဒီးမဲာ်သၣ်ဘၣ်ဒီးလိာ်သးကယီကယီက့, မ့ၢ်အဟဲမၤမနုၤလီၤ. ဒီးပတဲဘၣ်ဝဲလဲၣ် တၢ်လၢစီၤလါဖိအပၢ်န့ၣ်နီၤ အဝဲတဟဲလၢတၢ်မၤလီၢ်တဖျၢၣ်ကီကျီဘၣ်. အဝဲမ့ၢ်ဟဲဒုး ယဆိကမိၣ်ဒုး ကဘၣ်မ့ၢ်တၢ်ဂ့ၢ်လၢအရ့ဒိၣ်တမံၤမံၤနၤ. ကၠီ နဆိကမိၣ်မနုၤဒုးတၢ်ဂ့ၢ်လီၤမ့ၢ်ကဲ. တဲဘၣ်က့ဝဲလဲၣ်, တုၤလၢအဝဲအမ့ၢ်ဟဲက့ၤထီၣ်မး ယကလဲၤသံကွၢ်စါအဝဲ စီၤလါဖိယါနီၤ. ဖဲန့ၣ်ခါဘျီဒီး ပှၤဖါတံၢ်ထီန့ၢ်မူန့ၣ်နၤ စီၤလါဖိအပၢ်န့ၣ် လဲၤဝၢ်လီၤလၢစီၤလါဖိအခါပူၤဘျီဒီး အဖိခွါ မ့ၢ်တတဲအီၤတၢ်နီတမံၤဘၣ်. ဘျီဃီန့ၣ်ဒီး အဝဲဟံးန့ၢ်ဝဲဒၣ်ခူၣ်တဖျၢၣ်ဘျီဒီး ဆ့ၣ်နီၤပရူၢ်ဘျီဒီး တဲဝဲဒၣ် ဖဲလဲၣ်နၤဖိခွါ, မၤသးဒ်လဲၣ်တၢ်တနံၤညါအံၤ. ဖဲန့ၣ်ဘျီဒီး အဝဲတွံၢ်န့ၢ်ဝဲဒၣ်ခးဆ့ၣ်နီၤဖျၢၣ်ဘျီဒီး ဆ့ၣ်နီၤဝဲဒၣ်တုၤနီၤ ဖီၣ်န့ၢ်ဝဲဒၣ်ကီၤလၤဝါသဒ့စၤတဘ့ၣ်ဘျီဒီး အဝဲဆ့ၣ်နီၤဖးဝဲဒၣ်ရဲၣ်ရဲၣ်ရဲၣ်ဘျီဒီး တဲဝဲဒၣ် ဖဲလဲၣ်ဖိခွါ ပၢ်ကၢ်နၤမ့ၢ်ဧါနၤ, တၢ်တနံၤညါအံၤ တၢ်အိၣ်သးမၤသးဒ်လဲၣ်နၤ. ဘျီဒီးပှၤ လၢစီၤလါဖိဒီး တကျၢတၢ်ခိၣ်တၢ်ခံဒီး အပၢ်ဟဲဂီၤရူၢ်တၢ်စးလၢကဲဘျီဒီး တဲဆၢထီၣ်ဝဲဒၣ်န့ၣ် ပၢ်, ဝဲဒၣ်တၢ်လဲၤတၢ်သုဘၣ်ဂီၢ်ဘၣ်ဒွးလီၤမးနၤ, မ့ၢ်ဝဲဒၣ်နဟဲလၢယအိၣ်တၢ်တနံၤညါ ဘၣ်မနုၤလီၤ. ဘၣ်မနုၤဒုးဘၣ်မနုၤလီၤဒုး ပၢ်ဒုးတအဲၣ်ဒိးတဲယံာ်တဲယီၢ်ထီၣ်တၢ်ဘၣ်မး. ပၢ်အဲၣ်ဒိးတဲနၤဒီး အဝဲဒၣ် မ့ၢ်သ့မ့ၢ်ဘၣ်န့ၣ်နီၤ နၤဒီးအဝဲဒၣ် music ထူခံဂၤန့ၣ် ပၢ်ကဒုးဖျီသုလၢအချ့လီၤနၤ. ဟ့ၣ်ဒီးပၢ်နတၢ်အံၤ ဆိတလၢသု ကဘၣ်ဒီးစ့လီၤ. အချ့လၢကတၢၢ်ဒုး 2 လါမးနီၤ, မ့မ့ၢ်လၢအယုၢ်လၢကတၢၢ်ဒုး ကဘၣ်ဝဲဒၣ် 6 လါ. ပၢ်တဂၤအံၤ ယကလဲၤကွၢ်လၢနတၢ်န့ၣ်ချ့တလၢဒီး 2 လါဒီး 6 လါ တၢ်တမ့ၢ်တၢ်နီတမံၤဒီး နတၢ်အံၤ မ့မ့ၢ်လၢအချ့န့ၣ် 2 လါ, မ့မ့ၢ်လၢအယုၢ်အီၤဒီးကဘၣ် 6 လါ. ပၢ်ချ့တလၢနၤ ယတအဲၣ်ဒိးဆီဟံၣ်ဆီဃီဒံးဘၣ်နၤ. ယတဲနၤဝံၤလံနီၤ ဖိခွါ, နအိၣ်န့ၣ်အိၣ်မ့ၢ်သ့, ခဲခါအံၤပၢ်နၢ်ဟူတၢ်ပရၢပစၢၢ်အဃိသတးန့ၣ် ပၢ်ဟဲလၢနအိၣ်လီၤ. ဒီးနနၢ်ဟူမနုၤဒ်လဲၣ်နၤပၢ်. ပၢ်နၢ်ဟူဒၣ်လၢပှၤတဲပၢ်နၤန့ၣ်နီၤ, နမၤဝဲဒၣ်နကိးန့ၢ်ဝဲဒၣ်ပှၤမၤတၢ်မၤဖိလၢအအိၣ်လၢနခီၣ်ထံးတဂၤ ပှၤတဲဝဲဒၣ်ဒိၣ်တၢ်ဂ့ၤမး. အဃိသတးန့ၣ်ဒီး မ့ၢ်တကးဒံးဘၣ် တုၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ဟူထီၣ်ဝဲဒၣ်လၢ အဝဲဒၣ် music ထူဒီးအမုၢ်ဂၤအိၣ်ဘျီဒီး အမုၢ်ဂၤန့ၣ်စဲးဖိလၢပၢ်အိၣ်ဘျီဒီး တဲပၠးပၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်အဃိသတးန့ၣ် မၢမၤချ့ထီၣ်မုၢ်နံၤမုၢ်သီအဃိန့ၣ် ပၢ်ဟဲတဲကျၢၤနၤလီၤ. ပၢ်တဂၤဒုး တမ့ၢ်တၢ်နီတမံၤဘၣ်, ကဲဝဲဒၣ်ယပျဲၢ်လီၤ, ကဲဝဲဒၣ်ယပျဲၢ်လၢယခီၣ်ထံး တၢ်မၤအါတလၢအဃိ ယမၤတနၢၤဘၣ်အဃိသတးန့ၣ်ဒီး ယကိးဒီးယပျဲၢ်တဂၤကဲန့ၣ်မး. တၢ်တခါန့ၣ်ဒုး ပၢ်တသ့ၣ်ညါဘၣ်, ဒ်သိးပၢ်တဲနၤန့ၣ်လီၤနီၤ. အချ့လၢကတၢၢ်ဒုး 2 လါ, အယုၢ်လၢကတၢၢ်ဒုး 6 လါ. မ့ၢ်ဘျီဒ်န့ၣ်ဒီး တၢ်လၢဃၣ်ဃၢၤလၢနကဘၣ်တဲန့ၣ် တအိၣ်နီတမံၤဘၣ်နဟူဧါ. ပှၤတၢ်စီၤလါဖိဒုးသ့ၣ်ညါအပၢ်ဂ့ၢ်, အပၢ်န့ၣ်မ့ၢ်တဲတၢဘၣ်မၤတၢ, မ့ၢ်တဲခံဘၣ်မၤခံလီၤအဃိသတးန့ၣ်ဒီး တဲဝဲဒၣ်တဘၣ်လၢၤဘၣ်ဘျီဒီး ဆိကမိၣ်ဆိကမိၣ်လီၤဒီး စံးဝဲဒၣ်အပၢ်န့ၣ်, ပၢ် ဘၣ်မနုၤဒုးဃိလၢနသုဘၣ်သးန့ၢ်ယၤတပှၢ်ကတၢၢ်ဒီး music ထူလဲၣ်နၤ. ဝဲစံးဝဲဒၣ်အပၢ်ညါလီၤဒီး အပၢ်ကၢ်ချံးလီၤက့ၤသဒ့စၤတဘ့ၣ်လီၤဒီး အပၢ်ကျၢၢ်လီၤဝဲဒၣ်လၢအခိၣ်ဃိန့ၣ်ဘီ, ခီဖျိလၢယစံးအီၤအဃိသတးန့ၣ် ယဘၣ်သးန့ၢ်လၢနၤနဟူဧါ. တၢ်သံကွၢ်ဒီး တၢ်စံးဆၢဒုးနကနၣ်သ့ဧါ. သ့ၣ်ညါဝဲဒၣ်လၢအပၢ်စံးဆၢအီၤဘျီန့ၣ်ဒီး ပှၤစ့ဝဲဒၣ်လ့လ့န့ၣ်နီၤ, ခီဖျိလၢအဝဲစံးအဃိသတးန့ၣ်ဒီး ဘၣ်သးန့ၢ်လၢနၤနၤ. ဘျီဒီး စီၤလါဖိဒီးတဲတၢ်တဘၣ်နီတလိၣ်လၢၤဒီး ဘျီဒ်န့ၣ်ဒီး အပၢ်တဲအီၤကဲ ဒ်သိးယတဲနၤန့ၣ်နီၤ, အချ့လၢကတၢၢ်ဒုး 2 လါ, အယုၢ်လၢကတၢၢ်ဒုး 6 လါ, ကဲ ယကက့ၤလီၤ. ဖဲန့ၣ်ခါဒီးအပၢ်ထွဲထီၣ်ခီၣ်ဘျီဒီး ဟဲက့ၤဝဲဒၣ်န့ၣ်, ဟဲက့ၤဘျီဒီးကွၢ်ဃီၤဒၣ်လၢပှၤမၤတၢ်မၤဝဲသ့ၣ်တဖၣ်န့ၣ် တဂၤတဂၤတဂၤအကျါဘျီဒီး ထံၣ်ဝဲဒၣ်ဒီး အဲၣ်တုၤသံက့နီၤ, ထံၣ်ဝဲဒၣ်ဒီးအဲၣ်တုၤသံလီၤဒီး ကွၢ်ဃီၤအဲၣ်တုၤသံဘျါကျါဒီး ဆိကမိၣ်တၢ်လၢအသးဝံၤဒီးပှၤတၢ်ဒိၣ်တၢ်ဂ့ၤတပှၢ်ကတၢၢ်မုၢ် ဒ်သိးပှၤတဲဒီးမုၢ်နၤ. အဃိသတးန့ၣ်ဒီးဘျီဒုဒီး အတၢ်တတဲဆၢတၢ်ဒီးပှၤနီတဂၤယံၤဘၣ်ဘျီဒီး စံၣ်လီၤဘျီဒီးက့ၤဝဲဒၣ်န့ၣ်နၤ. ပှၤမ့မ့ၢ်စီၤလါဖိဒုတၢ်ကိၢ်တၢ်ဂီၤထီၣ်လံနၤ. ကလဲၣ်ခီလဲၣ် ယပၢ်တဂၤမ့ၢ်ဟူးထီၣ်န့ၣ်ချ့ဒီးချ့တလၢ, အချ့လၢကတၢၢ်ဒီး 2 လါ, အယုၢ်လၢကတၢၢ်ဒီးမ့ၢ်ဃ့ၢ် 6 လါလီၤဘျီဒီး ပှၤ တၢ်ခါဒုတပ့ၢ်ဘၣ်နၤ, ယၤဒုယကဘၣ်ကူၣ်ထီၣ်တၢ်ဂ့ၢ်တၢ်ကျိၤတမံၤမံၤယါဒီးနၤ. ဘျီဒီးဆိကမိၣ်ထီၣ်ဝဲဒၣ် အဝဲမ့ၢ်မၤချ့ယၤတယဲၢ်တီတီဒု လ့ၤတက့ၤယတတူၢ်လိာ်ဘၣ်နၤ. ယကထုးထီၣ်တၢ်ကူၣ်လၢယကလဲၤဟးကသုၣ်ဟးကသီလၢတၢ်လီၢ်ဃၣ်ဃၢၤထံၣ်နၤ. ဖဲန့ၣ်ခါဘျီဒီး အဝဲဆိကမိၣ်ဝဲဒၣ်ကဲန့ၣ်နၤ. တၢ်တနံၤန့ၣ်ဘျီဒုဒီး ပှၤကွၢ်ဝဲဒၣ်စီၤလါဖိတဂၤန့ၣ်နၤ အသးတဖှံနီတကဲးကဲးလၢၤဘၣ်. မၤတၢ်မၤသ့ၣ်အိၣ်အိၣ်ဒီး မ့ၢ်အသူၣ်ဒိၣ်ထီၣ်သးအသးပှံၢ်ထီၣ်တၢ်တဂၤလီၤနၤ, အိၣ်အိၣ်ဘျီဒီးအသးတဂ့ၤလၢၤဘၣ်န့ၣ်နၤ, တကၠိဖိဘျီဒုဒီးပှၢ် ဘၣ်ဝဲဒၣ်လၢအဝဲအဲၣ်တုၤသံဘၣ်ဟဲဆှၢပၠးစရီမးနီၤ, ဒ်သိးအဝဲကဘၣ်စဲမံၤစဲသၣ်, ဟဲတကျီၤကျဲၤတီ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 ၤဘျီဒီး, မတၤတဂၤလဲၣ် ဝၢ်လီၤဟီနၤဧၢ, စီၤလါဖိန့ၣ်ကလုၢ်သီၣ်ထီၣ်ဝဲဒၣ်ယဲန့ၣ်ဘျီဒီး ပှၢ်အဲၣ်တုၤသံဆိကမိၣ်ဝဲဒၣ်အံၤ, တၢ်တနံၤညါဒီး ယသရၣ်တဂၤဒီး ကလဲၣ်အကလုၢ်ဖိအကထါဖိဆူၣ်တၢ်လဲၣ်နၤ, ဘျီဒီးအဝဲလဲၤဝၢ်လီၤဘျီဒီး, ကဲသရၣ်အဝဲ အဝဲယမၤစရီဝံၤလံနၤ နကွၢ်လီၤစါထံၣ် အဘၣ်ကမၣ်မ့ၢ်လီၤတဲာ်အီၤဒီးတဲပၠးယၤ မ့ၢ်ဝံၤလီၤဒီးဆှၢလီၤနမံၤ, ဖဲန့ၣ်ခါဘျီဒီး စီၤလါဖိကွၢ်ဃီၤအမဲာ်ဘျီဒီး အဝဲမၤထီၣ်ပၠး အထးခိၣ်န့ၣ်, တၢ်ဒုး, ဘျီဒီးအဝဲကွၢ်လီၤဝဲတဲာ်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 ဘျီဒီး အဝဲဆှၢလီၤအမံၤ, ဘျီဒီးပာ်လီၤမ့ၢ်ထံပူၤ, ဘျီဒီးအဲၣ်တုၤသံတဲဝဲဒၣ် သရၣ်, တၢ်တနံၤညါအံၤနဘၣ်မနုၤလဲၣ်နၤ ယကွၢ်နမၤတၢ်မၤအံၤဒီး အိၣ်ပှဲၤဒီးတၢ်သူၣ်ဒိၣ်သးဖျိးလဲၣ်နၤ မ့ၢ်နသူၣ်လီၤဘှံးသးလီၤဘှံးဟီနၤ, မ့ၢ်ဘၣ်တဲနၤတီတီဒီး တၢ်ဘၣ်ယၤတမုာ်တမျိုးနၤ, အဃိသတးန့ၣ်ဒီး ယတူၢ်ဘၣ်ဒ်သိးယသးတဂ့ၤဘၣ်နၤ အဃိသတးန့ၣ်, ဝဲရၣ် မ့ၢ်ယဘၣ်မၤစၢၤနၤမနုၤလဲၣ်နၤ အဝဲ နသူၣ်သးဘၣ်ဖှီၣ်, မ့ၢ်နသးတမုာ်ဘၣ်တခါအိၣ်တမံၤမံၤဧါနၤ, မ့ၢ်အိၣ်တမံၤမံၤဟီဒ်န့ၣ်ဒီး အဝဲ ပကလဲၤအီၣ်တၢ်လၢစဲးတဖျၢၣ်ဘျီဒီး ဒ်သိးအဝဲနသးကမုာ်ဟီန့ၣ်ဒီး ယကမၤစၢၤနၤတသ့ဖဲအသ့မးနၤ, အဲၣ်တုၤသံ နတဲအါန့ၣ်ဘၣ် တၢ်ဃိသတးန့ၣ်ကဲ ကတဲာ်ကတီၤသးဘျီဒီး လဲၤစံၣ်လီၤအိၣ်ခိးဘၣ်စံးလၢတၢ်ဖီလာ်န့ၣ်, မ့ၢ်ဘျီဒီး ယကကတဲာ်ကတီၤသးဘျီ ယကလဲၤလီၤလၢတၢ်ဖီလာ်နၤဝါ, အီ မ့မ့ၢ်မ့မ့ၢ်သရၣ်နၤ, ဖဲန့ၣ်ခါဘျီဒီး ပှၢ်အဲၣ်တုၤသံအီၤဒီး ကတဲာ်ကတီၤသးဝံၤဘျီဒီး လဲၤစံၣ်လီၤအိၣ်ခိးဝဲဒၣ် စီၤလါဖိန့ၣ်လၢကီၤလၤဒ့န့ၣ်, မ့မ့ၢ်လၢ အဝဲဒၣ်စီၤလါဖိအီၤဒုဒီး ကတဲာ်ကတီၤသးဘျီဒုဒီး ပှၢ် စံၣ်လီၤဝဲဒၣ်န့ၣ်လီၤ တဘျီန့ၣ်ဒု စံၣ်လီၤဝဲဒၣ်ဘျီဒုဒီး ပှၢ်ထီၣ်လၢဝဲဒၣ်လၢကါပူၤလၢကါသီသီလၢဟဲပီၣ်ထီၣ်လၢလီၢ်ခံကတၢၢ်တခိၣ်ဘျီဒုဒီး ပှၢ်ထီၣ်ဝဲဒၣ်လၢကါခံဂၤဘျီဒီး အဝဲအိးထီၣ်ဝဲဒၣ်ဒီးတၢ်သးဝံၣ်အိၣ်မနုၤဖိကယီကယီကယီဖဲပီၣ်နၢ်ဟူပီၣ်နၢ်ဟူန့ၣ်လီၤ. နီၣ်ထီၣ်ကါတကၠိဖိဘျီဒုဒီး ပှၢ် အဝဲဒၣ်အဲၣ်တုၤသံန့ၣ် စံးဝဲဒၣ်စီၤလါဖိန့ၣ်, သရၣ် အဝဲနကလဲၤဖဲလဲၣ်တတီၤလဲၣ်နၤ, ခဲခါအံၤဒု ယဆိကမိၣ်ယကလဲၤအီၣ်တၢ်လၢတၢ်လီၢ်လၢဘှ့ၣ်ဘှ့ၣ် စဲးလၢဘှ့ၣ်ဘှ့ၣ်ဘှီၣ်ဘှီၣ်တဖျၢၣ်မး, အဃိသတးန့ၣ်ဒီး ပကလဲၤအီၣ်ဒ်သိးသိးယါနီၤ, အီ မ့မ့ၢ်မ့ၢ်သရၣ် လဲၤအီၣ်တဘၣ်တၢ်နီတမံၤဘၣ်. ဖဲန့ၣ်ခါဘျီဒုဒီး နီၣ်ထီၣ်ကါတကၠိဖိလီၤဒီး ပှၢ်စီၤလါဖိန့ၣ် စံးဝဲဒၣ်အဲၣ်တုၤသံန့ၣ်, အဲၣ်တုၤသံ ဘၣ်လဲၣ်သရၣ်, အဝဲဒၣ်ယအဲၣ်ဒိးသံကွၢ်နၤတၢ်တမံၤနီၤ တဲယၤမ့ၢ်တီနီၤ. သရၣ် ဒ်သိးအဝဲဒၣ်ဘၣ်နသးကမုာ် မ့ၢ်လီၤဒီး ဒ်သိးဒီးနသံကွၢ်ယၤဒု ယကစံးဆၢနၤတသ့ဖဲအသ့ ဒ်သိးဘၣ်နသးကမုာ်လီၤမုၢ်. တၢ်ဘျုးဒိၣ်မးလီၤ. အဝဲဒၣ်နတဲယၤလၢနတၢ်အဲၣ်တီအိၣ်ဒ်သိးပှၤတဂၤန့ၣ်နီၤ မ့ၢ် နအဲၣ်အီၤတပှၢ်ကတၢၢ်က့ဧါ, မ့ၢ်အဝဲအဲၣ်နၤတပှၢ်ကတၢၢ်က့ဧါ. ပှၤသရၣ်ဧၢနၤ ယမ့ၢ်ဘၣ်တဲနၤတီတီဒု အီၤဒု အဝဲဒု အတအဲၣ်ယၤဒု အတတဲဝဲဒၣ်က့ဘၣ်နၤ, တၢ်မုၢ်ခီဒု ယဲဒၣ်ဒု မ့မ့ၢ်လၢယၤတကပၤဒု ယအဲၣ်အီၤတပှၢ်ကတၢၢ်လီၤနၤသရၣ်. အီ တၢ်ဘျုးဒိၣ်မးလီၤ လၢနစံးဆၢယၤန့ၣ်, ဒီးမ့ၢ်ယဲန့ၣ် နသုခံဂၤန့ၣ်ဒီး အဝဲတဲကအဲၣ်နၤဒံးဒီး နသ့ၣ်ညါလၢအဝဲအဲၣ်နၤကကလဲၣ်နၤ. ဖဲန့ၣ်ခါဘျီဒီး အဲၣ်တုၤသံတဲဝဲဒၣ် အါ သရၣ်တဂၤဒီး တၢ်လၢပကဲဝဲဒၣ်ပှၤပိာ်မုၣ်န့ၣ် ပတယာ်တၢ်ဘၣ်က့လီၤ. ပှၤကညီတဂၤန့ၣ်နီၤ တုၤလၢအဝဲအဲၣ်နၤမ့ၢ်ဧါတမ့ၢ်ဧါန့ၣ်နီၤ နဆိကမိၣ်ကွၢ်မ့ၢ်ထံမး, အဝဲအိၣ်ခိးနၤညါ စးထီၣ်လၢဂီၤခီ, တုၤလၢမုၢ်ဟါလီၤ နဟဲက့ၤလီၤဒီး နဟဲက့ၤကၠိအီၤဒီး အဝဲအိၣ်ခိးနၤ, နလဲၤအီၤဒီးအိၣ်ခိးနၤ, နဟဲက့ၤအီၤဒီးအိၣ်ခိးနၤ. တမီၢ်မီၢ်န့ၣ်ဘျီဒီး အဝဲမ့ၢ်တအဲၣ်နၤဘၣ် အကဟဲမၤလၢာ်ဂီၤတၢ်ဆၢကတီၢ်လၢကကဲန့ၣ်ဝဲလဲၣ်နၤ. အီ နတဲဒၣ်န့ၣ်ဘၣ်ဒီးက့. ဖဲန့ၣ်ခါဘျီဒီး စီၤလါဖိန့ၣ်တဲဝဲဒၣ် အဲၣ်တုၤသံ, မ့တမ့ၢ်ဘၣ် အဝဲအကအဲၣ်နၤတဘျီဘျီလံဧါ တၢ်တဂၤန့ၣ်. ပှၤသရၣ်တဂၤဒီး အတကအဲၣ်ယၤဘၣ်နာ်က့နီၤ, ဒ်သိးလၢမူခိၣ်စူၤထံ မူခိၣ်စူၤအိၣ်တနံၤ ယလဲၤဒုးကၢၣ်ထီၣ်သဒၢမုၢ်လီၤဒီး ယကွၢ်ဝဲဒၣ်အမဲာ်သၣ်န့ၣ်နီၤ ယသ့ၣ်ညါတဘျီဃီလီၤ ယကွၢ်အမဲာ်ချံန့ၣ်, အဖျါဝဲဒၣ်လၢအီၤန့ၣ်နီၤ အဝဲအဲၣ်ဘၣ်ယၤလီၤနၤ. အီ မ့ၢ်ကဲန့ၣ်နၤနာ်က့ တညးက့မုၢ်နီၤ နခးမၤတၢ်ကနးက့လီၤဒီး, မ့ၢ်ကဲနကွၢ်လၢအမဲာ်သၣ်ချံတဘျီဃီဒီး နသ့ၣ်ညါလီၤနီၤ. ဖဲန့ၣ်ခါဘျီဒီး အဲၣ်တုၤသံအီၤဒုးဆိလီၤခိၣ်အိၣ်ဃဲ, အ့ၣ်လီၤပၠးလၢစုမ့ၢ်ဃဲဃဲဃဲ. ဖဲန့ၣ်ဘျီဒီး အဲၣ်တုၤသံန့ၣ်စံးဝဲဒၣ်အီၤ, ကဲ အဲၣ်တုၤသံဝဲလဲၣ်, အဝဲစီၤလါဖိန့ၣ်စံးဝဲဒၣ်အီၤ, အဲၣ်တုၤသံ, ဒီးမ့မ့ၢ်လၢယၤမး နကွၢ်စါယမဲာ်သၣ်ချံမး မ့ၢ်အဝဲဒၣ်နထံၣ်ကကလဲၣ် ဘျီဒီးတဲပၠးယၤထံၣ်မးနၤ. ဖဲန့ၣ်ခါဘျီဒီး အဲၣ်တုၤသံန့ၣ်နီၤ ဃၣ်အီၤအမဲာ်သၣ်လၢအဝဲဒၣ်စီၤလါဖိအိၣ်ဘျီဒီး ကွၢ်ထံဝဲဒၣ်စီၤလါဖိမဲာ်ချံန့ၣ်နၤ. သရၣ်, ယမ့ၢ်ဘၣ်တဲနၤတီတီဒီး ခဲခါအံၤန့ၣ်နီၤ နသးစိာ် နသးပ့ၤပိာ် နသးတမုာ်အါအါဘၣ်နၤ, မ့ၢ်လီၤဒီး နသးအီၣ်ဒီးပုၢ်ထီၣ်တၢ်ခဲခဲအံၤခဲခဲအံၤလီၤ. မ့ၢ်ဘျီဒ်န့ၣ်ဒီး ယဆိကမိၣ်ဒီး တၢ်ဃိသးန့ၣ်ဒီး ပမ့ၢ်ဟးလၢတၢ်လီၢ်တတီၤတီၤ, ပမ့ၢ်ဟးကွၢ်လၢဒ်သိးဆူၣ်ခ့သ့ၣ်မနုၤဂ့ၤဂ့ၤဒီး တၢ်လၢဆူၣ်ခ့န့ၣ် မၤဟးဂီၤမၤလီၤမၢ်ဝဲဒၣ်နတၢ်တူၢ်ဘၣ်သ့က့မးနၤသရၣ်. ပှၤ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  ကုၢ်ကၠီၣ်ကုၢ်ကၠီၣ်, နတဲတၢ်ဘၣ်ကနးလီၤနၤ, ဝဲဒၣ်တဘၣ်ခဲလၢာ်ခဲဆ့ဘၣ်နာ်က့ဒုး ပှၤဘၣ်ဖးဒိၣ်ညါက့, အၢယၤ တမံၤတမံၤဒီးအဝဲဒ်သိးနတဲန့ၣ်နၤ, ယဆိကမိၣ်သးဒုး အံၤတယုၢ်တမီၢ်ဘၣ်ဒုး ယကဖျဲတၢ်တမံၤနၤ, ဒ်သိးလၢယကလဲၤဟးလၢ တၢ်လီၢ်ဃၣ်ဃၢၤ, ဒ်သိးလၢကွဲၢ်ကဘီတကပၤန့ၣ်မ့ၢ်နီၤ, ကွဲၢ်ကဘီတကပၤန့ၣ် ယပၢ်ပှ့ၤအကရၢၢ်သ့ၣ်မနုၤအိၣ်တတီၤ ခံတီၤညါ, အဃိသတးန့ၣ်ဒီး မ့ၢ်ဝံၤလီၤဒီး ပကလဲၤဟးလၢတၢ်လီၢ်တတီၤန့ၣ် တၢ်မၤကီဒီး ပှၤမ့ၢ်ကးယၤဟီဒုးဒီး ပကတဲလၢပလဲၤတၢ်တခါယီဒုးဒီး လၢတၢ်ဖံးတၢ်မၤအဖၢခိၣ်လီၤမး, အဃိသတးန့ၣ်ဒီး အဝဲ ယမ့ၢ်လဲၤတၢ်တဘျီန့ၣ်မ့ၢ် နလဲၤပျၢ်ယခံသ့က့ဧါ, သရၣ်တဂၤဒုးဒီး ယဲယကဲဝဲဒၣ်နပျဲၢ်လၢ နစုခီၣ်ထံးတဂၤယါ, အဃိသတးဒီး နမ့ၢ်လဲၤဒုးဒီး ယဘၣ်လဲၤပျၢ်ဝဲဒၣ်နခံယါနၤ, မ့မ့ၢ်လၢတၢ်ဖံးတၢ်မၤတကပၤမ့ၢ်ဂ့ၤ, မ့ၢ်ဝံၤလီၤဒီး မ့မ့ၢ်ဒီးလၢနဟးမၤလီၤမၢ်နတၢ်တူၢ်ဘၣ်သ့ၣ်မနုၤမ့ၢ်ဂ့ၤ, နမၤလီၤမၢ်နတၢ်သူၣ်ဘၣ်ဖှီၣ်သးဘၣ်ဖှီၣ်တဖၣ်အံၤမ့ၢ်ဂ့ၤဒုး, ယလဲၤစၢၤနၤသ့လီၤမး. တၢ်မုၢ်ခီဒီး ယဲဒၣ်ဒုး ဒ်သိးနသ့ၣ်ညါတၢ်လီၤ သရၣ်ဧၢ, ဒ်သိးယအိၣ်ဒီးယမိၢ်အဃိသတးန့ၣ်ဒုး, လၢယမိၢ်အဂီၢ်ဒုး ယဘၣ်ကတဲာ်ကတီၤအရၤတၢ်မ့ၢ်လၢပှဲၤမးဒီး ယဘၣ်လဲၤလီၤယါ. တၢ်တခါန့ၣ် တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. အဃိသတးန့ၣ်ဒုး ပှၤ စီၤလါဖိတဲဝဲဒၣ် ယအဲၣ်ဒိးစံးဘျုးစံးဖှိၣ်နၤဒိၣ်မးလီၤနၤ, ခီဖျိလၢနၤဒုး နဖးလူၤဘၣ်ယသးတစဲးတမှဲၤညါက့နၤ, တမ့ၢ်ခဲလၢာ်ဘၣ်နာ်က့, အရၣ်တဂၤ နလိၣ်စံးဘျုးယၤဝဲလဲၣ်လၢနၤခီ, ခီဖျိလၢနတူၢ်လိာ်ယၤဖဲနတၢ်မၤလီၢ်အံၤအဃိသတးန့ၣ်ဒီးအံၤ, ယမိၢ်ဒီးအဝဲတၢ်အိၣ်ဆူၣ်အိၣ်ချ့အီၤဒီးဂ့ၤထီၣ်, ယၤနာ်က့ဒီးအဝဲဘီၣ်ကၢ်လီၤဖးဒိၣ်ကံညါ, နီၢ်ကီၢ်န့ၣ် ယဘၣ်စံးဘျုးစံးဖှိၣ်လၢနၤခီ. ကဲ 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 နၤဒုးကဲ, ဖဲန့ၣ်ခါဘျီဒီး အဝဲသ့ၣ်လဲၤတုၤဝဲဒၣ်လၢစဲၣ်တဖျၢၣ်က့နၤ, တုၤလၢစဲၣ်တဖျၢၣ်န့ၣ်ဘျီဒီး ကဲဝဲဒၣ်ဒ်သိးလၢပှၤဆါတၢ်အီၣ်ဒုး ပှၤကညီတၢ်အီၣ်လုၢ်လၢ်စဲးစဲးတၢ်အီၣ်စဲၣ်က့နၤ, ဖဲန့ၣ်ခါဘျီဒီးပှၤ အဲၣ်တုၤသံ ဒီးဝဲဒၣ်စီၤလါဖိန့ၣ် လဲၤဝဲလီၤတုၤလၢစဲၣ်ပူၤဘျီဒုန့ၣ်ဒီး ပှၤ စီၤလါဖိဒီးတဲဝဲဒၣ် ကဲနၤ, အဲၣ်တုၤသံ နအဲၣ်ဒိးမၢလီၤမနုၤဒ်လဲၣ်, မၢလီၤလၢနအီၣ်ဝံၣ်အီဝံၣ်န့ၣ်, ယဲဒၣ်န့ၣ် ယတဟဲအီၣ်တၢ်ဘၣ် သရၣ်, အဝဲယဟဲစၢၤနၤဒ်သိးလၢနတၢ်တူၢ်ဘၣ်သ့ၣ်မနုၤအံၤ ကလီၤမံၤလီၤမၢ်ဟီ, မၤကန့ၣ်တဂ့ၤသု အီၣ်တၢ်တမံၤသု. ဖဲန့ၣ်မးဒီး အဲၣ်တုၤသံတဲဝဲဒၣ် အၢ သရၣ် ကွၢ်လၢနအီၣ်ဝံၣ်န့ၣ် နမၢလီၤ ယကအီၣ်ပၠးနခံခဲလၢာ်လီၤ. အၢယၤ, ဖဲန့ၣ်ခါဘျီဒီး ကိးဃီၤဝဲဒၣ်ပှၤဆါတၢ်ဖိစဲၣ်ကစၢ်တဂၤဘျီဒီး ပှၤဆါတၢ်ဖိဆဲၣ်ကစၢ်တဂၤဟဲဂီၤဘျီဒီးတဲဝဲဒၣ် အၢ မၤန့ၢ်ယၤညၣ်အုၣ်ထံနီၤ, မၤန့ၢ်ယၤညၣ်အုၣ်ထံဒီး မွဲၤသၣ်သံသိဒီးပသဲဝါ, မ့ၢ်လီၤဒီး တၢ်ဒိးလၢအီၣ်ထီၣ်ဝဲဒၣ်ဒီး မၤန့ၢ်ယၤဘီၣ်ချီမ့ၢ်ဂ့ၤ ဒ်သၣ်မ့ၢ်ဂ့ၤ တကိးစှီၤသၣ်မ့ၢ်ဂ့ၤ, ဘျီဒီးပှၤကွဲးနီၣ်လီၤန့ၢ်အီၤ ကဲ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 ဘျီဒီး တကၠိဖိလီၤဒီး အဝဲသ့ၣ်အိၣ်ခိးဝဲဒၣ်န့ၣ်, အိၣ်ခိး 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 တကၠိဖိလီၤဒီး ဝဲဟဲပာ်လီၤန့ၢ်အီၤတၢ်အီၣ်လံနီၤ, ပှၤပာ်လီၤန့ၢ်အီၤတၢ်အီၣ်ဝံၤလီၤဒီး အဝဲသ့ၣ်ခံဂၤန့ၣ် အီၣ်ဝဲဒၣ်မ့ၤဒီးညၣ်အုၣ်ထံဒီးတၢ်ဒိးတၢ်လၣ်သ့ၣ်မနုၤလၢဝံၣ်ဝံၣ်ဘဲဘဲန့ၣ်နၤ. ဖဲန့ၣ်ခါဘျီဒီး ပှၤလၢတၢ်တပာ်သူၣ်ပာ်သးပူၤန့ၣ်နၤ, ဖဲစဲၣ်တဖျၢၣ်န့ၣ်ပူၤနာ်က့ သ့သ့ဘၣ်ဘၣ် ပှၤဟဲဝဲလီၤဝဲဒၣ်ကဒီးသၢဂၤဒီးက့နၤ, ပှၤသၢဂၤန့ၣ်အီၤဒီး တမ့ၢ်ပှၤယံၤပှၤနီၢ်က့ဘၣ်, ဘၣ်ကဒီးဝဲဒၣ်လၢ အဝဲဒၣ် Music Two ဒီးမုၢ်ဂၤ Rosie Two, ဘျီဒီးပာ်ဒီးဝဲဒၣ်လၢပှၤပိာ်ခွါကဘၣ်တဖးဃီဝဲဒၣ်ဒီးစီၤလါဖိတဂၤက့နၤ, ညၣ်ဖိဝါဝါခိၣ်သၣ်ခံဆူၣ်ဖိ ခွဲလီၤဝဲဒၣ်လဲၤခွဲလဲၤခွဲန့ၣ်ပှၤ ဟဲဝဲလီၤဘျီဒီးတုၤလၢ အဝဲဒၣ် Music Two ဒီးအမုၢ်ဂၤန့ၣ်နီၤ ထံၣ်ဝဲဒၣ်စီၤလါဖိဘျီဒုဒီး, ဖဲန့ၣ်ခါဒီးကွၢ်ထံၣ်ဝဲဒၣ်စီၤလါဖိဒီးတၢ်ပိာ်မုၣ်တဂၤန့ၣ်ဒီးန့ၣ်နၤ, ဘျီဒီးမ့မ့ၢ်လၢ Music Two အမုၢ်ဂၤ နီၢ် Rosie Two အီၤဒုဒီး ကွၢ်ဃီၤဝဲဒၣ်စီၤလါဖိဘျီဒီး, စီၤလါဖိ, နၤအံၤကဲအံၤဟီမၢ်နီၤ, မ့မ့ၢ်မ့ၢ်မုၢ်ဂၤ, နသုဟဲအီၣ်တၢ်က့ၢ်ဟီဧါ, စီၤလါဖိအီၤဒုဒီးဆၢဂ့ၤဆၢဝါလၢအဂ့ၤယါနၤ, ပဟဲအီၣ်တၢ်က့ၢ်လီၤမၢ်နၤ, တၢ်တနံၤညါအံၤဒီး Music Two တဂၤအံၤအသးလိၣ်ထီၣ်ကဲကဲလဲၣ်, ဘၣ်သးဟဲအီၣ်တၢ်လၢပှၤကညီလုၢ်လၢ်တၢ်အီၣ်စဲးစဲးစဲးအဃိသတးန့ၣ်ဒီး ယဟဲကၠီၤလီၤမၢ်နၤ, မုၢ်ဂၤဧၢနၤ, တၢ်တနံၤညါအံၤဒီး ထံၣ်ဘၣ်ဒီးနၤဒီးသးခုဒိၣ်မးက့ၢ်လီၤ. ဖဲန့ၣ်ခါဒုဒီးပှၤ မုၢ်ဂၤ Rosie Two န့ၣ်နၤ ကွၢ်ဃီၤဒၣ်လၢအဲၣ်တုၤသံမဲာ်သၣ်အိၣ်လီၤဒီး ကွၢ်ထံဝဲဒၣ်မုာ်ယုၢ်ကျါန့ၣ်နၤ, ပှဲၤဒီးတၢ်သူၣ်က့ၣ်သးက့ၣ်လီၤ. ဘျီဒီး Music Two နာ်က့ကဲန့ၣ်က့ၢ်လီၤ, ကွၢ်ဃီၤဒၣ်လၢ အဝဲဒၣ်အဲၣ်တုၤသံအိၣ်ဘျီဒုန့ၣ်ဒီး မဲာ်သၣ်တဘ့ၣ်န့ၣ် ခ့ယုၢ်ပူၤယုၢ်ကျါဘျီဒီး လဲၤဆ့ၣ်နီၤဝဲဒၣ်လၢအဝဲသ့ၣ်ခးဆ့ၣ်နီၤတဘ့ၣ်တဖှဲးအလီၢ်တီၤန့ၣ်လီၤနီၤ. ပှၤဖဲန့ၣ်ခါဘျီဒီး ပှၤအဝဲသ့ၣ်အီၣ်တၢ်အီၣ်တၢ်ဘျီဒီး အဲၣ်တုၤသံန့ၣ် ကးဝဲဒၣ်စီၤလါဖိန့ၣ်, သ့ၣ်ခိၣ်, ဒီးပှၤဒီပုၢ်ဒိၣ်မုၢ်ဂၤခံဂၤဒီး အဝဲကွၢ်ပသီယၤဟ့ယုၢ်ကျါ မ့ၢ်ဘၣ်မနုၤလဲၣ်နၤ, ဟ့ တလိၣ်ဆိကမိၣ်တၢ်နီတမံၤဘၣ်, အီၣ်လၢတၢ်အီၣ်န့ၣ် ပအီၣ်မ့ၤဝံၤ ပအီၣ်ထံဝံၤဘျီဒုဒီး ပစ့က့ဝံၤလီၤ ပက့ၤဝံၤလီၤ. ဖဲန့ၣ်ခါဘျီဒီး အဝဲသ့ၣ်ခံဂၤန့ၣ် အီၣ်ကရီဝဲဒၣ်န့ၣ်, အီၣ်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 စ့က့ဝံၤဒီး တကၢထီၣ်ခံကက့ၤဘျီန့ၣ်နၤ, ဖဲန့ၣ်ခါဘျီဒီး ပှၤ Music Two န့ၣ် ဟဲဃီၤဝဲဒၣ်လၢအသုသ့ၣ်အိၣ်လံ. Music Two ဟဲဃီၤလၢအသုအိၣ်ဘျီဒီး တဲဝဲဒၣ် excuse me. ဖဲန့ၣ်ခါဘျီဒီး ပှၤစီၤလါဖိဒီးအဲၣ်တုၤသံန့ၣ် ကွၢ်ဃီၤဒၣ်လၢအအိၣ်န့ၣ်နၤ. ဖဲန့ၣ်ခါဘျီဒီး စီၤလါဖိစံးဝဲဒၣ်, Music Two, အဘၣ်မနုၤဒုလီၤဟါ, အဘၣ်မနုၤဒုလဲၣ်န့ၣ် တမ့ၢ်လၢယတၢ်လိၣ်တဲအိၣ်လၢၤနၤဘၣ်, ယကတဲတၢ်ဒီးလၢနပျဲၢ်မုၣ်တဂၤအံၤဟီ. တဲဒီးမ့ၢ်ယဲန့ၣ်. ဖဲန့ၣ်ခါဘျီဒီး အဝဲကွၢ်ဃီၤဝဲဒၣ် အဲၣ်တုၤသံမဲာ်ဘျီဒီး တဲဝဲဒၣ် အဲၣ်တုၤသံ, နၤန့ၣ်ပှၤကိးနမံၤလၢအဲၣ်တုၤသံတမ့ၢ်ဧါ. မ့ၢ်နီၢ်ဖိ ပှၤကိးယမံၤလၢအဲၣ်တုၤသံလီၤ. နတလိၣ်ကွဲးယၤလၢနီၢ်ဖိနီတစဲးစဲးဘၣ်နဟါ. ယဟဲတဲဒၣ်လၢနၤခါခါအံၤန့ၣ် တမ့ၢ်လၢယဟဲဆၢဂ့ၤဆၢဝါနၤတမ့ၢ်ဘၣ်နီၤ. ယဟဲလၢယအဲၣ်ဒိးဟ့ၣ်ပလီၢ်နၤတၢ်န့ၣ်လီၤ. ဒီးနအဲၣ်ဒိးဟ့ၣ်ပလီၢ်ယၤမနုၤလဲၣ် တဲမၢ်နၤ ဘၣ်နီတမံၤဝဲလဲၣ်. ယအဲၣ်ဒိးတဲနၤလၢတၢ်လၢစီၤလါဖိဒီးယၤအဂ့ၢ်အကျိၤန့ၣ် နသ့ၣ်ညါလီၤတမ့ၢ်ဧါ. မ့ၢ် ယသ့ၣ်ညါလီၤမး ဒ်သိးလၢအခါမ့ၢ်တုၤဒုး သုခံဂၤအံၤန့ၣ်နီၤ သုကဆီဟံၣ်ဆီဃီ သုကအိၣ်ဃုာ်လီၤ. ခဲခါအံၤဒီးသုခံသးပှၢ်ဒုးဒီး ပှၤတဲဘၣ်တၢ်သ့ၣ်မနုၤဝံၤလံ ထီၣ်ကးန့ၢ်ဘၣ်လိာ်သးဒီးဝံၤလံ engage ဘၣ်န့ၢ်လိာ်သးဒီးဝံၤလၢာ်လံ အဃိသတးန့ၣ် ယသ့ၣ်ညါလီၤမး. ဒီးနသ့ၣ်ညါဒီး ခဲခါအံၤန့ၣ် စီၤလါဖိလဲၤတပူၤပူၤဒီးနဟးပၠးအခံ, စီၤလါဖိက့ၤတပူၤပူၤဒီးနဟးပၠးအခံ, နသ့ၣ်ညါလီၤနပတီၢ်က့ၤဧါ, နကဲလၢပှၤတၢ်တအိၣ်တၢ်တယၢၤနီ ပှၤတၢ်တအိၣ်တၢ်တယၢၤဘၣ်တဂၤဒီး, မ့ၢ်ဘျီဒီးအံၤ ပှၤမိၢ်ပှၤပၢ်ခံခီယၢ်ခီန့ၣ် ကဲဝဲဒၣ်တၢ်အိၣ်တၢ်ယၢၤ, မ့ၢ်ဘျီဒီးရဲၣ်ကျဲၤဘၣ်ဒၣ်န့ၣ် နသ့ၣ်ညါခဲလၢာ်လီၤ. ဘၣ်မနုၤဃိနမၤထီၣ်သးယါလဲၣ်. မ့ၢ်ဘၣ်တဲနၤတီတီဒီး ပခံဂၤအဘၢၣ်စၢၤပူၤန့ၣ်နီၤ တလိၣ်ဘၣ်သးလၢပှၤဃၣ်ဃၢၤဟဲလီၤဘၣ်. ခဲခါအံၤနဟဲလီၤဒုးနီၤ နကကဲထီၣ်ဝဲဒၣ်ပှၤတဂၤလၢကဘၣ်ပြၢလိာ်သးလၢယၤနၤ. ဖဲန့ၣ်ခါဘျီဒီး ပှၤအဲၣ်တုၤသံအီၤဒီးဆိလီၤဝဲဒၣ်ခိၣ်န့ၣ်, အီၣ်ဘၣ်မ့ၤမုၢ်သ့ၣ်တဖၣ်န့ၣ် တူၢ်ဘၣ်ဝဲဒၣ်ဒ်သိးလီၤဘဲကဒါလၢာ်ကၠီပျီနၤ. နီၢ်ကီၢ်ကီၢ်ဒီး အဲၣ်တုၤသံန့ၣ် မိၣ်သးတဲဆၢအီၤ, တၢ်မုၢ်ခီဒီး ခဲခါအံၤဒီး ဘၣ်ဝဲဒၣ်လၢပှၤအီၣ်မ့ၤစဲးပူၤဘျီဒီး ပှၤအီၣ်ပၠးမ့ၤဒီဒူၣ်ဒီထၢဘျီဒီး ပှၤကွၢ်ထံပၠးဒၣ်တဂၤတဂၤဘျီဒီး အဲၣ်တုၤသံအီၤဒီးတဲဝဲဒၣ်တၢ်နီတမံၤဘၣ်န့ၣ် ဆိလီၤဝဲဒၣ်အခိၣ်န့ၣ်. ဖဲန့ၣ်ခါဘျီဒီး စီၤလါဖိန့ၣ်တဲဝဲဒၣ် Music ထူ, နကဲလၢပှၤပတီၢ်ထီတဂၤလဲၣ် နတၢ်သ့ၣ်ညါအိၣ်တတုၤအံၤလၢဟါ. ဖဲန့ၣ်ခါဒီး Music ထူန့ၣ်တဲဝဲဒၣ် စီၤလါဖိန့ၣ်, စီၤလါဖိ, နတဲလၢယတၢ်သ့ၣ်ညါအိၣ်တတုၤအံၤလၢနၤဟီမး, တၢ်ဂ့ၢ်တၢ်ကျိၤဒီး နၤဒီးယၤန့ၣ် နသ့ၣ်ညါခဲလၢာ်လီၤဒီး ဘၣ်မနုၤဃိအံၤ နမၤထီၣ်သးယဲယဲအံၤလဲၣ်. ဖဲန့ၣ်ဘျီဒီး ပှၤစီၤလါဖိန့ၣ်တဲဝဲဒၣ် ယၤနာ်က့ ယကတဲပၠးနၤတဘျီဃီက့ၢ်လီၤ. နၤဒီးယၤခံဂၤန့ၣ် တၢ်ဘၣ်သးဝံၤလံဒီး ပစးယါဒီး ပဖီၣ်လီၤစုသ့ၣ်မနုၤဝံၤလံဒီး ဘၣ်ဃးလၢပမိၢ်ပပၢ်ထီၣ်ကးန့ၢ်ပၢၤတဘျီအံၤန့ၣ် နၤလၢယၤန့ၣ် ပှၤမ့ၢ်မၢန့ၢ်ဆူၣ်န့ၣ်ဒီး ပတအုၣ်လီၤနီတဂၤဘၣ်, ပတအဲၣ်လိာ်သးဘၣ်ဒီး နၤလၢယၤဘၣ်သးဝံၤလံဒီး ပမၤစးယါ ပထံးစုမုၢ်ဆၣ်သ့ၣ်မနုၤ ပဘျးစုမုၢ်ဆၣ်သ့ၣ်မနုၤဝံၤလၢာ်လံဒီး ခဲခါအံၤမး နကဟဲဘၣ်ထွဲလၢပသ့ဝဲလဲၣ်. နမ့ၢ်တဲယဲယဲန့ၣ်ဒုးနီၤ စးထီၣ်တၢ်တနံၤညါဒီး ယကဂုာ်ကျဲးစၢးမၤတုၤလၢနၤလၢယၤဒီး ကဘၣ်ဖျီသးလီၤနဟါ. ဖဲန့ၣ်ခါဘျီဒီး ပှၤစီၤလါဖိအီၤဒုးဒီးတဲဝဲဒၣ် နၤဒုးနပျုၢ်လံနဟါ, နၤဒုးနပျုၢ်လံ, နမ့ၢ်ပျုၢ်ပျုၢ်လၢနကျိာ်န့ၣ်နဟါ ယတပျုၢ်ပၠးနခံဘၣ်. ဘျီဒီးအဝဲဖီၣ်ထီၣ်ဝဲဒၣ်အဲၣ်တုၤသံစုဘျီဒီး ကဲ ဟဲက့ၤအီၤ. ဘျီဒုးဒီး ပှၤတူၢ်ဒီးဝဲဒၣ်တုၤလၢတၢ်ချၢလီၤဒီး ဟဲက့ၤဝဲဒၣ်န့ၣ်နၤ. ဟဲက့ၤ ဟဲက့ၤ နီၣ်ထီၣ်ကါဘျီဒီး ထွဲတုၤလၢတၢ်လီၢ်တတီၤ ကွၢ်ဝဲဒၣ်လၢအိၣ်ဒီးသ့ၣ်ကဒုလၢ်ကကးဒီးနၤ ဘျီဒီး ပတုာ်ဝဲဒၣ်အကါဘျီဒီး စံၣ်လီၤဝဲဒၣ်ခံဂၤဒဲးန့ၣ်. တုၤလၢစံၣ်လီၤဘျီဒုန့ၣ်ဒီး ဆ့ၣ်နီၤဝဲဒၣ်လၢခးဆ့ၣ်နီၤတဖျၢၣ်အခိၣ်ဘျီဒီး စီၤလါဖိန့ၣ် တဲဝဲဒၣ်အဲၣ်တုၤသံန့ၣ် ပှၤနၤ အဲၣ်တုၤသံဧၢ, မ့ၢ်ဘၣ်တဲတတီဒီး ယဃ့ဝံသးစူၤနၤလီၤ. တဘၣ်နီတမံၤဘၣ်သရၣ်, မ့ၢ်ဘၣ်တဲတတီဒီး လၢယဃိလီၤ. မ့တမ့ၢ်လၢယဃိဘၣ်ဒီး ဘၣ်သ့ၣ်သ့ၣ်န့ၣ် အဝဲအသးတပှံၢ်ထီၣ်တၢ်လၢပှၤဂီၢ်မုၢ်ကျါလၢတၢ်အီၣ်တၢ်အီစဲဘူးယဲန့ၣ်ဘၣ်နၤ. လၢနဃိလီၤယကလဲၣ်. နဆိကမိၣ်ကွၢ်မ့ၢ်ထံ အဝဲတဲနၤတၢ်တခါန့ၣ် ဘၣ်ဒိဆါဒီးက့ၢ်. အဃိသတးန့ၣ်ဒီး ယဃ့ဝံသးစူၤနၤလီၤယၤနီၤ အဲၣ်တုၤသံ, အဝဲဒၣ်နတလိၣ်သးဒိၣ်သးဖျိးတၢ်နီတမံၤဘၣ်. သ့ၣ်ညါန့ၢ်ဒၣ်ထဲတမံၤ ဘၣ်ဃးဝဲဒၣ်လၢ Music ထူဒီးယၤန့ၣ် ခံဂၤဘၣ်သးလၢထးလံ ပတဲဘၣ်လိာ်သးဝံၤလံ. တုၤလၢသူၣ်က့သးပှၢ်သ့ၣ်တဖၣ် ပမိၢ်ပပၢ်သ့ၣ်တမနုၤန့ၣ်နီၤ အဝဲမ့ၢ်မၢန့ၢ်ဆူၣ်လၢပကဘၣ်အဲၣ်လိာ်သးန့ၣ် ပတဲလၢပတအဲၣ်လိာ်သးဘၣ်န့ၣ် အီၤလၢယၤန့ၣ် ဖီၣ်လီၤစုဝံၤကၠၢ်ကၠၢ်နးနးလံ တဲဘၣ်လိာ်သးသ့ၣ်မနုၤဝံၤလံ. ခဲခါအံၤမး မနုၤဒုးတၢ်ပျုၢ်ထီၣ်လၢမၤစတယၤတဘၣ်က့ၢ်ဘၣ်. ဝါ တၢ်နာ်က့ဒီး ယမၤတဘၣ်ယဘၣ် သရၣ်ဧၢ. အဃိသတးန့ၣ်ဒီး တမံၤတမံၤဒီး မ့ၢ်ဘၣ်ဘၣ်ဖုးလၢယဃိဒုဒီး ယဃ့ဝံသးစူၤနၤလီၤ သရၣ်ဧၢ. ယဲဒၣ်ဒုး မ့ၢ်ဘၣ်တဲတတီဒီး ယမၤတၢ်မၤတလါဂီၢ်တလါဂီၢ်န့ၣ် မၤမးတလီၤလီၤ အဝဲပှ့ၤဒၢးခီၣ်ဖံးတခိၣ်အပှ့ၤဘၣ်. အဃိသတးန့ၣ်ဒီး အဝဲတဲယၤယဲန့ၣ်ဒုး တကမၣ်ဒီးက့ၢ်ဘၣ်. တၢ်မုၢ်ခီဒီး ယဲဒၣ်ဟီဒုဒီး ယကွၢ်ဖဲမုၢ်ကုဒီး လၢပှၤဂီၢ်မုၢ်ကျါအဃိသတးန့ၣ်ဒီး ယတတဲတၢ်နီတမံၤက့ၢ်ဘၣ်. မ့ၢ်ဘၣ်ဘၣ်ဖုးလၢတၢ်ချၢဒုဒီး ယၤနာ်က့ဒီး ယကဲဝဲဒၣ်ပှၤကညီလၢအိၣ်လၢသးတဂၤအံၤဒီး ယပှံၢ်ထီၣ်တၢ်သ့က့ၢ်ယၤရၣ်ဧၢ. တၢ်မုၢ်ခီဒုဒီး တမံၤတမံၤ မ့မ့ၢ်ဘၣ်ဖုးလၢယဃိဒီး ဃ့ဝံသးစူၤနၤယၤ. တဘၣ်တၢ်နီတမံၤဘၣ် တဘၣ်တၢ်နီတမံၤဘၣ်. ဖဲန့ၣ်ဘျီဒီး အဝဲသ့ၣ်တဲသကိးဒၣ်တကၠိဖိဘျီဒုန့ၣ်နၤ ပှၤဒၢးထီၣ်ကဒါကါဘျီဒီး ဟဲက့ၤဝဲဒၣ်လၢတၢ်မၤလီၢ်န့ၣ်လီၤ. ပှၤ မ့မ့ၢ်လၢအဝဲဒၣ် Music ထူဒီးအမုၢ်ဂၤ Rose ထူဒုနၤ ပှၤပှံၢ်ထီၣ်တၢ်လဲၤလိာ်နၤဧၢ. ဘျီဒုဒီး ပှၤမ့မ့ၢ်လၢအဖိဒိၣ်မုၣ် Music ထူဒုဒီး တဲဝဲဒၣ်မုၢ်ဂၤဧၢနၤ, တမ့ၢ်ဘၣ် လၢညါခါန့ၣ်ဒီး စီၤလါဖိဒီး တတဲယၤလၢတၢ်ကတိၤဆူၣ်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 ယဲနီတဘျီဘျီဒီး ခဲခါအံၤဒီး ပှၤလၢတၢ်ပိာ်မုၣ်တဂၤအံၤအဃိန့ၣ် အဝဲတဲပသီထွဲယၤ အဝဲတဲလၢယပျုၢ် ယမ့ၢ်ပျုၢ်န့ၣ်ပျုၢ်လၢယကစၢ်ကျိာ် ယတပျုၢ်ပၠးနခံဘၣ်. ပှၤတၢ်ကတိၤဖျၢၣ်န့ၣ် ယတူၢ်တန့ၢ်နီတစဲးဘၣ်နၤမုၢ်ဂၤဧၢ. မုၢ်ဂၤနာ်က့သ့ၣ်ညါက့ၤ မုၢ်ဂၤကွၢ်တၢ်အံၤလၢစဲးဘီ မ့မ့ၢ်ဘၣ်ဖုးလၢတၢ်ချၢဒီး မုၢ်ဂၤကဒဲညီတၢ်ပိာ်မုၣ်တဂၤန့ၣ် အမဲာ်တထံၣ်. အဃိသတးန့ၣ် တဘၣ်ကိၢ်ဘၣ် မုၢ်ဂၤကကိးန့ၢ်နၤ phone လၢအမိၢ်ဒီးအပၢ်အိၣ်ဒီး, ဖဲန့ၣ်ခါဘျီဒီး အဝဲသ့ၣ်အီၣ်ဒၣ်ဝံၤဘျီဒီး တကၢထီၣ်ခံနၤဂ့ၤ ဟဲက့ၤဝဲဒၣ်န့ၣ်, တုၤလၢဟဲက့ၤဘျီဒီး ကိးဒီးဝဲဒၣ် phone လၢပှၤမိၢ်ဒီးပှၤပၢ်အိၣ်ဘျီဒီး တဲပျးဝဲဒၣ်ပှၤမိၢ်ပှၤပၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ပှၤမ့မ့ၢ်လၢစီၤလါဖိအီၤဒီး တုၤလၢအဝဲဒၣ် မုၢ်ဟါလီၤတၢ်မၤပျၢ်ဘျီဒုန့ၣ် အဝဲကီၣ်ကးဝဲဒၣ်လၢအကက့ၤဆှၢဝဲဒၣ် အဲၣ်တူၢ်သံလၢအဟံၣ်ဒီး, ဖဲန့ၣ်ခါဘျီဒီး အဲၣ်တူၢ်သံန့ၣ်တဲဝဲဒၣ်နၤ သရၣ်ဧၢ, နတလိၣ်က့ၤဆှၢယၤလၢၤဘၣ်နီၤ, အဝဲဒၣ် ယမ့ၢ်က့ၤကဲန့ၣ်ဒီး ယတူၢ်ဘၣ်တၢ်တမုာ်က့ဘၣ်, ဒီးဘၣ်လီၤနတူၢ်ဘၣ်တမုာ်, ဒီးပှၤမၤတၢ်မၤဖိဒီဒူၣ်ဒီး အဝဲသ့ၣ်န့ၣ် အါတက့ၢ်က့ၤဝဲဒၣ်လၢလဲကါသ့ၣ်မနၤ က့ၤဝဲဒၣ်လၢ taxi သ့ၣ်မနၤဒီး, အဃိသတးန့ၣ် ယဲဒၣ်တဂၤလီၤ နက့ၤဆှၢယၤလဲၤလိာ်ကဲန့ၣ်ဒီး အဖျါတဃံဘၣ်မၢ်နီၤ, ယတူၢ်ဘၣ်တၢ်လၢအဝဲသ့ၣ်ဂီၢ်တမုာ်က့ဘၣ်, အဃိသတးန့ၣ် ဃ့ဝံသးစူၤနၤလီၤ သရၣ်ဧၢ, အဝဲဒၣ်ယကက့ၤဒီးပှၤမၤတၢ်မၤဖိသ့ၣ်တဖၣ်အံၤဒ်သိးသိးမၢ်နၤ. မ့ၢ်ဒ်န့ၣ်ဟီဒ်န့ၣ်ဒီး ကွၢ်လၢနၤလီၤယၤနီၤ, တလိၣ်သူၣ်တမုာ်သးတမုာ်တၢ်နီတမံၤဘၣ်နီၤ, အဝဲဒၣ်တုၤလၢခံတဘျီ အဝဲဒၣ်ပမ့ၢ်ကလဲၤတၢ်လဲၤတၢ်က့ၤ ပမ့ၢ်ကလဲၤတၢ်လဲၤတၢ်က့ၤလၢယတဲဘၣ်နၤ ပကလဲၤဟးလၢကွဲၢ်ကဘီတကပၤလၢယပၢ်ကရၢၢ်ဖးဒိၣ်ဖျၢၣ်န့ၣ်, အဝဲဒၣ် နတလိၣ်မၤဟးဂီၤနတၢ်အၢၣ်လီၤတခါန့ၣ်ဘၣ်နီၤ, မ့ၢ်သရၣ် ယတမၤဟးဂီၤဘၣ်, တုၤလၢနမ့ၢ်ကလဲၤလီၤဒီးတဲကျၢၤယၤယၤနီၤ, ယကလဲၤစၢၤနၤဒၣ်ဝဲ, တၢ်မုၢ်ခီဒု ယမ့ၢ်လဲၤဒုဒီး နဘၣ်လဲၤကိးဝဲဒၣ်ဒီး ပှၤပိာ်ခွါလၢဃၣ်ဃၢၤတဂၤ, မ့တမ့ၢ်ဘၣ်ဒီး ပှၤပိာ်မုၣ်လၢဃၣ်ဃၢၤတနီၤက့, အဝဲန့ၣ်မးဒီးယသကိးကအိၣ်ယၤ, ပမ့ၢ်လဲၤထဲခံဂၤဒုဒီး အဖျါတဂ့ၤဘၣ်ယၤ. နတဲဒၣ်န့ၣ်မ့ၢ်, ယမ့ၢ်လဲၤဟီဒ်န့ၣ်နီၤ ယဆိကမိၣ်ယကလဲၤကိးဝဲဒၣ်ဒီးဆၢဝံၣ်သိက့, မ့ၢ်ဘျီဒီးဆၢဝံၣ်သိနာ်က့အိၣ်ဒီးအတၢ်အဲၣ်တီမုၣ်က့, အဃိသတးန့ၣ်ဒီး ယကလဲၤကိးဃုာ်ဒီးအတၢ်အဲၣ်တီမုၣ်သ့ၣ်မနၤခဲလၢာ်ခဲဆ့မၢ်နီၤ, ဒ်သိးဝဲဒၣ်နၤဒီးဆၢဝံၣ်သိအတၢ်အဲၣ်တီမုၣ်အဒီတကိးခံဂၤန့ၣ် အဝဲတကိးကအိၣ်အဃိသတးန့ၣ်ဒီး ယကမၤကဲကဲန့ၣ်မၢ်နၤ. ဂ့ၤလံသရၣ်, မ့ၢ်ဒ်န့ၣ်ဟီဒုဒီး ဟါလၢဂ့ၤနီၤ, ယကက့ၤလီၤနီၤ. ဘျီဒီး အဝဲအဲၣ်တူၢ်သံအီၤဒီးက့ၤဝဲဒၣ်ဒီးပှၤဖံးတၢ်မၤတၢ်ဝဲသ့ၣ်တဖၣ်န့ၣ်နီၤ, မ့မ့ၢ်လၢစီၤလါဖိအီၤဒီးဒၢးထီၣ်ဝဲဒၣ်ကါဘျီဒီး ဟဲက့ၤဝဲဒၣ်လၢအဒၢးန့ၣ် တဘျီန့ၣ်ဒု ဟဲက့ၤတုၤလၢအဟံၣ်ဒီးပှၤထီၣ်လၢဟံၣ်ပူၤတထံၣ်ဃီန့ၣ် အပၢ်န့ၣ်အိၣ်ခိးဝဲဒၣ်အခိၣ်လၢ အဝဲဒၣ် ခးဆံၣ်နီၤခိၣ်န့ၣ်ဃဲ, အဝဲဟဲက့ၤထီၣ်တုၤလၢဒၢးဘျီဃီန့ၣ် အပၢ်ကိးဝဲဒၣ် ဖိခွါ, ဘၣ်လဲၣ်ပၢ်, ကဲ ဟဲဆ့ၣ်နီၤလၢပၢ်မဲာ်ညါဒ် ပၢ်အဲၣ်ဒိးတဲနၤတၢ်တမံၤနၤ. ပၢ် အဝဲယက့ၤအီလုၢ်ထံဝံၤမးဟဲလီၤတန့ၢ်အီၤ. တန့ၢ်ဘၣ် တန့ၢ်ဘၣ် ဖိခွါ တန့ၢ်ဘၣ်, ယမ့ၢ်တဲနၤတၢ်န့ၣ် ဟဲဃီၤဃီ. ဖဲန့ၣ်ခါဘျီဒီး ပှၤစီၤလါဖိဒီးသ့ၣ်ညါဝဲဒၣ်အပၢ်ဂ့ၢ်, တၢ်ဃိသတးန့ၣ် ဘၣ်ဟဲဆ့ၣ်နီၤဝဲဒၣ်လၢအပၢ်မဲာ်ညါန့ၣ် တၢ်တနံၤညါဒုး တၢ်ဂ့ၢ်တၢ်ကျိၤကဲထီၣ်လၢနၤဒုး ပၢ်သ့ၣ်ညါခဲလၢာ်ခဲဆ့လီၤ. တၢ်မုၢ်ခီဒုး ပၢ်တသံကွၢ်နၤလၢၤဘၣ်, မနုၤဒုးဂီၢ် မနုၤဒုးဂီၢ်န့ၣ် ပၢ်တသံကွၢ်နၤဘၣ်. မ့ၢ်လီၤဒီးနၤနာ်ဂ့ၢ် နတလိၣ်ဂုာ်ကျဲးစၢးစံးပၠးယၤဘၣ်. ယကတဲနၤတထံၣ်လီၤ. ဆူညါအသီ 10 န့ၣ် နၤဒီး music ထူခံဂၤန့ၣ် ပကဖျီသုလီၤ. ဟ့ ဒီးပၢ်တဂၤ နတဲမ့ၢ်ယဟီဒုဒီး အချ့ကတၢၢ်န့ၣ် 2 လါဒီး အယုၢ်ကတၢၢ် 6 လါဒီး ခါခါယဟီဒု ယယလီၤ အိၣ်ကဲထီၣ်က့ၤအသီ 10 လၢ်. တန့ၢ်လၢၤဘၣ်ဖိခွါ တန့ၢ်လၢၤဘၣ်. ခါခါအံၤန့ၣ် music ထူအပၢ် Joseph ထူန့ၣ် အိၣ်လၢကီၢ်ချၢန့ၣ် စဲးဖိလၢပၢ်ဝံၤလံ. တဲဝဲဒၣ်လၢ နသုခံဂၤတၢ်ဂ့ၢ်န့ၣ် မၢမၤမ့ၢ်ဖျဲၣ်, မ့ၢ်ဘျီဒုဒီး လီၤလီၤဆဲးဆဲး တၢ်တအိၣ်နီတမံၤဘၣ်နာ်ဂ့ၢ်ဂ့ၤ အဝဲသ့ၣ်ကဆှၢလီၤစ့လၢချ့လီၤန့ၣ် ကပှ့ၤန့ၢ်ဝဲဒၣ်ဟံၣ်တၢးဖးဒိၣ်တဖျၢၣ်. တုၤလၢဆူညါအသီ 10 အတီၢ်ပူၤ သုဖျီသးမ့ၢ်ဝံၤန့ၣ် သုကဘၣ်လဲၤထီၣ်အိၣ်ဖဲဟံၣ်တဖျၢၣ်န့ၣ်အပူၤလီၤ. မ့ၢ်ဘျီန့ၣ် တုၤလၢသုဖျီသးဝံၤတၢတၢတနံၤတထံၣ်ဃီန့ၣ် ဘၣ်ဃးလၢတၢ်ဖံးလီၢ်တၢ်မၤလီၢ်န့ၣ် ပှၤကစဲးလီၤလၢနမံၤနသၣ် ကဲထီၣ်နတၢ်ခဲလၢာ်လီၤ. ကဲဝဲဒၣ်အမှံလၢ music ထူအပၢ်ကဟ့ၣ်သုခဲလၢာ်လီၤ. တၢ်ဃိသတးန့ၣ် နတလိၣ်တဲပၢ်တၢ်နီတမံၤဘၣ်. ဆူညါအသီ 10 န့ၣ် နကဘၣ်အိၣ်ဃုာ်ဒီး music ထူလီၤ. ဖဲန့ၣ်ခါဘျီဒီး အပၢ်တခၢထီၣ်ခံဘျီဒီး အပၢ်က့ၤထီၣ်လၢအကစၢ်လီၢ်န့ၣ်နၤ, ပှၤ မ့မ့ၢ်လၢစီၤလါဖိဒုးပှံၢ်ထီၣ်တၢ်ဒီး ပှံၢ်ထီၣ်တၢ်မၤတဘၣ်, အပၢ်တဲဝံၤလီၤဒီးဝံၤနၤ, တၢ်မုၢ်ခီဒုး အသးဒုးတမုာ်ဘၣ်နၤ. ဘျီဒီးအမိၢ်န့ၣ်ဟဲဃီၤဝဲဒၣ်လၢအအိၣ်လီၤဒီးတဲဝဲဒၣ် ဖိခွါ နပၢ်တဲတၢ်န့ၣ်အဘၣ်လီၤမၢ်ဖိခွါ, နကွၢ်မၢ်လၢ music ထူန့ၣ် အပၢ်န့ၣ်နၤ အိၣ်လၢကီၢ်ချၢန့ၣ် မၤတၢ်မၤတပှၢ်တၢၢ်န့ၣ် ဆှၢလီၤကျိၣ်ဆှၢလီၤစ့န့ၣ်အံၤ, လၢဘၣ်အံၤတပၤအီၤဒီး အဝဲသ့ၣ်န့ၣ်အိၣ်ဒီးဟံၣ်တၢ်ဃီတဲာ်ဒီးကါဒီးတၢ်ဖံးလီၢ်တၢ်မၤလီၢ်ကၠၢ်ကၠၢ်နၤဒီးခ့ဒီးပှၤဒီးပျဲၢ်ဒီးဘီၣ်လီၤ. နမ့ၢ်အဲၣ်ဘၣ်လၢၤအဘျီန့ၣ် နကန့ၢ်ဘၣ်ပၠးဒီး အမှံလၢဘၣ်ဃးလၢတၢ်ဖံးတၢ်မၤ company သ့ၣ်တဖၣ်န့ၣ် ကကဲထီၣ်အံၤလၢနတၢ်ခဲလၢာ်လီၤဒီး ပှၤဟ့ၣ်လီၤပှၤသးညါလၢနဂီၢ်တဘၢဘၢန့ၣ်ဒီး ဖိခွါဧၢ နဟးဆိကမိၣ်ဆိကမးမနုၤလဲၣ်နၤ. မ့ၢ်ဘျီဒီး မိၢ်နၢ်ဟူနဂ့ၢ်နကျိၤအီၤဒီး ဒ်သိးလၢနတၢ်မၤလီၢ်န့ၣ် နမၤဝဲဒၣ်ဒီး ပှၤပိာ်မုၣ်လၢဖှီၣ်သံယာ်သံတဂၤဟဲမၤတၢ်မၤလၢနအိၣ်န့ၣ် အတဂ့ၤဘၣ် ဖိခွါဧၢ, မၤထီၣ်မံၤထီၣ်သၣ်က့န့ၣ်ဘၣ်ဒၣ်, မၤဟးဂီၤမိၢ်ဒီးပၢ်မဲာ်သၣ်တဂ့ၤနဟါ. ဖဲန့ၣ်ခါဘျီဒီး ပှၤ စီၤလါဖိဒီးတဲဝဲဒၣ် အၢ ယတၢ်တဲတအိၣ်နီတမံၤမံၤလၢၤဘၣ်, ကွၢ်လၢသုလီၤ. ယမ့ၢ်တဲနၤအံၤတမ့ၢ်လၢသုဟ့ၣ်ယၤခွဲးဘၣ်, ကွၢ်လၢသုလီၤ. ဘျီဒီးအဝဲတကၢထီၣ်ခံဘျီဒ်န့ၣ်ဒီး က့ၤထီၣ်ဝဲဒၣ်လၢအလီၢ်ဘျီဒီး ပာ်လီၤဝဲဒၣ် တၢ်ဘိၣ်တၢ်စီၤ ပာ်လီၤဝဲဒၣ်အထၢၣ်ဘျီဒီး ဘ့ၣ်လီၤဆဲးကးဘျီဒီး ကၢလီၤသးမ့ၢ်ဖဲအလီၢ်မံခိၣ်န့ၣ် အပာ် သးတဖိထီၣ်မၤဝဲဒၣ်တၢ်စိၤစိၤန့ၣ် တ တၢ်အံၤယကဘၣ်မၤကကလဲၣ်, တၢ်အံၤယကဘၣ်မၤကကလဲၣ်. ပှၤတဘျီဃီန့ၣ် အဝဲဆိကမိၣ်ဆိကမိၣ်ဘျီဒုဒီး ကိးဃီၤဖိဝဲဒၣ်လၢ ဆၢဝံၣ်သိအိၣ်န့ၣ်လီၤနီၤ. ကိးဖိလၢဆၢဝံၣ်သိအိၣ်ဘျီဒုဒီး တဲဝဲဒၣ်ဆၢဝံၣ်သိတၢ်ဂ့ၢ်တၢ်ကျိၤန့ၣ်နၤ, တဟါညါအံၤ မုၢ်နၤခီအနၣ်ရံၣ် 10 န့ၣ်နၤ, နၤဒီးနတၢ်အဲၣ်တီမုၣ် ဘျီဒုဒီး ဟဲပိာ်ကၠိယၤဖဲယဟံၣ်, မုၢ်လီၤဒီးပကလဲၤဟးလၢကွဲၢ်ကဘီ, ပှၤမ့ၢ်ကးတမံၤမံၤန့ၣ်နီၤ, တဲလၢပလဲၤလၢတၢ်ဖံးတၢ်မၤဃိလီၤ. တၢ်တခါဒုအဝဲကဲဝဲဒၣ် top secret မးနီၤ, ကဲဝဲဒၣ်တၢ်ခူသူၣ်ခူလံၤလၢအဖၢခိၣ်ဒိၣ်လၢကတၢၢ်တခါလီၤ. ဖဲန့ၣ်ခါဘျီဒုဒီး ဆၢဝံၣ်သိဒီး ကးဝဲဒၣ်န့ၣ် မ့မ့ၢ်လၢတၢ်ဖံးတၢ်မၤမး နကရဲၣ်လီၤက့ၤလၢမတၤတဂၤအစုပူၤလီၤ. တၢ်ဖံးတၢ်မၤန့ၣ်ဂဲၢ်လီၤက့ၤလၢအဝဲဒၣ် manager ဖဲနဖၢလာ်တဂၤန့ၣ်အစုပူၤန့ၣ်, မ့ၢ်ကန့ၣ်ဒီး တဟါညါအံၤ အနၣ်ရံၣ် 10 ယကဟဲလၢတုၤလီၤနီၤ. ဖဲန့ၣ်ခါဘျီဒုဒီး ပှၤဆၢဝံၣ်သိဒီးကတဲာ်ကတီၤဝဲဒၣ်သးန့ၣ်နီၤ. မ့မ့ၢ်လၢအဝဲဒၣ် စီၤလါဖိဒီး ဆိကမိၣ်ဆိကမိၣ်မၤတဘၣ်နီတမံၤလီၤဒီး နီၣ်ဘၣ်ဝဲဒၣ်လၢအဖါတံၢ် ဖါတံၢ်ကၠီကၠီအဲၣ်နီၤ. နီၣ်ဘၣ်ဝဲဒၣ်ဖါတံၢ်ကၠီကၠီအဲၣ်ဘျီဒီး ဟဲလီၤဝဲဒၣ်လၢ ဟံၣ်ကီၤလၤဒ့ဘျီဒီး လဲၤဝဲဒၣ်လၢဖါတံၢ်ကၠီကၠီအဲၣ်အဟံၣ်လၢသ့ၣ်ဘၣ်ဖိတဖျၢၣ်န့ၣ်နီၤ. လဲၤတုၤဘျီဒီးဆ့ၣ်နီၤဝဲဒၣ်ပြၢ ဘျီဒီးသးတဖိဝဲဒၣ်ဆူဆူ ဘျီဒီးပှၤဖါတံၢ်ကၠီကၠီအဲၣ်အီၤဒီးတဲဝဲဒၣ် ဖဲလဲၣ်နၤဖိဒိၣ် မၤသးဒ်လီၤ. ပှၤနၤ ယမိၢ်ဒီးယပၢ်ခံဂၤဒုတပ့ၢ်လၢၤဘၣ်. အဝဲသ့ၣ်ကဒုးဖျီန့ၢ်ဆူၣ်ယၤဒီး music ထူလီၤ. Music ထူ အ background ဒီး အလီၢ်ခံအီၤဒီး အဝဲသ့ၣ်တသ့ၣ်ညါနီတမံၤဒီး ကဲဝဲဒၣ်ပှၤတဂၤလၢအတၢ်အဲၣ်တီဒီဒူၣ်ဒီထၢ ဒ်သိးလၢမဟါတဟါ မဟါတနံၤ ယလဲၤ မဟါန့ၣ် ယလဲၤ မဟါဝဲလဲၣ် ဖဲမဆါဂ့ၤန့ၣ် ယလဲၤအီၣ်ဒၣ်န့ၣ်မး ယထံၣ်ဒီးဟဲဒီးပိာ်ခွါတဂၤဒံး ပှၤအံၤ ယမိၢ်ဒီးယပၢ်ဒီး အဝဲကမၤန့ၢ်ဆူၣ်ယၤဒီးပှၤတဂၤအံၤလီၤနၤ. ဖဲန့ၣ်ခါန့ၣ်မးဒီး ဖါတံၢ်ကၠီကၠီအဲၣ်အီၤတဲဝဲဒၣ် ဖိဒိၣ်နၤ ထံနၢ်ဂ့ၢ်တံၤသ့ၣ်ညါ တၢ်ဂ့ၢ်ဝဲဒုတဘၣ်လၢၤဘၣ်. ကဲ စးထီၣ်ခါခါအံၤန့ၣ် နအဲၣ်ဒိးဃ့တံၤတၢ်မၤစၢၤမနုၤဒ်လဲၣ်. တံၤကအိၣ်လၢနအိၣ်တကပၤလီၤ. တံၤကမၤစၢၤန့ၣ်အခဲလၢာ်လီၤ. ဖဲန့ၣ်ခါဒီးတၢ်ဒ်သိးလၢ အဝဲဒၣ်စီၤလါဖိအပၢ် ဖါတံၢ်ထီန့ၢ်မူန့ၣ်နီၤ အတပျံၤပှၤနီတဂၤဘၣ်. အဝဲပျံၤဒိၣ်လၢကတၢၢ်န့ၣ် ကဲဝဲဒၣ်ဖါတံၢ်ကၠီကၠီအဲၣ်လီၤ. ဘၣ်မနုၤအဃိအဝဲပျံၤဝဲဒၣ်န့ၣ်နီၤ တၢ်ဒ်သိးအဝဲသ့ၣ်စံးဘှါယ့အကျိၤအကွာ်ဂ့ၤထီၣ်န့ၣ်နီၤ မ့ၢ်ဘၣ်တဲတီတီဒီး လၢဖါတံၢ်ကၠီကၠီအဲၣ်ဃိဒီးပာ်က့ၤ အဃိသတးဒီး ဖါတံၢ်ကၠီကၠီအဲၣ်န့ၣ် အဝဲဘၣ်ပျံၤဘၣ်ဝဲဒိၣ်တစဲး. ဖဲန့ၣ်ခါဘျီဒီးတုၤလၢဖါတံၢ်ကၠီကၠီအဲၣ်န့ၣ် တဲဝဲဒၣ်စီၤလါဖိလၢနလိၣ်ဘၣ်သးမနုၤလဲၣ် ခါခါအံၤယအိၣ်လၢနအိၣ်တကပၤလီၤ ဘၣ်မၤစၢၤနၤမနုၤလဲၣ်ဘျီန့ၣ်နၤ. ဖဲန့ၣ်ခါဘျီဒုဒီး စီၤလါဖိန့ၣ်တဲဝဲဒၣ်တံၤ ယဆိကမိၣ်ဒုးပှၤ ယမ့ၢ်အိၣ်ဖဲဒုးဆူညါအသီ 10 ဒုး အဝဲသ့ၣ်ကဖျီဃုာ်ယၤလီၤ. တၢ်ဃိသတးန့ၣ် ယတအဲၣ်ဒိးဖျီသးဒံးဘၣ်နီၤ. ယၤဒုးမ့ၢ်သ့မ့ၢ်ဘၣ်န့ၣ် ယကီၢ်ကးလၢယကဟးတကျိၤနၤ မ့ၢ်ယကဘၣ်လဲၤဖဲလဲၣ် ယတသ့ၣ်ညါဒံးဘၣ်. တၢ်မုၢ်ခီဒုးယဖျဲဃာ်ဒုး ယကလဲၤဟးလၢကွဲၢ်ကဘီလၢယပၢ်ပှ့ၤဂၤကရၢၢ်တဖျၢၣ်န့ၣ်မ့ၢ်နၤ လၢအိၣ်ဒီးပှၤအိၣ်ခိးဝဲဒၣ်န့ၣ် ကျဲတဘိန့ၣ်ဒုးမ့ၢ်တၢ်လၢအဂ့ၤကတၢၢ်လီၤတံၤဒဲး. နလဲၤဖဲတၢ်တဖျၢၣ်န့ၣ်မ့ၢ်ဝံၤန့ၣ် ဒ်သိးနအိၣ်ဖဲန့ၣ်မ့ၢ်တမံၤဘၣ် နမ့ၢ်အဲၣ်ဒိးလဲၤဒီးလၢဃၣ်ဃၢၤတတီၤန့ၣ်နီၤ တံၤကတဲပၠးနၤ လၢဖးအါတကပၤန့ၣ် တံၤတၢ်လီၢ်အိၣ်တက့ၢ်က့ၤ လဲၤဟးအိၣ်ကသုၣ်ကသီလၢဖးအါတကပၤန့ၣ် နၢ်ဟူဧါ တံၤကနဲၣ်လီၤဘၣ်နၤလၢတၢ်လီၢ်တၢ်ကျဲ. နၤတံၤဧၢ တၢ်ဘျုးဒိၣ်မးလီၤနၤ နမ့ၢ်မၤစၢၤယဲန့ၣ်ဒုးယသးခုလီၤ. တမံၤဂ့ၤတမံၤဂ့ၤဒီး နဖျဲကကလီၤ. တၢ်တနၤညါတနၣ်ရံၣ်န့ၣ်နီၤ အဝဲဒၣ်ယတကိးယပျဲၢ်လၢအကဲဝဲဒၣ်ဆၢဝံၣ်သိန့ၣ် ကဟဲပိာ်ကၠိယၤဘျီဒီးယကလဲၤမ့ၢ်နၤ. ကဲ ကဲဝဲဒၣ်န့ၣ်တၢ်ဃုထၢလီၤ တံၤကမၤစၢၤနၤဃၢလၢာ်လီၤ လဲၤအီၤတဘၣ်တၢ်နီတမံၤဘၣ်. ဖဲန့ၣ်ဘျီဒုဒီးပှၤအိၣ်ခိးဝဲဒၣ်န့ၣ် အိၣ်တုၤလၢမုၢ်ဟါနၣ်ရံၣ် 10 ဘၣ်ဘျီန့ၣ်နၤ ဆၢဝံၣ်သိဒီးဟဲတုၤဝဲဒၣ်လၢ အဝဲဟံၣ်ကီၤလၤဒ့အိၣ်လၢကြဲးပိာ်လီၤဒီးကိးဝဲဒၣ်ဖိလၢ စီၤလါဖိန့ၣ်နၤ. တဲဝဲဒၣ်စီၤလါဖိ, စီၤလါဖိ, ဘၣ်လီၤ, အဝဲဒၣ်ယဟဲတုၤလံ နတဟဲထီၣ်ဒံးဧါ. ယဟဲလံနၤ. ဖဲန့ၣ်ခါဘျီဒီး အဝဲဟဲကၠီၤဒီးတၢ်ဘိၣ်တၢ်ကၠီၤတထၢဘျီဒီး ဟဲတုၤလၢဖါတံၢ်ကၠီအဲၣ်ဘျီဒီး တံၤဧၢ ယကလဲၤလီၤနီၤ. လဲၤအီၤဖိဒိၣ် လဲၤဒီးလဲၤနီၢ်ကါမ့ၢ်ဂ့ၤက့ၤအီၤ. ဖဲန့ၣ်ဘျီဒီး အဝဲဘါလီၤဝဲဒၣ်ဖါတံၢ်ကၠီအဲၣ်ဘျီန့ၣ်နီၤ ဟဲဃီၤဝဲဒၣ်လၢဆၢဝံၣ်သိအိၣ်ဘျီဒီး ဆၢဝံၣ်သိဒီးတဲဝဲဒၣ် ကဲကဲ နဲနလဲၤနီၢ်ကါဒီး ဒီးအိၣ်တနံၤယမၢနတဲပာ်ဝဲဒၣ် အဲၣ်တုၤသံနတဲပာ်ဝံၤလံဧါ. ယတဲပာ်ဝံၤလံ တၢ်တဟါညါအနၣ်ရံၣ် 10 န့ၣ် အဝဲပကဟဲဃိသးန့ၣ် အဝဲနာ်က့ကတဲာ်ကတီၤဃာ်သးလံ. ကဲ ဂ့ၤလံမ့ၢ်ကဲန့ၣ် ဘျီဒီးထီၣ်လၢကါဘျီဒီးလဲၤနၤ တၢ်ဖဲအဝဲစံၣ်လီၤခါဒီးအမိၢ်အပၢ်တထံၣ်ဘၣ်နီၤ ဘၣ်လၢအမိၢ်အပၢ်ဒီးဆ့ၣ်နီၤနၤဖဲဘါဃိၣ်ဘါဝၣ်ဃဲဃဲဃဲအဃိသးန့ၣ် တုၤလၢစီၤလါဖိနီၣ်ထီၣ်ကါဘျီဒီးလဲၤ လဲၤတုၤလၢအဲၣ်တုၤသံအအိၣ်ဘျီဒီး အဲၣ်တုၤသံနာ်က့အိၣ်ခိးဝဲဒၣ်ဒီးတၢ်ဘိၣ်တၢ်ကၠီၤက့ၤနၤ လၢကပၤဒီးအိၣ်ဒၣ်ဒီးအမိၢ်တဂၤ တုၤလၢအဲၣ်တုၤသံဟဲဃီၤလၢကါဘျီဒီးအမိၢ်န့ၣ်ဟဲဃီၤက့ၤ အမိၢ်န့ၣ်တဲဝဲဒၣ်စီၤလါဖိန့ၣ် ဖိဒိၣ်ခွါ အဝဲဒၣ်ကွၢ်ထွဲနပျဲၢ်မုၣ်မ့ၢ်ဂ့ၤနီၤ နၢ်ဟူဧါ. မုၢ်ဂၤ လၢနၤအီၤ ကွၢ်ထွဲလိာ်သးမ့ၢ်ဂ့ၤက့ၤ နၢ်ဟူဧါ တၢ်လၢာ်ဘူၣ်လၢာ်စ့တဘၣ်ကိၢ်တၢ်နီတမံၤဘၣ် အဝဲဟ့ၣ်လီၤပာ်ခဲလၢာ်လီၤ. တဘၣ်ကိၢ်တၢ်နီတမံၤဘၣ် ဖိဒိၣ် လၢနဃိန့ၣ် မုၢ်ဂၤနာ်က့အိၣ်ဆူၣ်အိၣ်ချ့ထီၣ်ဖးဒိၣ်လံနၤ ခါခါအံၤဒီးမ့ၢ်လိၣ်တမံၤတမံၤဒီး မုၢ်ဂၤဃ့တၢ်မၤစၢၤဖဲဟံၣ်ခိၣ်ဟံၣ်ဃၢၤအံၤန့ၣ်လီၤ. ဝဲဒၣ်ပအိၣ်ကဝီၤဒ့အံၤန့ၣ် ပှၤအဲၣ်လိာ်သးကွံလိာ်သးခဲလၢာ်လီၤ. ယၤဒီးမုၢ်ဂၤ မ့ၢ်ကဲန့ၣ်ပကလဲၤလီၤနီၤ. ဖဲန့ၣ်ဘျီဒီး စီၤလါဖိန့ၣ် တဲဝဲဒၣ် ဆၢဝံၣ်သိန့ၣ် ကဲကဲကဲ နလဲၤနီၣ်ဂ့ၤကါလၢကလီၢ်ထံၣ်. ဖဲန့ၣ်ဘျီဒီး ဆၢဝံၣ်သိနီၣ်ဂ့ၤကါဘျီဒီး လဲၤဝဲဒၣ်တကူၣ်သ့ၣ်န့ၣ် တၢ်တဟါန့ၣ် ပှၤလဲၤနီၣ်ဝဲဒၣ်ကါတကူၣ်သ့ၣ်န့ၣ်နီၤ, နီၣ်နီၣ်နီၣ် မ့ၢ်ဘၣ်သးမံတဂၤဒီး အဝဲတဂၤနီၣ်ဂ့ၤ နီၣ်ဂၤဘၣ်ဂၤဘၣ် မ့မ့ၢ်လၢအဝဲဒၣ် ဆၢဝံၣ်သိတၢ်အဲၣ်တီမုၣ် ဒီးအဝဲဒၣ် အဲၣ်တုၤသံအီၤဒီးကါလၢအလီၢ်ခံတကပၤဒီး အိၣ်ဝဲဒၣ်ခံဂၤန့ၣ် တဲသကိးဝဲဒၣ်တၢ်ခံဂၤန့ၣ် တဲတဲတဲလီၤလၢခံထီၣ်ဒီးခံဂၤန့ၣ်ဒီး ရ့လိာ်သးဒီး မုာ်ထီၣ်ဝဲဒၣ်ကကနနၤက့ ရ့လိာ်သးဝဲဒၣ်မုာ်မုာ်နီၢ်နီၢ်န့ၣ်နီၤ ကဲထီၣ်ဝဲဒၣ်ဒီသကိးန့ၣ် ဘျီဒီးလဲၤလဲၤလဲၤတုၤလၢမုၢ်ဝါထီၣ်ဘျီန့ၣ် လဲၤတုၤဝဲဒၣ်လၢမုၢ်ဟဲထီၣ်ဒ်သိးဖုဖဲလီၤဘဲလံနီၤ ပကတဲမးဒ်သိးဖဲဂီၤခီ 9 နၣ်ရံၣ် အနၣ်ရံၣ် 10 ဘျီဒီး ပှၤဆါမ့ၤဆါသ့ၣ်မနုၤဒီးအိၣ်လံနၤ. ဖဲန့ၣ်ခါဘျီဒီး ဆၢဝံၣ်သိနီၣ်ကါနီၣ်ကါနီၣ်ကါဘျီဒီး တဲဝဲဒၣ်ကဲနၤ ဝဲဒၣ် အဝဲဒၣ်ဖုဖဲလီၤဘဲထီၣ်လံနၤအံၤ ပကလဲၤအီၣ်ဒၣ်ဖဲစဲၣ်တဖျၢၣ်န့ၣ်ဧါ. စဲၣ်တဖျၢၣ်န့ၣ်န့ၣ်နီၤ ပှၤဆါဝဲဒၣ် အဝဲဒၣ် chicken wing ဒီး barbecue ဒီး မ့ၢ်ဘျီဒီး French fry ဒီး အိၣ်ဆိၣ်က့ၢ်လီၤနၤဧၢ. ကွၢ်လၢနၤလီၤ ယၤနာ်ဂ့ၤဒီး ဖုဖဲလီၤဘဲယ့ၢ်လံနၤ. ဖဲန့ၣ်ဘျီဒ်န့ၣ်ဒီး ပှၤ မ့မ့ၢ်လၢဆၢဝံၣ်သိဒီး အတၢ်အဲၣ်တီမုၣ်ခံဂၤန့ၣ်ဒီး စံၣ်လီၤလၢညါဘျီဒီး ဖီၣ်လီၤသးစုဘျီဒီး လဲၤဝဲလီၤဝဲဒၣ်လၢစဲၣ်ပူၤန့ၣ်. မ့မ့ၢ်လၢအဲၣ်တုၤသံဒီးစီၤလါဖိဒီး စံၣ်လီၤဝဲဒၣ်ခံဂၤန့ၣ် တၢ်တမ့ၢ်ဒီးတၢ်အဲၣ်တီဘျီဒီး ဖီၣ်လီၤစုတဘူးက့ၢ်ဘၣ်နီၤ. စံၣ်လီၤဘျီဒီး အဝဲသ့ၣ်ခံဂၤန့ၣ်လဲၤဃီၤဘျီန့ၣ်နီၤ ပှၤစီၤလါဖိန့ၣ်တဲဝဲဒၣ် အဲၣ်တုၤသံ ဒီးအဝဲနဒၢးကါ ဘၣ်ဂီၢ်ဖိးဆဲက့ၤနၤ. ဘၣ်ဂီၢ်လီၤမုၢ်သရၣ် မ့မ့ၢ်လၢနၤမး ယၤနာ်ဂ့ၤဘၣ်ဂီၢ်က့ၢ်လီၤ. ယဆိကမိၣ်ဒုဒီး ယဟဲဖဲတၢ်တဘျီညါဒုလၢမနုၤဃိမနုၤဃိလၢ နသ့ၣ်ညါက့ၢ်လီၤဧါသ့နၤ. မ့ၢ်သရၣ် ယသ့ၣ်ညါလီၤနၤ. ဒီးယၤနာ်ဂ့ၤဒီး ယဆိကမိၣ်ဒုဟဲတၢ်တဘျီညါဒု ဘၣ်ဒီးယတၢ်တူၢ်ဘၣ်သ့ၣ်မနုၤကလီၤစးဖးဒိၣ်ညါဒုနၤ. ဖဲန့ၣ်ခါဘျီဒီး အဝဲသ့ၣ်လဲၤဝဲလီၤလၢစဲၣ်ပူၤ အီၣ်တၢ်အီတၢ် ပျၢ်မဲာ်ပျၢ်နါ ထိးစုထိးခီၣ်သ့ၣ်မနုၤလီၤဒီး ပှၤကဲတပှၤထီၣ်ကဒါဘျီဒီး ဟဲက့ၤထီၣ်ကဒါလၢကါဘျီဒီး လဲၤကဒီးဝဲဒၣ်န့ၣ်နၤ. လဲၤနီၣ်ဒီးဝဲဒၣ်ကါန့ၣ် နီၣ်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 ဘျီဒီး ပှၤဖဲန့ၣ်ခါဒီး ဆၢဝံၣ်သိနီၣ်ကါနၤ. မ့မ့ၢ်လၢ အဝဲဒၣ်အဲၣ်တုၤသံအီၤဒီး ဆ့ၣ်နီၤဝဲဒၣ်လၢတၢ်လီၢ်ခံဒီး အဝဲဒၣ်ဆၢဝံၣ်သိအဖိမုၣ်ခံဂၤ အတၢ်အဲၣ်တီမုၣ်ခံဂၤန့ၣ် ဘျီဒ်န့ၣ်ဒီး ပှၤတဲတကိးတဲကိးကၠိဘျီဒ်န့ၣ်ဒီး ပှၤစီၤလါဖိန့ၣ်တဲဝဲဒၣ် အဲၣ်တုၤသံ အဘၣ်လီၤသရၣ် ယဟဲစၢၤနၤတၢ်လီၢ်တပၣ်အံၤဒု ဆူၣ်ခ့ဒုဂ့ၤမးနၤ မ့ၢ်နဟဲဘၣ်တဘျီဘျီယၤတၢ်ကဲအံၤ ဟဲဘၣ်နီတဘျီဝဲလဲၣ်သရၣ် ခဲခါဒုမ့ၢ်ဘၣ်တဲတတီဒုတၢတၢတဘျီလီၤနၤ. တမ့ၢ်တမ့ၢ်တဘၣ်ကိၢ်နီတမံၤဘၣ် လဲၤမ့ၢ်တုၤလၢယပၢ်ကရၢၢ်တဖျၢၣ်န့ၣ်ဘျီန့ၣ်နီၤ အဝဲဒၣ်ယကဟးနဲၣ်ပၠးနၤတၢ်လီၢ်တၢ်ကျဲအိၣ်ဝဲဒၣ်ဒီဒူၣ် အိၣ်ပၠးလဲၤထံဖိကျိအိၣ်ပၠးလဲၤညၣ်သ့ၣ်မနုၤဒံး. အီ မ့မ့ၢ်သရၣ်နီၤ တၢ်ဘျုးဒိၣ်မးလီၤ. တၢ်ဘျုးဝဲလဲၣ်နၤ လၢယၤဟီယကဘၣ်စံးဘျုးနၤန့ၣ်. ဖဲန့ၣ်ခါဘျီဒီး အဝဲသ့ၣ်နီၣ်ဒီးကါတၢ်ကၠိ ဖိတုၤလၢမုၢ်ဃ့ၢ်လီၤ 1 နၣ်ရံၣ် 2 နၣ်ရံၣ်ဘျီဒီး လဲၤတုၤဝဲဒၣ်လၢစီၤလါဖိအပၢ်အကရၢၢ်တဖျၢၣ်န့ၣ်လီၤ. လဲၤတုၤဘျီဒီး ပှၤမၤကိးကါပံပံဘျီဒီး ပှၤအိၣ်ဖဲကရၢၢ်ပူၤ ကဲဝဲဒၣ်ပှၤဖံးတၢ်မၤတၢ်သ့ၣ်တဖၣ်န့ၣ်ဒီး ဟဲထီၣ်ဝဲဒၣ်တဂၤန့ၣ်လီၤ. ပှၤခိးကရၢၢ်ဝဲဒၣ်န့ၣ်ဒီး ဘၣ်ဝဲဒၣ်လၢအပိာ်မုၣ်မးနီၤ ဘၣ်တၢ်ကိးန့ၢ်ဝဲဒၣ်အမံၤလၢ နီၢ်မၢ်ဆိ နီၢ်မၢ်ဆိ နီၢ်မၢ်ဆိဟဲဃီၤတုၤဘျီဒီး ထံၣ်ဝဲဒၣ်လၢအဝဲစီၤလါဖိဘျီဒီး တဲဝဲဒၣ် ပုၢ်ဒ့စီၤလါဖိ, ဒီးနဟဲတဂၤလၢ် နမိၢ်နပၢ်မ့ၢ်တဟဲအီၤ. တၢ်တဘျီညါယဟဲတဂၤလဲၣ်နီၤ အဝဲဒၣ်ဖလီၢ်နဲနအိၣ်ဖဲဖဲမ့ၢ် မ့ၢ်တၢ်မၤသးဖိးဆဲယၤ မ့ၢ်အိၣ်မၤသးဒ်လီၤ အစ့ပျ့ၤဧါ, စ့ပျ့ၤလီၤပုၢ်ဒ့ ကဲကဲကဲ လဲၤဝဲလီၤ လဲၤဝဲလီၤပုၢ်ဒ့. ဖဲန့ၣ်ခါဘျီဒီး ပှၤနီၣ်နုာ်လီၤကါလၢတၢ်ကိးပူၤဘျီဒီး ပှၤကိးဃီၤဝဲဒၣ်ပှၤမၤတၢ်မၤဖိဖဲကရၢၢ်တဖျၢၣ်န့ၣ်ပူၤတဂၤခံဂၤဘျီဒ်န့ၣ်ဒီး ကၠီၤထီၣ်စၢၤဝဲဒၣ်တၢ်ဘိၣ်တၢ်စၢၤဘျီဒီး လဲၤပာ်ဝဲဒၣ်အသုလၢကဘၣ်အိၣ်လီၢ်ကဘၣ်အိၣ်လီၢ်န့ၣ်လီၤ. ဖဲန့ၣ်ခါဘျီဒီး ပှၤနီၢ်မၢ်ဆိန့ၣ်တဲထီၣ်ဝဲဒၣ် ဖဲလဲၣ်နၤ ပုၢ်ဒ့စီၤလါဖိ အဝဲဒၣ်သုဟဲတုၤခဲခါအံၤဒုး သုအဲၣ်ဒိးအီၣ်ဒၣ် မ့ၢ်သုကမၤမနုၤလဲၣ်နၤ. ဝဲဒၣ်ဒီးပဟဲလၢကျဲန့ၣ် ပအီၣ်ဒၣ်ဝံၤလံနၤ တၢ်ဃိသတးန့ၣ်ဒီး ခဲခါအံၤဒုး ပကအိၣ်ဂ့ၤလၢ ပကအိၣ်ဘှံးအိၣ်သါလီၤနၤ အိၣ်ဘှံးအိၣ်သါဘျီဒီး တုၤလၢမုၢ်ဟါလီၤမုၢ်လီၤယဲၢ်ဘီမး ပကဟးစၢ်ကွၢ်တၢ်လၢကရၢၢ်ဘျီဒီး ပကဟးတစဲးတမှဲၤအိၣ်ကဲကဲန့ၣ်မး. ယၤဒီး မ့ၢ်ဒ်န့ၣ်ဟီဒ်န့ၣ်ဒီး မ့ၢ်လိၣ်တၢ်တမံၤမံၤဟီဒုး တဲကျၢၤနီၢ်နီၢ် နီၢ်ဒုးဒီးနီၢ်အိၣ်ဖဲဖဲအံၤလီၤနၤဝါ. နီၢ် တၢ်ဘျုးနီၤ. ဖဲန့ၣ်ခါဘျီဒုးဒီး ပှၤပာ်သုတဂၤလၢလီၢ်တဂၤလၢလီၢ်. မ့မ့ၢ်လၢအဝဲဒၣ်ဆၢဝံၣ်သိဒီးစီၤလါဖိအီၤဒုးဒီး အိၣ်ဝဲဒၣ်တခါ, မ့မ့ၢ်လၢအဝဲ ဆၢဝံၣ်သိအတၢ်အဲၣ်တီမုၣ်ဒီးအဲၣ်တုၤသံအီၤဒီး ပှၤပာ်ဝဲဒၣ်တခါဘျီဒီး အိၣ်ဘှံးဝဲဒၣ်န့ၣ်နၤ. တုၤလၢမုၢ်ဟါလီၤဘျီဒီး အဝဲသ့ၣ်လွံၢ်ဂၤန့ၣ် ထံၣ်လိာ်သးဘျီန့ၣ်နၤ တဲလိာ်သးကဲ အဝဲဒၣ်ဆၢဝံၣ်သိ ဒီးနအဲၣ်ဒိးလဲၤဟးစၢၤနဖိသၣ်မုၣ်ဖဲလဲၣ်နၤ လဲၤဟးဒီး ဘျီဒီးလၢမုၢ်ဟါလီၤမးဒီး ပကထံၣ်ကဖှိၣ်လီၤကဒါလိာ်သးဖဲဖဲနၤဝါ. မ့မ့ၢ်သရၣ် ယဲဒၣ်ယတၢ်အဲၣ်တီမုၣ်တဟဲတုၤဘၣ်ကရၢၢ်တဖျၢၣ်အံၤနီတဘျီဘျီဘၣ်ကဲန့ၣ် ယကဟးစၢၤအီၤမး. ယဲဒၣ်ဒုးဒီးလၢညါခါဘၣ်ဃးလၢတၢ်ဖံးတၢ်မၤအဖီခိၣ်ဒီး ယဟဲတုၤတဘျီခံဘျီလၢယဲန့ၣ် ယဟးကျဲဘၣ်လံ. လဲၤလဲၤလဲၤ ဟါလီၤခီမး ပကထံၣ်ဖှိၣ်လိာ်သးဖဲနၤဝါ မ့ၢ်အီၣ်မ့ၤလီၤဒီး ပကအီၣ်ဒ်သိးသိး. ဖဲန့ၣ်ခါဒီး ဆၢဝံၣ်သိဖီၣ်ထီၣ်ဝဲဒၣ်အဖိသၣ်မုၣ်စုဘျီဒီးလဲၤ. မ့မ့ၢ်လၢအဲၣ်တုၤသံဒီးစီၤလါဖိအီၤဒုဒီး စီၤလါဖိတဲဝဲဒၣ်န့ၣ်, အဲၣ်တုၤသံ နဲဒၣ်မ့ၢ် တၢ်လီၢ်တတီၤအံၤနကွၢ်မၤသးဒ်လီၤ, ကွၢ်မုာ်လီၤမုာ်ဖျါမုာ်ဃံဃံလၤလၤ, ကဲကဲကဲ, ဟဲပၠးယခံလၢအံၤ ယကလဲၤစၢၤနၤလၢတၢ်လီၢ်တတီၤ. ဖဲန့ၣ်ခါဘျီဒီး စီၤလါဖိလဲၤဝဲဒၣ်လၢညါဘျီဒီး အဲၣ်တုၤသံပၠးဝဲအခံန့ၣ်, လဲၤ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 တုၤလၢတၢ်လီၢ်တတီၤဘျီဒီး ဒ်သိးခးဆ့ၣ်နီၤတဖျၢၣ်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 , ခးဆ့ၣ်နီၤသ့ၣ်တဖၣ်န့ၣ်အီၤဒုဒီး ပှၤတ့ဝဲဒၣ်လၢဂ့ၢ် လၢဂ့ၢ်ပျိၢ်မးနီၤ, ပှၤဖူဝဲဒီးတသံၣ်သီဖျါကက့ၢ်ကကြီ ဆ့ၣ်နီၤမုာ်မးနၤ. ဖဲန့ၣ်ဘျီဒီး တုၤလၢအဝဲသ့ၣ်ဆ့ၣ်နီၤဘျီဒီး စီၤလါဖိန့ၣ်တဲဝဲဒၣ်, အဲၣ်တုၤသံ တၢ်လီၢ်တတီၤအံၤလၢညါခါ ယမ့ၢ်ဟဲလၢယပၢ်တဘျီလၢ်လၢ်န့ၣ်နီၤ, ယပၢ်ဟဲဆ့ၣ်နီၤ ဟဲဖးဝဲဒၣ်တၢ်ကစဲၣ်ကစီၣ် ဟဲဖးဝဲဒၣ်သဒ့စၤတမနၤဖဲမးမးလီၤ. အိ ဒီးအဖျါမုာ်မးမ့ၢ်ကၠီ, နကွၢ်စးအံၤဒီးမုာ်လီၤယဲၢ်ဘီအံၤနၤ, ဖျါမးသ့လီၤအဲၣ်လီၤကွံနၤ, ဘျီဒီးကွၢ်လီၤလၢဖဲလၢ်တပၤဒီး အိၣ်ဝဲဒၣ်ဒီးထံဖိကျိညၣ်သ့ၣ်မနၤဒီး အိၣ်ဒီဒူၣ်ညါဒီး ဘၣ်သူၣ်ဘၣ်သးခုၣ်ဂ့ၤမးမ့ၢ်နီၤ. ယနာ်ဂ့ၤဒီး ယဆၢမုၢ်လၢ်ဒုး နဟဲတၢ်တဘျီညါဒုး နတၢ်တူၢ်ဘၣ်သ့ၣ်မနၤကလီၤမၢ်ဖးဒိၣ်ညါဒုးနီၤသရၣ်. တၢ်လၢလီၢ်ခံသ့ၣ်တဖၣ်န့ၣ်တလိၣ်တဲဘၣ်, ပလဲၤလၢညါအံၤဒီး ပကဆိကမိၣ်လၢညါ ပကသးဖှံလၢညါအီၤယါနၤ. ဖဲန့ၣ်ဘျီဒီး အဝဲသ့ၣ်ကွၢ်တၢ်န့ၣ်တကၠိဖိဘျီဒီး ပှၢ်ဆၢဝံၣ်သိဒီး အတၢ်အဲၣ်တီမုၣ်ဟဲက့ၤတုၤလံ. အတၢ်အဲၣ်တီမုၣ်ဟဲက့ၤတုၤဘျီဒီး ကွၢ်လီၤဝဲဒၣ်ထံဖိကျိတဘိန့ၣ်ပူၤန့ၣ်နၤ, ညၣ်အိၣ်ညါဒီဒူၣ် ပြံပြံသီသီဒိၣ်ဒိၣ်ဆံးဆံးစိၣ်နၤ. ဖဲန့ၣ်ခါဘျီဒီး ဆၢဝံၣ်သိန့ၣ်တဲဝဲဒၣ် ပှၢ်နၤရၣ်, ထံကျိတဘိအံၤပူၤ ညၣ်ဒီဒူၣ်ဒီး ညၣ်ဒီဒူၣ်မး, ညၣ်တဖၣ်အံၤဒုးမ့ၢ်စဲးအီၣ်တဘိဒုးဘၣ်ဒီးကဝံၤနၤ. ဖဲန့ၣ်ခါန့ၣ်မးဒီး စီၤလါဖိန့ၣ်တဲထီၣ်ဝဲဒၣ်, နကစဲးညၣ်ဒုးဒီး လိၣ်ဝဲဒၣ်ဒီးတခွဲဧါ, နတခွဲတအိၣ်ဒီးနကလဲၤစဲးညၣ်ယလဲၣ်နၤ. အိ မ့ၢ်ဝဲဧါ, လိၣ်ဝဲတခွဲ, မ့ၢ်သရၣ် လိၣ်ဝဲဒၣ်တခွဲ တခွဲ တခွဲနီၤ ရၣ်နီၤ, လိၣ်ဝဲဒၣ်တခွဲနီၤ. ဖဲန့ၣ်ခါဒုးဒီး မ့မ့ၢ်လၢဆၢဝံၣ်သိအီၤဒုး လိၣ်ဝဲဒၣ်တခွဲ လိၣ်ဝဲဒၣ်တခွဲန့ၣ် မနုၤဒုးဂ့ၢ် မနုၤဒုးဂ့ၢ်ဒုး အဝဲသ့ၣ်ညါနၤ, တၢ်မၤခီဒုး မ့မ့ၢ်လၢစီၤလါဖိဒုးတသ့ၣ်ညါဘၣ်. ဖဲန့ၣ်ခါဘျီဒီး တုၤလၢအဝဲသ့ၣ်ခံဂၤန့ၣ် လဲၤသ့ဃၢၤစုသ့ဃၢၤခီၣ်ဘျီဒီး အဲၣ်တုၤသံန့ၣ်တဲဝဲဒၣ်စီၤလါဖိန့ၣ်, သရၣ်, ဖဲမုၢ်ဧၢပှၤတဲဝဲဒၣ်, နမ့ၢ်အဲၣ်ဒိးစဲးညၣ်န့ၣ် နတဲအီၤဒုးလိၣ်လၢတခွဲတမ့ၢ်ဧါ. ယတဲမ့ၢ်ယကဲန့ၣ်, တၢ်မၤခီန့ၣ် လိၣ်လၢတခွဲနာ်ဂ့ၤဂ့ၤဒီး ပတဲအဒိ ညၣ်သ့ၣ်တဖၣ်အံၤဒီး မ့မ့ၢ်ဘၣ်ဖုးညၣ်လၢအဖုဖၢလီၤဘဲ ဘၣ်သးအီၣ်ဆၣ်ဒိၣ်ဒိၣ်ဒုး နစဲးလီၤထိန့ၣ်တခွဲတဘ့ၣ်နာ်ဂ့ၤဒုး အဝဲတအီၣ်နတခွဲဝဲလဲၣ်, နကဘၣ်မၤန့ၢ်အီၤလၢအဆၣ်ယဲၢ်တမ့ၢ်ဧါ. ဖဲန့ၣ်ခါန့ၣ်မးဒီး စီၤလါဖိန့ၣ်တဲထီၣ်ဝဲဒၣ်, ပှၢ်နၤ အဲၣ်တုၤသံဧၢ, မ့မ့ၢ်ယၤဒုး တၢ်ကတိၤသ့ၣ်တဖၣ်န့ၣ်ဒုး ယတကျၢၤဘၣ်နၤ, နမ့ၢ်အဲၣ်ဒိးကူၣ်ယၤလၢတၢ်ကတိၤသ့ၣ်တဖၣ်န့ၣ်ဒုး ယၤဒုးယတနၢၤနၤဘၣ်နၤ. ဖဲန့ၣ်ဘျီဒုဒီး အဲၣ်တုၤသံအီၤဒုး ဆိကမိၣ်ထီၣ်ဝဲဒၣ်, ဟ့ တၢ်အံၤယတဲဒၣ်ကမၣ်တစဲးမုၢ်နၤ, ဝံသးစူၤသရၣ်ဧၢနၤ, ယတဲဒုး တမ့ၢ်လၢယပာ်လီၤသးလၢယတဲဆါနၤတမ့ၢ်ဘၣ်မး သရၣ် ဝံသးစူၤနီၤ, တဘၣ်တၢ်နီတမံၤဘၣ်, နအဲၣ်ဒိးလဲၤခီထံယၤလဲၤသ့ လဲၤလၢပှၤခံဂၤန့ၣ်အိၣ်န့ၣ်. ဖဲန့ၣ်ခါန့ၣ်ဒီး ပှၢ်အဲၣ်တုၤသံအီၤဒီး စံၣ်လီၤလၢထံဖိကျိဘျီဒီး လဲၤခီထံဝဲဒၣ်န့ၣ်နီၤ, ဒီးခီၣ်ဖိဝါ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 ဖိန့ၣ်နၤ, ပှၢ်ဒီးအဒိၣ်တၢ်အီၤဒီးဂ့ၤဘၣ်နၤ. ဖဲန့ၣ်ခါဒီးစီၤလါဖိန့ၣ် ကွၢ်ဝဲဒၣ် ဆၢကတီၢ်ဖဲ အဆိကမိၣ်ဒၣ်လၢသးအိၣ်မးနီၤ, ဆၢကတီၢ်ဖဲနဟဲလၢယၤဖဲဖဲအံၤဒုးနီၤ, နမ့ၢ်ကဲဘၣ်ဖုးဒီတၢ်အဲၣ်တီဒီးယၤဒုးနီၤ, ပကလဲၤခီထံဒ်သိးသိးဒုးဘၣ်ဒီးကမုာ်ဒိၣ်နၤ, တၢ်မုာ်ခီဒီးနဲအီၤဒီးနအိၣ်ဒီးနတၢ်အဲၣ်တီနီၤ, မၤတဘၣ်ဘၣ်ယၤ. ဖဲန့ၣ်ခါဒီးအဝဲဆိကမိၣ်ဝဲဒၣ်ယဲန့ၣ်ဝံၤဘျီဒီးတုၤလၢမုၢ်ဟါဘျီန့ၣ်ဒၣ်, အဝဲသ့ၣ်လဲၤဃီၤဝဲဒၣ်လၢနီၢ်မၣ်ဆိးအိၣ်ဘျီဒုးဒီးတဲဝဲဒၣ်လၢ ဖုဖၢလီၤဘဲဘၣ်သးအီၣ်တၢ်ဘျီဒီး, မ့မ့ၢ်လၢနီၢ်မၣ်ဆိးအီၤဒုး နီၢ်မၣ်ဆိးအီၤဒုးသ့ၣ်ညါဝဲဒၣ်လၢ စီၤလါဖိန့ၣ်အီၣ်တၢ်အီၣ်ဘှံးမနုၤဘျီဒီး ပှၤတ့န့ၢ်ဝဲဒၣ်အီၤတၢ်အီၣ်ဒ်သိးလၢညၣ်အုၣ်ထံ မ့ၢ်လီၤဒီးတၢ်ဒိးအ့ၣ်ထိးအီၣ် တၢ်ဒိးအီၣ်ထိးအီၣ် မ့ၢ်လီၤဒီးပထိးသူၣ်ပထိးသၣ်ဒီးတၢ်ဒိးလၢပှၤအီၣ်ထိးဝဲဒၣ်လၢညၣ်အုၣ်ထံအလဲၤအလဲၤန့ၣ်ဒီး အီၣ်ဝဲဒၣ်တကူၣ်သ့ၣ်န့ၣ်လီၤနီၤ. တုၤလၢမုၢ်ဟါဘျီဒီး ပကတဲမးတၢ်အဝဲသ့ၣ်လဲၤန့ၣ်နီၤ ဘၣ်ဝဲဒၣ်လၢလါကပီၤက့ၤနၤ. တုၤလၢမုၢ်ဟါဘျီဒီး ကုၢ်လီၤဝဲဒၣ်ဒီးမ့ၣ်အူတပူၤဘျီဒီး ဆ့ၣ်နီၤဆိးဝဲဒၣ်မ့ၣ်အူတဆၢန့ၣ်နၤ. ဆိးမ့ၣ်အူတဆၢန့ၣ်ဒီး တကၠိဖိဘျီဒီး ပှၢ်အဝဲဒၣ် စီၤလါဖိန့ၣ်တဲထီၣ်ဝဲဒၣ် ပဟဲခဲခါအံၤဒုး ယဆိကမိၣ်ဒုးလၢလီၢ်ခံဒုးနီၤ ဘၣ်ဒီးတၢ်ကိၢ်တၢ်ဂီၤထီၣ်လံဧါဒုးနီၤ. ဖဲန့ၣ်ခါဒုး ဆၢဝံၣ်သိန့ၣ်တဲဝဲဒၣ် မ့ၢ်နၤ သရၣ်ဘၣ်ဒီးတၢ်ကိၢ်တၢ်ဂီၤထီၣ်လံ. တၢ်မုာ်ခီဒုးဒီး ကမၤကဒီးအသးယဲယဲလဲၣ်ဒုး တယာ်တဘၣ်စ့ၢ်ဘၣ်နၤ. နာ်က့တဘၣ်ကိၢ်ဘၣ် စီၤလါဖိတဲဝဲဒၣ်တဘၣ်ကိၢ်ဘၣ်. ခဲမုၢ်ဆ့ၣ်ဒီး အဝဲဒၣ်ပအိၣ်ဖဲအံၤမ့ၢ်ဘျဲနီၤ ပဝဲပကဒ့ဒီးကဒါဒီးလၢဖးအါတကပၤန့ၣ် လၢဖးအါန့ၣ်နီၤ အဝဲဒၣ်ဖါတံၢ်ကၠီကၠီအဲၣ်အကရၢအိၣ်တဘ့ၣ်ယဲ တဲဝဲဒၣ် တၢ်ဃိသတးန့ၣ်ဒီး ပမ့ၢ်လဲၤန့ၣ်သ့လီၤ အဟ့ၣ်ပာ်ယၤလၢတၢ်လီၢ်တၢ်ကျဲကကနၤနၤလီၤ. အၢယၤဒီး ဖဲန့ၣ်ခါဘျီဒီး အဝဲသ့ၣ်တဲသကိးဒၣ်တကၠိဖိလီၤဒီး တုၤလၢမုၢ်ဟါယီၤထီၣ်ဘျီန့ၣ်နၤ အဲၣ်တုၤသံဒီးဆၢဝံၣ်သိအတၢ်အဲၣ်တီမုၣ်ခံဂၤန့ၣ် က့ၤဝဲဒၣ်လၢအလီၢ်မံန့ၣ်, မ့မ့ၢ်လၢဆၢဝံၣ်သိဒီး စီၤလါဖိအီၤဒီး ဟဲက့ၤဝဲဒၣ်လၢအလီၢ်ဘျီဒီး တုၤလၢမုၢ်ဟါယီၤထီၣ်ယီၤဘျီဒီး တဲတကိးတၢ် နၤတဲတကိးတၢ်လၢလီၢ်မံခိၣ်တကၠိဘျီဒီး နၤမံယၤမံမံဝဲဒၣ်န့ၣ်လီၤ တကူၣ်သ့ၣ်န့ၣ်. ပှၤတုၤလၢမုၢ်ဆ့ၣ်ထီၣ်တနံၤဘျီန့ၣ် နၤ ပကတဲမးဒ်သိးလၢ music ထူ ဒီဖိဒိၣ်မုၢ်ဂၤခံဂၤန့ၣ် အအိၣ်တကပၤန့ၣ် မ့ၢ်လဲၤသ့ၣ်ညါတၢ်ပရၢပတၢၢ်ကယလဲၣ် တသ့ၣ်ညါဘၣ်. ဟဲက့ၤထီၣ်ဝဲဒၣ်လၢအမုၢ်ဂၤအိၣ်န့ၣ်ဘျီဒီး တဲဝဲဒၣ်မုၢ်ဂၤဧၢ, မၤစၢၤယၤက့ၤ နၤ မၤစၢၤယၤက့ၤ. ဟ့ music ထူ, အဘၣ်ဒီးမနုၤဒုးတၢ်ဂ့ၢ်ဒီးလဲၣ်နၤ, အတမ့ၢ်တၢ်ဂ့ၢ်နီတမံၤဘၣ် မုၢ်ဂၤဧၢ, ခါခါအံၤန့ၣ်နၤ အဝဲဒၣ်စီၤလါဖိတဂၤန့ၣ်ဒီး အဝဲဒၣ် အဲၣ်တုၤသံ အဝဲသ့ၣ်န့ၣ်နီၤ ခံဂၤန့ၣ် လဲၤဖဲလဲၣ်တဲတဘၣ်ဘၣ်, လၢတၢ်မၤလီၢ်န့ၣ်တအိၣ်ဘၣ်, ဒီးလၢအမိၢ်အပၢ်ဟံၣ်သ့ၣ်တအိၣ်က့ဘၣ်, ပှၤလီၤဒီးပှၤသ့ၣ်ညါဝဲဒၣ်လၢ အဝဲသ့ၣ်န့ၣ်လဲၤဝဲဒၣ်လၢကွဲၢ်ကဘီတကပၤန့ၣ်, မုၢ်ဂၤဧၢ ယသူၣ်ကိၢ်သးဂီၤတၢ်ဒိၣ်မး, ဒီးဖိဒိၣ်မုၣ်တဂၤဧၢ မ့ၢ်အမ့ၢ်ကအိၣ်ခိး, မုၢ်ဂၤကကိးစးစၢ်ကွၢ်ဖိလၢအမိၢ်ဒီးအပၢ်အိၣ်ဒီးထံၣ်, ပှၤကိးဂီၤဖိဘျီဒီး အဝဲသ့ၣ်တဲဝဲဒၣ်အၢ နၤ ဖိခွါအီၤဒီးတအိၣ်ဘၣ်ဘျီဒီး သ့ၣ်ညါတၢ်ဂ့ၢ်တၢ်ကျိၤခံခီယၢ်ခီဘျီဒုန့ၣ်နၤ, ပှၤ မ့မ့ၢ်လၢအဝဲဒၣ် စီၤလါဖိအပၢ်ဒုးပှ့ၤထီၣ်တၢ်လံနၤ, ဖိအံၤဖိ တဲအီၤတဘၢဘၢန့ၣ် တကနၣ်ယကလုၢ်မုာ်နၤ, ဖဲန့ၣ်ခါဘျီဒီး အဝဲဖီၣ်ဃီၤဖိဘျီဒီး ကိးဃီၤဝဲဒၣ်ဖိလၢ အဝဲဒၣ်စီၤလါဖိသ့ၣ်လဲၤအိၣ်ကွဲၢ်ကဘီကရၢၢ်တဖျၢၣ်န့ၣ်နၤ, ဖဲန့ၣ်အီၤဒုးဒီး ဘၣ်လၢစီၤလါဖိသ့ၣ်အီၤဒီး ဟးလိာ်ကွဲကဒံကဒါလီၤဒီး ဟဲက့ၤတုၤက့, ဟဲက့ၤတုၤက့လီၤဒီး ဖိဟဲဘျီဒုန့ၣ်နၤ, ပှၤ နီၢ်မၢ်ဆိးတဂၤန့ၣ် ဟဲစံၣ်ဃီၤဝဲဒၣ်လၢစီၤလါဖိအိၣ်န့ၣ်နၤ, ဟဲစံၣ်ဃီၤဝဲဒၣ်လၢစီၤလါဖိအိၣ်ဘျီဒုန့ၣ်ဒီး တဲဝဲဒၣ်စီၤလါဖိန့ၣ် နၤ ပုၢ်ဒ့ဧၢ လၢဘၣ်န့ၣ်နပၢ်ကိးဖိလံ, အကိးဖိအတဲကကလီၤ, အတဲဝဲဒၣ်လၢသုအိၣ်ဖဲဖဲန့ၣ်နီၤ မၢလဲၤနီတကၠိၢ်တဂ့ၤ, ခါခါအံၤန့ၣ်သးစးထီၣ်ဟဲလံ အကဟဲပိာ်ကၠိၢ်သုလၢလၢအံၤမး, ဖဲန့ၣ်ခါဘျီဒီး နတဲဆၢအီၤကကလီၤ, ဒီးယတဲဆၢအီၤနီတမံၤဝဲလဲၣ်, ယတဲအီၤလၢနသုဟးအဃိသတးန့ၣ်ဒီး အဝဲဟဲက့ၤမ့ၢ်တုၤမး ယကတဲကျၢၤအီၤကကန့ၣ်လီၤ, ဒီးအကိးဖိလၢနၤန့ၣ်န့ၢ်ဖးယံာ်လံဧါ, န့ၢ်ဖးယံာ်ဒံးဘၣ် ကန့ၢ်ဝဲဒၣ်တကၠိၢ်ဖိဒံးလီၤ, နီၤ တၢ်ဘျုးဒိၣ်မးလီၤ မ့ၢ်ကဲန့ၣ်, အမ့ၢ်စဲးဖိဒီးလၢခံတဘျီန့ၣ် တဲကျၢၤပၢၤနၤဟူဧါ, ဖဲန့ၣ်ဘျီဒုန့ၣ်ဒီး ပှၤ မ့မ့ၢ်လၢစီၤလါဖိ အဲၣ်တုၤသံ ဆၢဝံၣ်သိဒီး အတဲတီမုၢ်ဒုးတၢ်ကိၢ်ထီၣ်လံနၤ, ဖဲန့ၣ်ခါဘျီန့ၣ်ဒီး ပှၤ မ့မ့ၢ်လၢအဲၣ်တုၤသံအီၤဒုဒီး တဲဝဲဒၣ်စီၤလါဖိန့ၣ်, သရၣ်ဧၢနၤ, တၢ်တဘျီညါဒုးဘၣ်ဒီး နပၢ်မ့ၢ်ဟဲဒုး နပၢ်ကတဲဒီးယၤကကလဲၣ် မၤတဲတဘၣ်က့ဘၣ်, တဘၣ်ကိၢ်တၢ်နီတမံၤဘၣ် ယအိၣ်ဒီတဂၤဒံး, ဒ်သိးယတဲဘၣ်သုမဟါန့ၣ်ယါ ပအိၣ်ဖဲမ့ၢ်တမုာ်လၢၤဘၣ်ဟီဒုန့ၣ်ဒီး ပကလဲၤပျီ ပကလဲၤဒီးလၢသီတတီၤဒီး လၢဖါတံၢ်ကကၠီအဲၣ်တၢ်လီၢ်န့ၣ်, လၢဖးအါတပၤန့ၣ်, တၢ်ဒ်သိးဖးအါဒီးကွဲၢ်ကဘီန့ၣ် ဘၣ်လဲၤတကးဝဲက့နီၤ, တမ့ၢ်လၢအယံၤယီၤကိာ်ဘၣ်နာ်က့ ဘၣ်လဲၤတကၠိၢ်ဖိက့ လဲၤလၢကါဒု အဃိသတးန့ၣ်ဒီး ဖဲအဝဲသ့ၣ်တဲတကိးဒီးတကၠိၢ်ဘျီဒုန့ၣ်နၤ, ပှၤဖိဟဲဒီးတဖျၢၣ်ဒီးလံနၤ, ဖိဟဲဘျီဒုန့ၣ်ဒီး ပှၤနီၢ်မၢ်ဆိးဟဲကၠီၤန့ၢ်ဝဲဒၣ်ဒီးဖိန့ၣ်, နီၢ်မၢ်ဆိးဟဲကၠီၤဘျီဒုဒီး နီၢ်မၢ်ဆိးတဲဝဲဒၣ်, ပုၢ်ဒ့လါဖိ, လၢဘၣ်အံၤပှၤကိးဖိဒီးလၢသီတဂၤဒီးလံ, အကဲမတဂၤလီၤ, အကဲမတဂၤလၢ ယတယာ်တဘၣ်ဘၣ်နၤ, အဝဲတဲဝဲဒၣ်လၢအဘၣ်သးတဲဒၣ်ဒီး အဲၣ်တုၤသံ အဲၣ်တုၤသံ, အဲၣ်တုၤသံန့ၣ်ဖဲလီၢ်တဂၤလီၤ, အံၤ အဲၣ်တုၤသံန့ၣ် ကဲဝဲဒၣ်အံၤ ယပျဲၢ်မုၣ်တဂၤအံၤမ့ၢ်နၤနီၤ, ဒီးလၢမနုၤဒုးတၢ်ဂ့ၢ်လီၤ မ့ၢ်ဒီးဒီး ပှၤလၢအကိးဖိတဂၤန့ၣ်မတဂၤလီၤ, ဖဲန့ၣ်ခါန့ၣ်မးဒီး ပှၤ နီၢ်မၢ်ဆိးန့ၣ်နီၤ က့ၤစးကဒါဝဲဒၣ်န့ၣ်နၤ, ဒီးအဝဲန့ၣ်အဲၣ်ဒိးတဲဒၣ်ဒီး အဲၣ်တုၤသံန့ၣ် နကဲမတဂၤလဲၣ်နၤ, တဲအီၤလၢယကဲဝဲဒၣ် music ထူန့ၣ် အဝဲသ့ၣ်ညါဝဲဒၣ်လီၤ, ဖဲန့ၣ်ဘျီဒုဒီး နီၢ်မၢ်ဆိးန့ၣ်တဲဝဲဒၣ်စီၤလါဖိန့ၣ်, ပုၢ်ဒ့ဧၢ အဝဲကဲဝဲဒၣ် music ထူဧၢ, music ထူတဲဝဲဒၣ်အဘၣ်သးတဲဒၣ်ဒီး အဲၣ်တုၤသံမး, ဖဲန့ၣ်ခါန့ၣ်မးဒီး အဲၣ်တုၤသံလဲၤဂီၤလၢကဖီၣ်ဖိလီၤဒီး စီၤလါဖိန့ၣ်တဲဝဲဒၣ်, တဲတဂ့ၤ တဲတဂ့ၤ, တဲတဂ့ၤ တလိၣ်ဖီၣ်ဘၣ်, ဖဲန့ၣ်ခါန့ၣ်မးဒီး အဲၣ်တုၤသံအီၤဒီးတဲဝဲဒၣ်သရၣ်, တၢ်ဂ့ၢ်တခါအံၤ ယကစၢ်တၢ်ဂ့ၢ်မး ယကစ့ဒၣ်ဝဲ တဘၣ်ကိၢ်တၢ်နီတမံၤဘၣ်နီၤ, အဝဲဒၣ်အိၣ်ခိးယၤဖဲန့ၣ် ယကတဲဒၣ်ဝဲ, ဖဲန့ၣ်ဘျီဒုဒီး ပှၤ အဲၣ်တုၤသံဟံးန့ၢ်ဖိဘျီဒုဒီး တဲဝဲဒၣ်, Hello, ဘၣ်လဲၣ် နဘၣ်သးတဲဒၣ်လၢယၤန့ၣ်, အဲၣ်တုၤသံ, ယတဲပလီၢ်နၤလၢညါဝံၤတဘျီလံဒီး ခဲခါအံၤနမၤဒီးလံနီၤ, နၤန့ၣ်ယတဲနၤဝံၤလံ, နဖှီၣ်သံလ့ၤဂီၤ နမၤတၢ်မၤဒီတလါန့ၣ်, နပှ့ၤခီၣ်ဖံးဒ်သိးယဒၢးခီၣ်ဖံးပတီၢ်အံၤတခိၣ်မးတန့ၢ်ဘၣ်, လီၢ်ခၢၣ်ပှၤဖှီၣ်သံလ့ၤဂီၤဒ်သိးနၤန့ၣ် တၢ်မဲာ်ဆှးတအိၣ်မုာ်နီၤ, နမိၣ်သးအဲၣ်ဘၣ်သးလၢပှၤကဲဒိၣ် နမိၣ်သးကဲဒိၣ်ဒီးတဘျီဃီတထံၣ်ဃီန့ၣ် နဘၣ်သးပၢၢ်တဘျီဃီလၢ ပှၤတၢ်အိၣ်ဖိခွါလၢတထ့ဖိခွါလီၤမုၢ် ပှၤဖဲအဲၣ်တုၤသံနၢ်ဟူတၢ်ကတိၤဖျၢၣ်န့ၣ်တထံၣ်ဃီန့ၣ်နၤ, အဲၣ်တုၤသံန့ၣ် စုတနီၤထီၣ်ညါတဲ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  ထးခိၣ်ဘ့ၣ်တနီၤထီၣ်တဲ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  ပှၤမဲာ်ထံမိၢ်ပှၢ်လီၤဘျီဒီး တဲဝဲဒၣ် music ထူန့ၣ် ဘျီဒီးကိးဝဲဒၣ်လၢအမံၤကျၢၤကျၢၤန့ၣ် music ထူ, နၤအံၤနီၤ နထံၣ်ကမၣ်ယၤလၢ အါတလၢလံနီၤ, နတဲယၤအီၤဒီးဆါတလၢလံ. တၢ်ဃိသတးန့ၣ် ယကတဲပှၤနၤ အလီၢ်ခံကတၢၢ်တထံၣ်လီၤအံၤ, ယၤန့ၣ်နီၤ ယတပျုၢ်လၢပိာ်ခွါ, ယတလီၤဒိလၢပှၤပိာ်ခွါဘၣ် နၢ်ဟူဧါ. ပှၤပိာ်ခွါလၢယမ့ၢ်ဘၣ်သးအဲၣ်တဂၤန့ၣ် ယဟးဃုခဲအံၤ ယအဲၣ်ခဲခါအံၤန့ၣ်လီၤ နၢ်ဟူဧါ. ယတပျုၢ်လၢပိာ်ခွါ ယတဟးဂုာ်န့ၢ်ပှၤပိာ်ခွါဒ်သိးနၤဘၣ် နၢ်ဟူဧါ. ဖဲန့ၣ်ဘျီဒုဒီး ပှၤအဝဲပာ်လီၤဝဲဒၣ်ဖိပြူဘျီဒုဒီး မဲာ်ထံလီၤဘျီဒီး ဆ့ၣ်နီၤဟီၣ်ဝဲဒၣ်န့ၣ်နၤ. ဖဲန့ၣ်ဘျီဒီး စီၤလါဖိဟဲဃီၤဘျီဒီး တဲဝဲဒၣ် အဲၣ်တုၤသံ ဘၣ်ဆိကမိၣ်နီတမံၤတဂ့ၤ နၢ်ဟူဧါ, ဘၣ်ဆိကမိၣ်နီတမံၤတဂ့ၤ, လၢနဖၢခိၣ်န့ၣ် ယအိၣ်ဒီတဂၤဒံး နၢ်ဟူဧါ. ဖဲန့ၣ်ဘျီဒုန့ၣ် အဲၣ်တုၤသံအီၤဒီးဟီၣ်တခီခီတဲဝဲဒၣ် သရၣ်, စးထီၣ်တၢ်တနံၤညါအံၤ ယတမၤတၢ်မၤလၢနတၢ်မၤပူၤလၢၤဘၣ်, ယကဟးထီၣ်က့ၤတၢ်မၤလီၤ, ယတူၢ်တန့ၢ်လၢၤဘၣ်. ယၤန့ၣ် ယဆီၣ်လီၤယသး ယကဲပှၤဖှီၣ်ဖိနီၤ, ခီဖျိလၢယန့ၢ်တၢ်မၤလၢအဂ့ၤလၢနအိၣ်အဃိသတးန့ၣ်ဒီး ယတူၢ်နာ်လီၤသးယမၤ, ခဲခါအံၤ ပှၤယတူၢ်တန့ၢ်လၢၤဘၣ် တၢ်ကတိၤတခါအံၤန့ၣ်, အဃိသတးန့ၣ် ယတမၤတၢ်မၤလၢနအိၣ်လၢၤဘၣ်. တၢ်တနံၤညါအံၤန့ၣ် က့ၤဆှၢက့ၤယၤလၢကါက့ၤဘျီ ယကစၢ်ကက့ၤလၢယကစၢ်တၢ်လီၢ်တၢ်ကျဲလီၤ နၢ်ဟူဧါ. ဖဲန့ၣ်ခါန့ၣ်မးဒီး ပှၤစီၤလါဖိနာ်က့ သးတမုာ်က့ဘၣ်နၤဧၢ, တၢ်မုၢ်ခီဒီးအဲၣ်ဒိးတဲဘၣ်သးတၢ်ဒီဒူၣ်လၢအသးပူၤန့ၣ် တဲဝဲတထီၣ်ဘးဘၣ် ခီဖျိလၢပှၤအိၣ်အဃိသတးန့ၣ်ဒီး အဝဲဆီၣ်လီၤသးဘျီဒီး အဝဲတဲ အဲၣ်တုၤသံ, ကဲဟဲပၠးယခံလၢကရၢၢ်ဝံၤ ယအဲၣ်ဒိးတဲနၤတၢ်တမံၤမးနၤ. ဖဲန့ၣ်ခါဘျီဒီး အဝဲလဲၤဃီၤဘျီဒီး ဖီၣ်ထီၣ်ဝဲဒၣ်အဲၣ်တုၤသံအစုဘျီဒီး တွံၢ်ဃီၤဝဲဒၣ်ဒီး အဲၣ်တုၤသံဒီးလဲၤပၠးဝဲဒၣ်အခံန့ၣ်, မ့မ့ၢ်လၢ ဆၢဝံသိဒီးအတၢ်အဲၣ်တီမုၣ်ဒီးနီၢ်မၢ်ဆိဟီဒီး ကွၢ်ထွဲဝဲဒၣ်အဝဲသ့ၣ်ခံဂၤန့ၣ်ခံန့ၣ်နၤ, လဲၤတုၤဝဲဒၣ်လၢကရၢၢ်ပူၤ အိၣ်ဒီးသ့ၣ်တခိၣ်ခီၣ်ထံး အိၣ်ဒီးခးဆ့ၣ်နီၤဘျီန့ၣ်နၤ, စီၤလါဖိန့ၣ်တဲဝဲဒၣ် အဲၣ်တုၤသံ, ယဃ့ဝံသးစူၤနၤလီၤ, တလိၣ်ဟးထီၣ်လၢယတၢ်မၤဘၣ် နၢ်ဟူဧါ. ယဃ့ဝံသးစူၤနၤလီၤ. မ့ၢ်ဘၣ်တဲတတီန့ၣ် လၢညါခါန့ၣ်နီၤ, ယတကျၢတၢ်အဲၣ်တၢ်ကွံဘၣ်. ခီဖျိဖဲ ယထံၣ်ဘၣ်နၤ ဖဲနဟဲမၤတၢ်မၤဖဲယတၢ်မၤလီၢ်န့ၣ်မးလီၤ. ယစးထီၣ်သ့ၣ်ညါထီၣ်တၢ်အဲၣ်, တၢ်မုၢ်ခီန့ၣ် စဲၤခံလၢယဂီၢ်လံမး. ဖဲယသ့ၣ်ညါတၢ်အဲၣ်ထီၣ်အခါန့ၣ် လၢန့ၣ်ဟီန့ၣ်ယၤဒီး Music 2 န့ၣ် ပှၤ against ပာ်န့ၢ်ယၤဝံၤလံ, ပှၤတဲပာ်န့ၢ်ယၤဝံၤလံ, ထီၣ်စးန့ၢ်လိာ်သးဝံၤလံ. ဘၣ်ဆၣ်နာ်က့နီၤ, လၢယသးပူၤန့ၣ် Music 2 န့ၣ် ယအဲၣ်အီၤထဲစုမ့ၣ်တကဲမးတအိၣ်ဘၣ် နၢ်ဟူဧါ. မ့ၢ်ဘျီဒီး ယဆၢတဲာ်လီၤယသးန့ၣ်နီၤ, ပှၤလၢယအဲၣ်န့ၣ် ကမ့ၢ်တၢ်နၤလီၤ နၢ်ဟူဧါ, အဲၣ်တုၤသံ. ခဲခါအံၤ နကဟးထီၣ်လၢယတၢ်မၤပူၤသ့ဝဲလဲၣ်. ဖဲန့ၣ်ခါန့ၣ်မးဒီး အဲၣ်တုၤသံအီၤဒီးထိးက့ၤမဲာ်ထံဘျီဒီးတဲဝဲဒၣ်, သရၣ်, နအဲၣ်ယၤတန့ၢ်ဘၣ်, နအဲၣ်ယၤတန့ၢ်ဘၣ်, လ့ၤတက့ၤနအဲၣ်ယၤတန့ၢ်ဘၣ် နၢ်ဟူဧါ. ယၤယတဲနၤဝံၤလံ, ပှၤလၢယအဲၣ်န့ၣ်အိၣ်လံ နၢ်ဟူဧါ. ခဲခါန့ၣ် ယအိၣ်ခိးလၢအဝဲကစးအဲၣ်ယၤလီၤ. အဝဲမ့ၢ်စးအဲၣ်ယၤန့ၣ် ယစံးဆၢတၢ်အဲၣ်တဘျီဃီလီၤ နၢ်ဟူဧါ. နမ့ၢ်ကီၣ်ကးလၢ နမ့ၢ်ဂုာ်ကျဲးစၢးလၢနကအဲၣ်ယၤဒုနီၤ, တၢ်တနံၤညါဒု နၤလၢယၤဒု ထံၣ်လိာ်သးဒု လီၢ်ခံကတၢၢ်လီၤ. ယဃ့ဝံသးစူၤနၤလီၤ. ပျဲက့ၤယၤလၢယကစၢ်တၢ်လီၢ်တၢ်ကျဲ, ယတူၢ်တန့ၢ်လၢၤဘၣ်. ဖဲန့ၣ်ဘျီဒီး ပှၤ စီၤလါဖိနာ်က့မၤတဘၣ်စ့ၢ်ဒီး, တုၤလၢပှၤပိာ်မုၣ်တဲအီၤယဲန့ၣ်ဘျီဒီး အဝဲမၤတဘၣ်စ့ၢ်ဘၣ်. ဘျီလီၢ်ခံကတၢၢ်န့ၣ်နီၤ အဝဲတဲဝဲဒၣ် ဒၣ်ဝဲ ယကပျဲက့ၤနၤ နၢ်ဟူဧါ. တၢ်မုၢ်ခီဒု ယပၢ်သ့ၣ်မနၤဟဲမ့ၢ်တုၤန့ၣ်နီၤ, ဘၣ်ဃးလၢ Music 2 လၢယၤတၢ်ဂ့ၢ်ဒု ယကမၤကတၢၢ်က့ၤဖဲလီၤ. ယပၢ်မ့ၢ်ဒုးဖျီယၤန့ၢ်ဆူၣ်န့ၣ်နီၤ, ယကတဲအီၤလၢယကစံၣ်လီၤလၢဟံၣ်ပူၤလီၤ. တၢ်မုၢ်ခီဒု ယမ့ၢ်စံၣ်လီၤလၢဟံၣ်ပူၤဒု ယကဟဲလၢနအိၣ်, နမ့ၢ်တူၢ်လိာ်ယၤဒီးတူၢ်လိာ်, နမ့ၢ်တတူၢ်လိာ်ယၤဘၣ်ဒီး ယၤဒု ယကဟးဒံကွံာ်ဒ်သိးဒီးဘဲတလိၣ် ဟးယူၤဂ့ၤလၢတၢ်ဖးဖီ, ကလံၤမ့ၢ်တဲာ်ဒီးလဲၤလၢန့ၣ်, ကလံၤမ့ၢ်တဲာ်ဒီးလဲၤလၢအံၤလီၤ. ယကဟးဂ့ၢ်ဖဲခိၣ်ကတိၤလီၤ နၢ်ဟူဧါ. ဖဲန့ၣ်ဘျီဒီး အဝဲသ့ၣ်ဟဲက့ၤဝဲဒၣ်န့ၣ်, ဟဲက့ၤဃီၤဘျီဒ်န့ၣ်နီၤ ပှၤစီၤလါဖိန့ၣ်တဲဝဲဒၣ် နီၢ်မၢ်ဆိဒီး ဆၢဝံသိန့ၣ်, နီၢ်မၢ်ဆိ, ဃုန့ၢ်ယၤကါတခိၣ် မ့ၢ်ဘျီဒ်န့ၣ်ဒီးအံၤ က့ၤဆှၢက့ၤအီၤလၢကါက့ၤန့ၣ် နၢ်ဟူဧါ, အက့ၤကဒါဝဲလၢအကစၢ်တၢ်လီၢ်န့ၣ်. အီ မ့မ့ၢ်မ့ၢ်ပုၢ်ဒ့. ဖဲန့ၣ်ခါဘျီဒုဒီး ပှၤလဲၤဃုဝဲဒၣ်ကါန့ၣ်နီၤ, တကၠိဘျီဒီးကါဟဲတုၤဝဲဒၣ်န့ၣ်, ကါဟဲတုၤဘျီဒုဒီး ဆၢဝံသိဒီးတဲဝဲဒၣ် ဝဲရၣ်, ဒီးအဝဲမ့ၢ်က့ၤ အဘၣ်က့ၤဝဲတဂၤဒီး အဝဲယကမၢယတၢ်အဲၣ်တီမုၣ်က့ၤဖၠးအခံက့နီၤ, ကွၢ်လၢနၤလီၤ ဆၢဝံသိ. ဖဲန့ၣ်ခါဘျီဒုဒီး ပှၤဆၢဝံသိဒီးတဲကျၢၤအတၢ်အဲၣ်တီမုၣ်လီၤဒီး အတၢ်အဲၣ်တီမုၣ်ကၠီၤထီၣ်တၢ်ဘိၣ်တၢ်ကၠီၤ, လၢအဝဲဒၣ်အဲၣ်တုၤသံအီၤဒီး ကၠီၤထီၣ်တၢ်ဘိၣ်တၢ်ကၠီၤဘျီဒီး ထီၣ်လၢကါပူၤဘျီဒုန့ၣ်ဒီး စီၤလါဖိဒီးလဲၤဃီၤဝဲဒၣ်လၢအဲၣ်တုၤသံအကပၤန့ၣ်နီၤ, တဲဝဲဒၣ် အဲၣ်တုၤသံ, ဒ်သိးယတဲနၤဖဲမုၢ်န့ၣ်လီၤနီၤ, ယပၢ်မ့ၢ်မၢန့ၢ်ဆူၣ်လၢယကဘၣ်အဲၣ်ဒီး Music 2 န့ၣ် နၢ်ဟူဧါ, ယကစံၣ်လီၤလၢဟံၣ်ပူၤလီၤ, ယကစံၣ်လီၤ ယတကၠီၤတၢ်နီတမံၤဘၣ်, ကလဲၤဆ့ကၤတဘ့ၣ်လၢလိၤ, ကူကၤတဘ့ၣ်လၢလိၤကဲကဲန့ၣ်လီၤ. နမ့ၢ်တူၢ်လိာ်ယၤဒီးတူၢ်လိာ်, နမ့ၢ်တတူၢ်လိာ်ယၤဘၣ်ဒီး ယကဟးဒံကွံာ်လၢယကစၢ်ကျိာ်ကစၢ်ကျါလီၤ. အဝဲတဲဝဲဒၣ်ယဲဘျီဒီး မ့မ့ၢ်လၢအဲၣ်တုၤသံအီၤဒီး အတၢ်တတဲဆၢအီၤတၢ်နီတမံၤစ့ၢ်ဘၣ်, စိလီၤခိၣ်ဘျီဒီးမဲာ်ထံလီၤက့လီၤနၤ. ဖ ဖဲန့ၣ်ဘျီဒီး ပှၤနီၣ်ထီၣ်ကါဘျီဒီးလဲၤဝဲဒၣ်န့ၣ်နီၤ, ပှၤက့ၤဆၢသုလၢကါက့ၤဘျီဒီး တုၤလၢထီၣ်လၢကါဘျီဒီး က့ၤကဒါဝဲဒၣ်လၢသုကစၢ်တၢ်လီၢ်တၢ်ကျဲန့ၣ်လီၤနီၤ. ပကတဲမးဖဲလီၤဒီး တုၤလၢမုၢ်ဟါဘျီန့ၣ်နီၤ, စီၤလါဖိအမိၢ်အပၢ် မၠူစံထူဒီးအမုၢ်ဂၤရိၤစံထူနီၤ, ပှၤဟဲတုၤဝဲဒၣ်န့ၣ်နီၤ, ပှၤဟဲတုၤနာ်က့ဒုဒီး ပှၤတထံၣ်ဝဲဒၣ် အဲၣ်တုၤသံဒီး ဆၢဝံၣ်သိအတၢ်အဲၣ်တီမုၣ်လၢၤဘၣ်နီၤ. စးထီၣ်ဖဲန့ၣ်ဘျီဒုန့ၣ်ဒီး ပှၤအ့န့ဝဲဒၣ်စီၤလါဖိန့ၣ်, ပှၤအ့န့စီၤလါဖိ ပှၤတဲတဲဘျီဒုန့ၣ်ဒီး လၢခံဘျီဒီး ပှၤက့ၤကိးက့ၤဝဲဒၣ်စီၤလါဖိလၢ အသုကစၢ်ဟံၣ်ကစၢ်ဃီခဲလၢာ်ခဲဆ့န့ၣ်လီၤနီၤ. ပှၤစးထီၣ်ဖဲန့ၣ်ဒုဒီး က့ၤအိၣ်လံနီၤ. က့ၤအိၣ်ဝဲဒၣ်ဖဲန့ၣ် ယံာ်ထီၣ်ယံာ်ထီၣ် ပူၤကွံာ်ဝဲဒၣ်ဘူးကထီၣ်ဘးလၢ 4 လါ 5 လါညါက့နီၤ. ဖဲန့ၣ် 4 လါ 5 လါအတီၢ်ပူၤန့ၣ် စီၤလါဖိန့ၣ်တတိၢ်လိာ်သးဒီး အဲၣ်တုၤသံနီတထံၣ်ထံၣ်လၢၤဘၣ်. ဘၣ်ဆၣ်နာ်က့ဒု အဝဲဂုာ်ကျဲးစၢးဟးဃုဝဲဒၣ်အဲၣ်တုၤသံလဲၤလိၤ, လဲၤဝဲဒၣ်လၢညါအဲၣ်တုၤသံဒီးအမိၢ်အိၣ်ဝဲဒၣ် ကဝီၤဒ့ဖိ တၢ်လီၢ်ဖိတက့ၢ်လၢပှၤဖှီၣ်ဝါယာ်ဖိအယာ်ကွဲးတဘ့ၣ်န့ၣ်ဘျီဒုဒီး စးပရၢဝဲဒၣ်အဲၣ်တုၤသံန့ၣ်နီၤ. ပှၤတဲဝဲဒၣ်လၢအဲၣ်တုၤသံတအိၣ်ဝဲဒၣ်ဖဲဖဲလၢၤဘၣ်နီၤ, အပျီတၢ်လီၢ်လံ, မ့ၢ်အလဲၤအိၣ်ဖဲလဲၣ်ဖဲလဲၣ်ဒု ပှၤတသ့ၣ်ညါထွဲနီတဂၤက့ဘၣ်. ဖဲန့ၣ်ဘျီဒီးအဝဲဘၣ်အိၣ်ဝဲဒၣ်ဖဲန့ၣ်နီၤ. မုၢ်ဘျီဒီးအီၤနာ်က့ အတဖျီဘၣ်သးဒ်သိး အတဖျီဘၣ်သးလၢ Music Today ဘၣ်နီၤ. ဘၣ်မနုၤဃိတဖျီဘၣ်သးလၢ Music Today ဘၣ်န့ၣ်နီၤ, အဝဲဒၣ်ခုကမၣ်ယကတဲပၠးသုနီၤ. အဃိသတးန့ၣ်ဒီး ပကတဲဆိလၢဆူညါတတီၤဆိဝံၤမးဒီး ဒ်သိးအဂ့ၢ်အကျိၤကက့ၤဖျါထီၣ်န့ၣ် ပကတဲဖျါကဒါလၢခံမး. ဖဲန့ၣ်ဘျီန့ၣ်ဒီး ပှၤမ့မ့ၢ်လၢစီၤလါဖိဒုသူၣ်တမုာ်သးတမုာ်ဘၣ်နီၤ. တနံၤတနံၤန့ၣ် လဲၤတၢ်မၤတစဲးဟးဃုဝဲဒၣ်အဲၣ်တုၤသံတစဲး, လဲၤတၢ်မၤတစဲးဟးဃုဝဲဒၣ်အဲၣ်တုၤသံတစဲး, လဲၤတၢ်မၤတစဲးဟးဃုဝဲဒၣ်အဲၣ်တုၤသံတစဲးန့ၣ်လီၤနီၤ. ဃုဝဲတဘၣ်လၢၤဘၣ်နၤ. ပှၤမ့မ့ၢ်လၢအဲၣ်တုၤသံတခီန့ၣ်နၤ, တၢ်တနံၤန့ၣ်ဒီးလဲၤဝဲဒၣ်လၢပှၤဆါလံာ်စဲၣ်တတီၤနၤဧၢ. ပှၤဆါလံာ် ပှၤဆါတၢ်ကစီၣ်လံာ်သ့ၣ်မနၤအိၣ်အကလုာ်ဒီးအကလုာ်န့ၣ်နၤ. လဲၤတုၤလၢပှၤဆါလံာ်စဲၣ်ဘျီဒီးကိးဝဲဒၣ် ဝဲနီၣ်ဂ့ၤ, နီၣ်ဂ့ၤ, တၢ်တနံၤညါအံၤဒီး တၢ်ပရၢပစၢၢ်လံာ်သ့ၣ်မနၤဟးထီၣ်မနုၤဒ်လဲၣ်နၤ. ဖဲန့ၣ်ဘျီဒီးပှၤဆါလံာ်ဖိနီၢ်မုၣ်ဂ့ၤန့ၣ်နၤ ဟဲဃီၤဘျီဒီးတဲထီၣ်ဝဲဒၣ် အၢ ဒ့မုၣ်အဲၣ်, ကစၢ်နီၢ်အိၣ်ခိးနၤဖးယံာ်လံဒီးနပၢၢ်ထီၣ်ခဲခါအံၤလၢ အၢ ဒီးနီၢ်ဧၢ လၢဘၣ်န့ၣ်အီၤဒီးတချုးသဒါက့ဘၣ်နီၤ, အဝဲဒၣ်ဖဲလဲၣ် နမၤဃးန့ၢ်ယၤဝံၤလံဧါ. အၢ နီၢ်မၤဃးန့ၢ်နၤဝံၤလံအံၤ, နီၢ်ကၢထီၣ်ဃးန့ၢ်နၤပျံၤ နီၢ်ကဒိၣ်ထီၣ်ဘၣ်န့ၢ်နၤကနၤလီၤ. ဒီးအလီၤတဲာ်စ့လီၤ. အၢ လီၤတဲာ်ကဲန့ၣ်ဘျီဒီး ပှၤ အဝဲစ့က့ဝံၤဘျီဒီး ကၠီၤထီၣ်ဝဲဒၣ်လံာ်တကကြူၢ်န့ၣ်ဘျီဒီး ဟဲက့ၤဝဲဒၣ်န့ၣ်နီၤ. ဟဲက့ၤ ဟဲက့ၤ ဟဲက့ၤဘျီဒီး ပှၤဟံးန့ၢ်ဝဲဒၣ်လံာ် ဒ်သိးသဒ့စၤတဘ့ၣ် လံာ်တၢ်ကစီၣ်တဘ့ၣ်ဘျီဒီး ဖးလီၤဝဲဒၣ်န့ၣ်နီၤ. ဟးဃုကွၢ်ဝဲဒၣ်န့ၣ်လီၤနီၤ. ဟးဃုကွၢ်ဝဲဒၣ်ပှဲၤဒီးတၢ်သူၣ်အုးသးအုးလီၤနၤ. အဟးဃုကွၢ်ဒၣ်န့ၣ် တမ့ၢ်တၢ်နီတမံၤဘၣ်, ဟးဃုကွၢ်ဝဲဒၣ်ဒ်သိးလၢလံာ်တၢ်ကစီၣ်လံာ်သဒ့စၤမ့ၢ်လီၤတဘ့ၣ်တဘ့ၣ်န့ၣ်နၤ, ဘၣ်ဃးဝဲဒၣ်လၢပှၤမံၤဝဲဒၣ်လၢ စီၤလါဖိဒီး Music Today ခံဂၤန့ၣ်နၤ, မ့ၢ်အအီၣ်မိၢ်အဖျီသးလံာ်သ့ၣ်မနၤ အတၢ်ကစီၣ်လီၤကဲ အဟးဃုကွၢ်ဝဲဒၣ်န့ၣ်လီၤနီၤ. ဖဲန့ၣ်ခါဒီးအဝဲဟးတခီခီဖးလံာ်တခီခီ ဟးလံာ်တခီခီ ဟးတခီခီဖးလံာ်တခီခီဒီး တုၤလၢဝဲဖၠးဝဲဒၣ်ကါကျဲန့ၣ်, ဖၠးကါကျဲနာ်က့ အမဲာ်သၣ်ချံန့ၣ် ကွၢ်ဝဲဒၣ်ဖဲလံာ်ပူၤန့ၣ်, ကွၢ်ဝဲဒၣ်ဖဲတၢ်ကစီၣ်လံာ်ပူၤသဒ့စၤပူၤန့ၣ်, ကွၢ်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 လီၤဒီးလၢတၢ်တပာ်သူၣ်ပာ်သးဒီး ကါအယီၢ်လၢာ်လၢာ် လၢကဲဝဲဒၣ် BMW 2025 တခိၣ်နၤဧၢ, ဟဲဃီၤရူၤဒီးဘိၣ်အတၢ်ဘိၣ်ကတဲာ်ဘၣ်အီၤ. ဖဲန့ၣ်ခါဒီးအဲၣ်တုၤသံထံၣ်ဝဲဒၣ်ကါတခိၣ်အ့ၣ် ဘိၣ်ကတဲာ်ဘၣ်ယၤဘျီဒီး အဝဲဖုးဘျီဒီးအလံာ်သ့ၣ်မနၤလီၤတဲာ်ဝဲဒၣ်န့ၣ်နီၤ. တုၤလၢလံာ်လီၤတဲာ်ဘျီဒီး ဖဲန့ၣ်ခါဒီး ပှၤနီၣ်ကါ BMW ဖဲပီၢ်ထီၣ်သီသီတခိၣ်တဂၤန့ၣ်ဒီး စံၣ်လီၤဝဲဒၣ်န့ၣ်နီၤ. စံၣ်လီၤဘျီဒီး အတၢ်ထၢထီၣ်စၢၤဝဲဒၣ်လံာ်န့ၣ်နၤ, အ့ၣ်နၤ နဘၣ်မနုၤဒ်လဲၣ်နၤ မ့ၢ်နဘၣ်တၢ်တမံၤမံၤဧါ. ဖဲန့ၣ်ခါန့ၣ်မးဒီး အဲၣ်တုၤသံကွၢ်ဃီၤအမဲာ်သၣ်ဘျီဒီး ဟ့ၣ် ဘၣ်ဝဲဒၣ်လၢစီၤလါဖိအီၤမုၢ်နၤ, စီၤလါဖိအီၤဒုးတကွၢ်ဝဲမဲာ်ဒံးဒီး အဝဲထၢထီၣ်လံာ်ဘျီဒုးဒီး ထၢထီၣ်ဝဲဒၣ်ထၢထီၣ်ဘျီဒီး ဟ့ၣ်လီၤဝဲဒၣ်လံာ်ဒီး ကွၢ်ဝဲဒၣ်အမဲာ်သၣ်ဒ်ဒီး ဘၣ်လၢအဲၣ်တုၤသံအီၤဒီး ဖဲန့ၣ်ခါဒီး အဝဲကိးဝဲဒၣ်အဲၣ်တုၤသံ, အဲၣ်တုၤသံ. ဖဲန့ၣ်ဘျီဒီး အဲၣ်တုၤသံအီၤဒီး စံၣ်ဖၠးဝဲဒၣ်ကါကျဲန့ၣ်နၤ, စံၣ်ဖၠးကါကျဲဘျီဒီး ပှၤနီၣ်ကါဖိသ့ၣ်တဖၣ်အံၤဒီး မၤကိးကါပံပံပၢ်ပၢ် ပံပံပၢ်ပၢ် အါ တၢ်ပိာ်မုၣ်တဂၤအံၤ ဘၣ်ဒီးအိၣ်မုၣ်ကနီၤဘျဲလံနၤ မိၣ်သးသံဧါဒီး ဖၠးကါကျဲဒီးတကွၢ်ကါ မ့မ့ၢ်ဒ်သိးလၢယိၤကီၢ်ပယီၤကီၢ်ဒုး ပှၤဖၠးကါကျဲအီၤဘၣ်ကွၢ်ကါနီၤ, မ့မ့ၢ်ဒ်သိးလၢကိးလီၤဝါကီၢ်ကီၢ်ချၢဒုး အဝဲဒၣ်တလိၣ်ကွၢ်ကါဘၣ် ကါမ့ၢ်တဲာ်နၤ ကဲဝဲဒၣ်ကါတၢ်ကမၣ်မးဝဲန့ၣ်. တၢ်မၤမ့မ့ၢ်လၢယိၤကီၢ်ပယီၤကီၢ်ဒုး အအါနမၤတလိၤတလိၤ ပှၤတဲာ်နၤဝံၤ ပှၤဒ်နသံနပှ့ၤတအိၣ်နီတဘၣ်ဘၣ်သ့ၣ်ဝံၤလီၤ. တၢ်ဃိသတးဒီး ပှၢ်ဖဲန့ၣ်ခါဘျီဒုးဒီး မ့မ့ၢ်လၢစီၤလါဖိအီၤဒီး ပာ်ဘၣ်က့ၤအကါဘျီဒုးဒီး လဲၤလူၤဃိဝဲဒၣ်အဲၣ်တုၤသံန့ၣ်နၤ, ကိးဝဲဒၣ်အဲၣ်တုၤသံ, အဲၣ်တုၤသံ, အဲၣ်တုၤသံနၤ, အဲၣ်တုၤသံအီၤဒီး စံၣ်စံၣ်စံၣ် အဝဲအီၤဒီးလူၤလူၤလူၤတကၠိ ဖိလီၤဒီး အဲၣ်တုၤသံန့ၣ် စံၣ်တပ့ၢ်လၢၤဘၣ်နၤ, ဘျီဒီးလီၤဘုးဘျီဒီး အိၣ်ပတုာ်ဝဲဒၣ်န့ၣ်, အိၣ်ပတုာ်ဘျီဒီး စီၤလါဖိတဲဝဲဒၣ် အဲၣ်တုၤသံ, ဘၣ်လဲၣ်နၤ နထံၣ်ယၤဒီး နဘၣ်စံၣ်တဘၢဘၢအံၤ အတၢ်တတဲဆၢအီၤတၢ်နီတမံၤဘၣ်. ဖဲန့ၣ်ခါဘျီဒုးဒီး ကးဝဲဒၣ်အမျိုးဒီးအမျိုးန့ၣ်နၤ, တၢ်ယဲၢ်လၢဃုလၢအတီၢ်ပူၤန့ၣ် ယဟးဃုပသီထွဲနၤ ယတထံၣ်နၤတၢ်နီတဘျီဘျီဘၣ် ယတထံၣ်နၤတဘျီဘျီဘၣ်, အတၢ်တတဲဆၢနီတမံၤဘၣ်. မ့ၢ်ဘျီဒီး ယလဲၤဃုဒီးလၢ နသုအိၣ်ညီနုၢ်ဝဲဒၣ်ကဝီၤဒ့ ယကွဲးတဘ့ၣ်န့ၣ်အီၤဒီး ယလဲၤပှၤတထံၣ် ပှၤယကးပရၢအီၤဒီး ပှၤတတဲလၢပှၤတဲလၢပှၤတသ့ၣ်ညါနသုလဲၤဖဲလဲၣ်ဖဲလဲၣ်တသ့ၣ်ညါဘၣ်. ပှၤတဲလၢနသုပျီတၢ်လီၢ်လံလီၤ မ့ၢ်သုလဲၤအိၣ်ဖဲလဲၣ်အီၤဒီး ပှၤတသ့ၣ်ညါနီတဂၤက့ဘၣ်. အတၢ်တတဲဆၢတၢ်နီတမံၤဘၣ်. ဖဲန့ၣ်ခါဘျီဒီး စီၤလါဖိန့ၣ်တဲဝဲဒၣ် ယဟးဃုနၤန့ၣ်နီၤ, ယမိၣ်သးတဲနၤတၢ်ညါအရ့ပဒိၣ်ဖးဒိၣ်ညါနၢ်ဟူဧါ, ဘၣ်သ့ၣ်သ့ၣ်ဒုး နမ့ၢ်နၢ်ဟူယတၢ်ကတိၤတဖျၢၣ်ဒုး နသးဖိမနုၤဟူကခုဒီးတစဲးက့ၤ. ဖဲန့ၣ်မးဒီး အဲၣ်တုၤသံကွၢ်ဃီအမဲာ်ဘျီဒုး နမ့ၢ်အဲၣ်ဒိးတဲတၢ်လၢယၤန့ၣ် နတဒိၣ်လဲၤဒၢးဒီးနကါဘၣ်နၢ်ဟူဧါ, ငါန့ၢ်ထဲးစံ ငါန့ၢ်ကါတခိၣ်ဘျီဒုးဒီး ပကလဲၤလၢယကစၢ်တၢ်လီၢ်ဟီ, နမ့ၢ်လဲၤဒီးနကါလၢဂ့ၤဂ့ၤဝါဝါန့ၣ် ပှၤကထံၣ်ကမၣ်ကဒီးယၤဒီး. ဖဲန့ၣ်မးဒီး ပှၤအဲၣ်တုၤသံန့ၣ် တဲဆၢတၢ်လီၤတဖျၢၣ်ဘျီဒီး စီၤလါဖိန့ၣ်သးခုဘျီဒီး ဒ်သိးနလိၣ်ဘၣ်တၢ်န့ၣ် ယကမၤဒၣ်ဝဲ, ဘၣ်မနုၤဃိလဲၣ် ယဟးဃုပသီထွဲနၤဂ့ၤ ယဲၢ်လၢဃုလၢအတီၢ်ပူၤညါနီၤ. ဖဲန့ၣ်ဘျီဒီး ငါန့ၢ်ဝဲဒၣ်ကါတခိၣ်ဘျီဒီး ထီၣ်လၢကါဘျီဒီးလဲၤ လဲၤလဲၤလဲၤတုၤလၢကဝီၤဒ့ ယကွဲးတဘ့ၣ်ဒီးဘျီန့ၣ်န့ၣ်နၤ, အဝဲဒၣ် အဲၣ်တုၤသံန့ၣ်တဲဝဲဒၣ်ကါကစၢ်န့ၣ် ဖဲဖဲဘၣ်လံ ပကစၢ်ကလဲၤဂ့ၤလၢခီၣ်လီၤ. ဘျီဒီးပှၢ်စီၤလါဖိလီၤဒီးကါလဲၤဝံၤဘျီဒီး ပျးထီၣ်ဝဲဒၣ်အဲၣ်တုၤသံခံန့ၣ် အဲၣ်တုၤသံတတဲတၢ်လၢၤအီၤနီတဖျၢၣ်ဘၣ်. လဲၤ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 တုၤလၢ ဒ်သိးကဝီၤဒ့အိၣ်ဒီးကျဲကပၤတတီၤ အိၣ်ဝဲဒၣ်ဒီးဒဲဖိကၠီၣ်ဖိတဖျၢၣ်, ဒဲဖိကၠီၣ်န့ၣ်အဂ့ၤက့လီၤနၤဧၢ, ပှၤတ့ဝဲဒၣ်လၢတဃံၣ်ဒံၣ်ဖိန့ၣ်နၤ, အိၣ်ဝဲဒၣ်ဒီးပှၤဆ့ၣ်နီၤအီၣ်လီၢ် ခးဆ့ၣ်နီၤတဖျၢၣ်တဖျၢၣ်တဖျၢၣ် မ့ၢ်လီၤဒီးခးလၢပှၤဆ့ၣ်နီၤလၢအခိၣ်န့ၣ် တဖျၢၣ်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 , ကဲဝဲဒၣ်ဒ်သိးလၢ coffee စဲၣ်တဖျၢၣ်မးနၤ. ဖဲန့ၣ်ခါန့ၣ်မးဒီး အဲၣ်တုၤသံလဲၤဝဲလီၤဖဲ coffee စဲၣ်တဖျၢၣ်န့ၣ်ပူၤလီၤဒီး ဆ့ၣ်နီၤဝဲဒၣ်ဃဲ, ဖဲန့ၣ်ခါဒီးစီၤလါဖိဒီး ဆ့ၣ်နီၤဝဲဒၣ်ဖဲအဲၣ်တုၤသံမဲာ်ညါန့ၣ်, ဖဲန့ၣ်ဘျီဒီး အဲၣ်တုၤသံကွၢ်ဃီၤအမဲာ်ဘျီဒီး ကဲ သရၣ်, နဘၣ်သးတဲယၤမနုၤလဲၣ်တဲ, တၢ်လၢနအဲၣ်ဒိးတဲန့ၣ် နတဲသ့လံနၤ. ဖဲန့ၣ်ဘျီဒီး ပှၢ်စီၤလါဖိစးထီၣ်ရိးလီၤလံ တဘျီန့ၣ်ဒုး စီၤလါဖိစးထီၣ်ရိးလီၤဝဲဒၣ် စးထီၣ်လၢ အဝဲသ့ၣ်လဲၤဟးကွဲၢ်ကဘီဝံၤက့ၤအလီၢ်ခံနီၤ ပၢၢ်တုၤလၢဃုလါအတီၢ်ပူၤန့ၣ်နၤ ပှၢ် စီၤလါဖိရိးလီၤဝဲဒၣ်တတီၤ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 ဘျီဒီး တုၤလၢအတၢ်ထံၣ်အီၤခါခါအံၤန့ၣ်လီၤနၤ. ဖဲန့ၣ်ဘျီဒီး အဲၣ်တုၤသံန့ၣ်တဲဝဲဒၣ်အီၤ ဒီးသရၣ်, နဟးဃုပသီထွဲယၤတဘၢဘၢန့ၣ် အဘၣ်မနုၤလဲၣ်နၤ. ဘၣ်မနုၤလဲၣ် ယတဲဘၣ်နၤဝံၤလံဒီး ယမ့ၢ်ဘၣ်အဲၣ်ဝဲဒၣ်ဒီး music ထူဒုး ယတအဲၣ်ဘၣ်, ယကဟးဃုနၤဒီး အဃိသတးန့ၣ် ယဟးဃုဝဲနၤဝဲ. တမ့ၢ်ဘၣ် နဟဲစၢၤယၤအံၤ ဒဲဖိကၠီၣ်တဖျၢၣ်အံၤ ကဲမနုၤဒုးတၢ်လီၢ်လဲၣ်နၤ. ဒီးသရၣ် တၢ်တတီၤအံၤကဲဝဲဒၣ်ပှၤဆါ coffee စဲၣ်မး, နကွၢ်ကွၢ်လၢအမံၤန့ၣ်မး, ကွဲးလီၤဝဲဒၣ် You and me coffee တဲဝဲဒၣ်. နထံၣ်ဧါ, တၢ်န့ၣ်အကဲဝဲဒၣ်နၤဒီးယၤ coffee ကွဲးဝဲဒၣ် You and me coffee တဲဝဲဒၣ်. ဒီး coffee အီ coffee ဒီး နတဲ coffee စဲၣ်ဒီး တထံၣ်ပှၤဟဲအီ coffee နီတဂၤဂၤဒီး မ့ၢ်လီၤဒီးပှၤဆါ coffee အီၤဒီး တအိၣ်နီတဂၤက့ဘၣ်. ကဲကဲကဲ သရၣ် နတလိၣ်ကိၢ်ဘၣ်အံၤ ကွၢ်လံ ယကမၤပျးနၤနီၤ. ဖဲန့ၣ်ခါဘျီဒီး အဲၣ်တုၤသံန့ၣ်နၤ ဆၢထၢၣ်ဝဲဒၣ်ရုၢ်, ဆၢထၢၣ်ဝဲဒၣ်ရုၢ်ဘျီဒီး ဟံးန့ၢ်ဝဲဒၣ် coffee ခံဘိ, ဟံးန့ၢ်ဝဲဒၣ် coffee ခံဘိဘျီဒီး ဝံၤလီၤဝဲဒၣ်ထံကိၢ်ဖဲန့ၣ်, ဝံၤလီၤဝဲဒၣ်ထံကိၢ်ဘျီဒီး ကျဲလီၤဝဲဒၣ်ဃဲ coffee ခံဘိန့ၣ် လီၤတဲာ်စ့စ့အါစ့အါ တဘိၣ်စ့အါစ့အါဘျီဒုန့ၣ် ထုးထီၣ်ဝဲဒၣ်စ့ဘျီဒီး ပဲနုာ်ဝဲဒၣ်ဖဲပိတဖျၢၣ်န့ၣ်ပူၤန့ၣ်ဃဲ ဘျီဒီး ဟဲက့ၤကၠီၤန့ၢ်ဝဲဒၣ် coffee ခံခွးန့ၣ် မ့ၢ်လိၣ်အံသၣ်ဆၢဒီး ဘိလီၤအါထီၣ်အံသၣ်ဆၢ, ဖဲန့ၣ်ဘျီဒီး ဆီလီၤဝဲဒၣ် လၢအဝဲဒၣ် စီၤလါဖိအိၣ်တခွး ဒီးလၢအကစၢ်အိၣ်တခွး, တၢ်အံၤ coffee စဲၣ်ယၤ, ဒီးမ့ၢ်ကဲန့ၣ် န coffee စဲၣ်တဖျၢၣ်အံၤ ပှၤကစၢ်ဘၣ်ကျဲ ပှၤကစၢ်ဘၣ်ဖၢလီၤစ့ ပှၤကစၢ်ဘၣ်ဖၢလီၤခဲလၢာ်ကစီလၢ်, တၢ်တခါအံၤဒုးကဲဝဲဒၣ် coffee စဲၣ်လၢပှၤကစၢ်ဘၣ်မၤလဲလဲလီၤ. ဘျီဒီးစီၤလါဖိတဲဝဲဒၣ် အၢ ဒီးန coffee စဲၣ်တဖျၢၣ် တထံၣ်ဘၣ်နီတဘျီလံ တၢ်အိၣ်မူပူၤအံၤ, အကဲဝဲဒၣ်မတၤ coffee စဲၣ်လီၤမ့ၢ်ကဲ, ဒီးမတၤ coffee စဲၣ်လဲၣ်, အကဲဝဲဒၣ်ယ coffee စဲၣ်မး တၢ်တဖျၢၣ်အံၤ, အဲၣ်တုၤသံအီၤတဲဝဲဒၣ်အီၤန့ၣ်မး အကဲဝဲဒၣ်ယ coffee စဲၣ်မး တၢ်အံၤ, ဒီးနဲနတီၣ်ထီၣ်စဲၣ်တဖျၢၣ်အံၤစဲၣ်ဒ်လဲၣ်, ပှၤမၤတၢ်မၤဖိဒီးတအိၣ်နီတဂၤဂၤဘၣ်, ဒီးပှၤမၤတၢ်မၤဖိတအိၣ်ဒ်လဲၣ်, အဆ့ၣ်နီၤနမဲာ်ညါတဂၤအံၤ ကဲပှၤမၤတၢ်မၤဖိဒီး အိ မ့ၢ်ကဲနကစၢ်မၤလၢမ့ၢ်ကဲစဲၣ်တဖျၢၣ်အံၤ, ယကစၢ်မၤလီၤ. တၢ်မုၢ်ခီဒုး ယမၤအီၤဒုး တမ့ၢ်လၢယမၤအီၤစံးဘီအံၤဘၣ်, ယမၤလၢစေတနာလီၤမး. ယဘျးလီၤ coffee တဘိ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 ဒီး ပှၤမ့ၢ်အဲၣ်ဒိးအီ coffee တဂၤဒီး ပှၤဟဲကၠီၤဒီးပဲာ်ဆၣ် ပှၤဟံးန့ၢ် coffee ဘျီဒီး ပှၤပဲနုာ်ဝဲဒၣ်ဖဲပိပူၤန့ၣ်, တၢ်မုၢ်ခီဒီး မ့မ့ၢ်လၢပှၤမၤလၢယိယိအီၣ်လၢယိယိဒုဒီး အဝဲဒၣ်ပှၤပၢလီၤဝဲဒၣ်စ့န့ၣ်, ပှၤလၢတမၤယိယိအီၣ်ယိယိဘၣ် ပှၤလၢဃုအီၣ်ဘျၣ်ဝဲဒၣ်သ့ၣ်တဖၣ်န့ၣ်ဟီဒုဒီး ဟဲဟံးအီၣ် coffee လီၤဒီး တဟ့ၣ်ဒုးဝဲဒၣ်ယၤစ့ဘၣ်န့ၣ်, ဒီးနတၢ်န့ၣ်ယါလီၤခီလီၤ, မ့ၢ်နမၤဘူၣ်ဧါ, မ့ၢ်တဲလၢမၤဘူၣ်အီၤဒီးတမ့ၢ်ဘၣ် နဟံးစ့က့, မ့ၢ်တဲလၢနတမၤဘူၣ်ဘၣ်အီၤဒီး အတမ့ၢ်ဒီးစ့ဘၣ်, ယကလဲၤခီလဲၣ်နတၢ်န့ၣ်. တလိၣ်ဆိကမိၣ်လၢၤဘၣ်, တလိၣ်ဆိကမိၣ်လၢၤဘၣ်, နမ့ၢ်ဆိကမိၣ်န့ၣ် အဆါနကိၢ်ကိၢ်သ့ၣ်တၢ်လီၤ. ဖဲန့ၣ်ခါဒီးစီၤလါဖိဒီးကွၢ်ထီၣ်ဝဲဒၣ်လၢအစုလိၤအိၣ်လၢလံာ်တပူၤန့ၣ်ဒီး, ဒီးအဝဲဒၣ်လံာ်တကဒိၣ်အံၤမ့ၢ် နမၤမနုၤဒုလီၤ. ဒီးလံာ်တကဒိၣ်အံၤနီၤ အဝဲဒၣ် ယလဲၤပှ့ၤန့ၢ်လၢစဲအူမ့ၢ်, ယလဲၤပှ့ၤလၢစဲအူဘျီဒီး ယဟဲက့ၤပာ်ဝဲဒၣ်လၢယလံာ်ရိဒၢးမ့ၢ်, ယၤနာ်က့ ယအိးထီၣ်လၢလံာ်ရိဒၢးတဖျၢၣ်က့ၤ ခဲခါအံၤန့ၣ်. ဖဲန့ၣ်ခါန့ၣ်မးဒီးစီၤလါဖိဆိကမိၣ်ဝဲဒၣ် အီ ဘၣ်ဒီးတၢ်ပိာ်ခွါလၢအဝဲအတဲဝဲအအဲၣ်ဘၣ်တဂၤန့ၣ်နီၤ အတၢ်အိၣ်ဝဲဒၣ်ဒီးလံာ်ရိဒၢး မ့ၢ်ဘျီဒီးငါလီၤအီၣ်ဒီးခွံ ပျးအီၣ်ဒီးတၢ်အိၣ်မူဒု ဘၣ်ဒီးအီၤနာ်က့ အမၤဝဲကဲန့ၣ်ယၤသုနီၤ. ဖဲန့ၣ်ခါဘျီဒီးစီၤလါဖိတတဲတၢ်နီတမံၤလၢၤဒီး မ့ၢ်ဘျီန့ၣ်ဒီး အဲၣ်တုၤသံတဲဝဲဒၣ်ဒီး နဟးဃုယၤအဘၣ်မနုၤလီၤ. ဒီးဘၣ်နီတမံၤလဲၣ်, အိၣ်ဟးဃုနၤကဲကဲန့ၣ်, မ့ၢ်တဘၣ်တၢ်နီတမံၤဘၣ်ဒီး နက့ၤက့ၤသ့လံနၤ. ယတက့ၤလၢၤဘၣ်မ့ၢ် ယဆိကမိၣ်သးဒုး နတက့ၤဘၣ်သ့ဝဲလဲၣ်, နဘၣ်က့ၤဝဲသု. မ့ၢ်ကဲန့ၣ် ယကက့ၤ တၢ်မဟါလၢခံယမ့ၢ်ဟဲနအဲၣ်ဒံးဧါ. တၢ်တခါန့ၣ်ဒုးကွၢ်လၢနၤလီၤ. ယဲဒၣ်ယကဲပှၤဆါတၢ်ဖိတဂၤဒုဒီး နမ့ၢ်ဟဲလၢနပှ့ၤလံာ်ဒုဒီးနပှ့ၤန့ၣ်, နမ့ၢ်ဟဲလၢဟဲပှ့ၤအီၣ် coffee ဒီးနပှ့ၤအီၣ်န့ၣ်, တၢ်မခီဒုး နမ့ၢ်မၢလၢယက့ၤမၤကဒါတၢ်မၤလၢန company ဒုး ယတက့ၤလၢၤဘၣ်နီၤ. နတက့ၤဘၣ်ဆိ တဘၣ်ကိၢ်တၢ်နီတမံၤဘၣ်. စးထီၣ်တၢ်တနံၤညါန့ၣ်နီၤ အဝဲဒၣ်ယကကဲကဒါန့ၢ်နပျဲၢ်မ့ၢ်. ဘျီဒီးအဲၣ်တုၤသံတဲဝဲဒၣ် ဟု နကကဲန့ၢ်ယပျဲၢ်ဒီးယကလီၤ. ဒီးနအိၣ်ဒီး coffee စဲလံဧါ, န coffee စဲဖျဲၣ်ပှၤမၤတၢ်မၤဖိတအိၣ်ဘၣ်. တၢ်ဃိသတးန့ၣ်ဒီး စးထီၣ်တၢ်တနံၤညါန့ၣ် ယကဟဲလၢနအိၣ်ဘျီန့ၣ် ယကဟဲကဲန့ၢ်ပှၤမၤတၢ်မၤဖိလၢနတၢ်မၤမ့ၢ်. ကွၢ်လၢနၤလီၤ ဖဲန့ၣ်ခါန့ၣ်. မ့ၢ်ဝံၤဘျီဒုန့ၣ်ဒီး ပှၤတၢ်ကၠိဘျီဒုဒီး စီၤလါဖိန့ၣ်နီၤ က့ၤအိၣ်ခိးကဒါကါဘျီဒီး မၢပှၤက့ၤဆှၢအီၤလၢအဝဲပာ်ဃာ်အကါလီၤန့ၣ်ဘျီဒီး အဝဲက့ၤဝဲဒၣ်န့ၣ်နီၤ. မ့မ့ၢ်လၢအဲၣ်တုၤသံအီၤဒီး မၤဝဲဒၣ်ကစၢ်ထၢၣ်ဘ့ၣ်တၢ်မၤလၢကစၢ်ကျိာ်ကစၢ်ကျါန့ၣ် ဘျီဒီးတုၤလၢမုၢ်ဟါစဲးပ့ၤဘျီဒီး က့ၤလၢအမိၢ်ဘျီဒီး တဲပၠးဝဲဒၣ်အမိၢ်တၢ်ဂ့ၢ်တၢ်ကျိၤလၢစီၤလါဖိဟဲလၢအအိၣ်န့ၣ်လီၤနီၤ. အမိၢ်ဒီးတဲဝဲဒၣ် ဖိမုၣ် ဒီးဖိဒိၣ်ဖိတဂၤန့ၣ်ဒီး အတၢ်ပာ်သူၣ်ပာ်သးဂ့ၤလီၤဧါ. တၢ်မခီဒီးနဲဒၣ်တဂၤဟီဒုဒီး နကဲဝဲဒၣ်ပှၤတဂၤလၢလုၢ်အီၣ်မိၢ်ဧါနီၤ. မိၢ်ဒုတထံၣ်အၢထံၣ်သီနၤဘၣ်မး. အဃိသတးန့ၣ်ဒီး ကွၢ်လၢနတၢ်ဖျဲလီၤမိၢ်န့ၣ်, နမ့ၢ်အဲၣ်ဒိးထံၣ်လိာ်သးလၢအီၤလဲၤထံၣ်, နမ့ၢ်ဘၣ်သးတဲတၢ်လၢအီၤလဲၤတဲ, နမ့ၢ်တဘၣ်သးတဲဘၣ်အီၤဒီးတဲတဂ့ၤ, နမ့ၢ်အဲၣ်ဒိးပြောတၢ်လီၢ်ဒီးမိၢ်ဘၣ်ပြောပၠးနခံဒ်သိးလၢညါတဘျီန့ၣ်လီၤယၤနီၤ. ဖဲန့ၣ်ခါဘျီဒီး ဒီဖိမိၢ်ခံဂၤန့ၣ်နီၤ က့ၤဖီအီၣ်တ့ၤအီၣ်အီၣ်မ့ၤအီထံဘျီမံနီၤ. မ့မ့ၢ်လၢအဲၣ်တုၤသံဒုမံနာ်က့နီၤ ဆိကမိၣ်ဒီးစီၤလါဖိအဂ့ၢ်ကျိၤန့ၣ်နီၤ မ့ၢ်ယမၤအီၤကဲကဲဒု အဂ့ၤကဲယၤတယၤတဘၣ်ကဲဘၣ်. မ့ၢ်ယဘၣ်တဲဖျါထီၣ်အီၤတၢ်ဂ့ၢ်တၢ်ကျိၤဧါ သ့ၣ်ညါဘၣ်. ဖဲန့ၣ်ခါဘျီဒီး အဝဲဆိကမိၣ်ဆိကမိၣ်ဘျီဒီး ယတတဲဖျါညီဒံးဘၣ်, ခိးကွၢ်စၢ်ကွၢ်ဆူညါတၢ်ကမၤအသးဒ်နီၤ. ဖဲန့ၣ်ဘျီဒီး အဝဲမံဘၣ်သးန့ၣ်လီၤ. ပှၤစးထီၣ်ဒီးဖဲန့ၣ်တနံၤ တုၤဒီးလၢမုၢ်ဆ့ၣ်ထီၣ်ဘျီန့ၣ်နီၤ ပှၤအဝဲဒၣ်စီၤလါဖိန့ၣ်ဟဲတုၤဒီးလံ လၢအိၣ်ဒီး အဲၣ်တုၤသံအဆါလံာ်စဲတတီၤန့ၣ် ဟဲတုၤလံ. ဟဲတုၤလီၤဒီးပှၤဖံးစၢၤမၤစၢၤဝဲဒၣ်ဂ့ၤမးနီၤ. တၢ်မခီဒီး အဲၣ်တုၤသံတဲအီၤလၢဟဲတဂ့ၤအီၤဒီး အဝဲတကနၣ်ဘၣ် အဝဲဟဲ အဝဲဟဲအယုၢ် အနံၣ်အနံၤအသီယုၢ်ထီၣ်ဘျီဒီး အဲၣ်တုၤသံနာ်က့ကးအီၤက့လီၤနီၤ. ဒီးတမ့ၢ်ဘၣ် သရၣ်, နဟဲလၢယအိၣ်မးမးန့ၣ် အတဂ့ၤဘၣ်နဟူဧါ. ဒီးဘၣ်လီၤတဂ့ၤ, ယဟဲလၢနၤတၢ်တနွံခံနွံအတီၢ်ပူၤအံၤ ဖိဒံဖိသၣ်သ့ၣ်ပနၤမုာ်လၢယၤဒီဒူၣ်, ဘျီဒီးပှၤအိၣ်ဖဲန့ၣ် နစဲးဃူစဲးဃၢၤသ့ၣ်တဖၣ်အံၤအီၤဒုးဒီး မုာ်လၢယၤဒီဒူၣ် တဲနံၤဖးအ့တၢ်လၢယၤ ကကနနၤလီၤမုၢ် ဘၣ်လီၤ လၢနၤတဂၤနတအဲၣ်အီၤ ယတအဲၣ်အီၤတမ့ၢ်ဘၣ်နဟူဧါ. ခုကန့ၣ် music ထူန့ၣ်နီၤ အဝဲမ့ၢ်သ့ၣ်ညါန့ၣ် ကဟဲတဲအၢတဲသီယၤဒီး မ့ၢ်လၢအိၣ်ဒီးနသုအိၣ်တီၢ်ဖဲကွဲၢ်ကဘီတဘျီန့ၣ် နၤလၢအဝဲဒၣ် music ထူန့ၣ် တၢ်ဂ့ၢ်တၢ်ကျိၤန့ၣ် တကဲထီၣ်နီတမံၤအီၤ. အကဲထီၣ်သ့ဝဲလဲၣ် ယတဲဘၣ်နၤဝံၤလံဒီး ပှၤမ့ၢ်ဒုးအဲၣ်န့ၢ်ဆူၣ်ယၤဟီဒုး ယတအဲၣ်ဘၣ်ဒီး တၢ်မခီန့ၣ် ယတတဲဘၣ်တၢ်ကတိၤတဖျၢၣ်ဒံးဘၣ်န့ၣ် မ့ၢ်ဘၣ်တဲတီလၢ music ထူအီၤ music ထူန့ၣ်အဘၣ်လီၤ. ယဆိကမိၣ်သးဟီဒုးဒီး ဖဲယဟဲက့ၤလီၢ်ခံဒုးဒီး သုခံဂၤန့ၣ် သုကအဲၣ်ဘၣ်လီၤသုသးလီၤတမ့ၢ်အီၤ. အဲၣ်ဘၣ်လီၤသးသ့ဝဲလဲၣ်. ဖဲအဝဲဒၣ်အမိၢ်ဒီးအပၢ်ဟဲတုၤ, ယမိၢ်ဒီးယပၢ်ဟဲတုၤ အမုၢ်ဂၤဒီးအီၤဟဲတုၤဘျီန့ၣ်နီၤ, ဖဲန့ၣ်ခါန့ၣ် အဝဲတထံၣ်နၤဘၣ်ဘျီဒီး အဝဲပှံၢ်ထီၣ်တၢ်လဲၤလိၣ်လီၤ music ထူတဂၤန့ၣ် ပှံၢ်ထီၣ်တၢ်တပှၢ်လီၤ. ဘျီဒုးဒီးလၢယပၢ်အီၤဒီးတဲဝဲဒၣ်အီၤန့ၣ်နီၤ, ဖိဒိၣ်မုၣ်ဧၢ, နအိၣ်ယဲယဲယုာ်ဒုးတပ့ၢ်လၢၤဘၣ်နီၤ, သုခံဂၤအံၤဒုးဖါတံၢ်ကဖျီက့ၤသုလီၤအံၤ ပမ့ၢ်က့ၤထီၣ်ကဒါတုၤလၢပကစၢ်တၢ်လီၢ်တၢ်ကျဲအီၤ. ဖဲန့ၣ်ခါန့ၣ် music ထူတဲယဲလဲၣ် နသ့ၣ်ညါ, နသ့ၣ်ညါဝဲလဲၣ်, နမ့ၢ်တဲပၠးမးပသ့ၣ်ညါယၤ, ဖဲန့ၣ်ခါယတအိၣ်ဖဲန့ၣ်. ဖဲန့ၣ်ခါဘျီန့ၣ်နီၤ music ထူန့ၣ်သီၣ်ထီၣ်ဝဲဒၣ်, နဖိခွါဒုးမ့ၢ်ဘၣ်ဖျီခါခါအံၤဒုး ယတဖျီသးဒံးဘၣ်နဟူဧါ. ဘၣ်မနုၤဃိယဟဲလူၤပိာ်ကၠိၣ်နဖိခွါဖဲဖဲလဲၣ်န့ၣ်နီၤ, ခီဖျိလၢ အဲၣ်တုၤသံတဂၤန့ၣ်နီၤ အဝဲတူၢ်လိာ်ယတၢ်ပြၢအဃိသတးန့ၣ်နီၤ, ယတနၢၤအီၤဘၣ်တမဲာ်မးန့ၣ် အဝဲဒၣ်ယတအဲၣ်လၢနဖိခွါဒံးဘၣ်, ယမ့ၢ်နၢၤလၢအီၤမး ယကအဲၣ်အီၤလီၤ. ဖဲန့ၣ်ခါဒီးအဲၣ်တုၤသံန့ၣ်တဲထီၣ်ဝဲဒၣ်ဒီး အဝဲပြၢလၢယၤလၢမနုၤဒုးဃိလဲၣ်, ယဲယတပြၢလၢၤအီၤတၢ်နီတမံၤ. ဒီးအပြၢဝဲယၤ အီၤလၢယၤန့ၣ်ဒီး နသ့ၣ်ညါဒီးပှၤထီၣ်စးပာ်န့ၢ်လိာ်သးဝံၤလံ. မ့ၢ်ဘျီဒီးလၢခံဘျီဒီး အဝဲတူၢ်ဘၣ်ဝဲဒၣ်ဒ်သိးလၢနဟဲပၢၢ်ထီၣ်လၢတၢ်ဘၢၣ်စၢၤအဃိန့ၣ် အဝဲကပြၢလၢနၤမး. အအဲၣ်ဒိးပြၢလၢနၤ တုၤလၢအဝဲမ့ၢ်နၢၤမး မ့ၢ်ဘၣ်အဲၣ်လၢယၤန့ၣ်ကအဲၣ်, အမ့ၢ်တနၢၤယၤဘၣ် အမ့ၢ်တနၢၤနၤဘၣ်ဒုး အဝဲတအဲၣ်လၢယၤဘၣ်. ခဲခါအံၤဒုးဒီး မ့ၢ်ဘၣ်တဲတီအဝဲပြၢလၢနၤန့ၣ်ဒုး အဝဲတနၢၤဒံးဘၣ်မး, ခီပညီဒီးနတအိၣ်ဘၣ်အဃိသတးန့ၣ်. ဘၣ်သ့ၣ်သ့ၣ်ဒုး ခဲခါအံၤဒုး အဝဲဟးဃုပိာ်ကၠိယၤလဲၤလၢလီၤ, မ့ၢ်ကလဲၤဖဲလဲၣ်က့ၤဖဲလဲၣ်ဒုး အဝဲဟးပၠးယခံမးမးလီၤ, ပျၢ်လီၤတၢ်မဲာ်ချံမးမးလီၤ. ဖဲန့ၣ်မးဒီး အဲၣ်တုၤသ့သ့ၣ်ညါက့ၤဝဲဒၣ်တၢ်ဂ့ၢ်တၢ်ကျိၤဖဲအိၣ်တီၢ်လၢကွဲၢ်ကဘီတကပၤနီၤ, အဝဲဟဲက့ၤအလီၢ်ခံန့ၣ်လီၤနၤ. ဖဲန့ၣ်ခါဒီး အဲၣ်တုၤသ့အီၤဒီးတဲဝဲဒၣ်, အဝဲဒီးအဲၣ်ဒိးပြၢယၤတဘၢဘၢန့ၣ်ဘၣ်လဲၣ်. အမ့မ့ၢ်မၤယဲၢ်ယဲၢ်ဒုး ယၤနာ်ဂ့ၢ်ဒုး ယကပာ်ဖျါထီၣ်ယတၢ်ပာ်ထီၣ်ထီသးက့ၢ်လီၤ. ပှၤပိာ်မုၣ်ကိးဂၤဒဲးန့ၣ် အိၣ်ဒီးတၢ်ပာ်ထီၣ်ထီသးလီၤ. ခဲခါအံၤဒုး အဝဲမၤယၤယဲၢ်ယဲၢ်ဒုး ယၤနာ်ဂ့ၢ်ဒုး ယကဘၣ်ပာ်ဖျါထီၣ်ယတၢ်ပာ်ထီၣ်ထီသးက့ၢ်လီၤနၤ. ဖဲန့ၣ်ခါဘျီဒီး မ့မ့ၢ်လၢစီၤလါဖိဒီး တတဲတၢ်နီတမံၤလၢၤဘၣ်, မၤတၢ်မၤလၢကစၢ်ကျိာ် ဟးရဲၣ်လီၤလံာ်လၢအလီၢ်အလီၢ်, မၤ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 ဘျီဒီး တုၤလၢမုၢ်ဃ့ၢ်လီၤတစဲးဘျီန့ၣ်နၤ, စီၤလါဖိန့ၣ်တဲဝဲဒၣ် သ့ၣ်ခိၣ်, သ့ၣ်ခိၣ်မုၣ် ယကက့ၤလီၤနီၤ. ဖဲန့ၣ်ခါဒီး အဲၣ်တုၤသ့တဲဒီး နကိးယၤလၢသ့ၣ်ခိၣ်အီၤယကလီၤ. ဒီးစးထီၣ်တၢ်တနံၤညါအံၤ ယကဲထီၣ်နပှၤမၤတၢ်မၤဖိလံယၤ, ယဟဲကဲကဒါနပျဲၢ်လံ. နတလိၣ်ဟ့ၣ်ယၤလါလဲဘၣ်နီၤကွၢ်, ယကဟဲအီၣ်ဖဲဖဲ တၢ်မၤအီၣ်ဒီး ယကဟ့ၣ်ပၠးနၤလၢပဲဆၣ်ခဲလၢာ်လီၤ, ယတအီၣ်နတၢ် free free ဘၣ်. ဖဲန့ၣ်ခါဘျီဒီး အဝဲတကၢထီၣ်ခံဒီးက့ၤဝဲဒၣ်န့ၣ်နီၤ. က့ၤဘျီဒီး မ့မ့ၢ်လၢအဲၣ်တုၤသ့အီၤဒုဒီး ဘူးထီၣ်လၢကပ့ၤက့ၤအလံာ်စဲၣ်လံ, အဃိသတးန့ၣ်ဒီး အဝဲပ့ၤက့ၤသ့ၣ်ကဒံကဒါဘျီဒီး ဖဲဘျံးအီၤလီၢ်ခံကဟါက့ၤဒီး ကွၢ်လီၤလီၢ်ခံဘျီဒီး ဘၣ်တိၢ်နီၣ်ဝဲဒၣ်လၢပှၤပိာ်မုၣ်တဂၤန့ၣ်လီၤ. ဖဲန့ၣ်ဒုး ပှၤပိာ်မုၣ်ဖဲအဝဲထံၣ်ဝဲတဂၤန့ၣ်နီၤ တမ့ၢ်ပှၤယုၤပှၤယွၤ ဘၣ်ဝဲဒၣ်လၢ music ထူန့ၣ်လီၤနၤ. ဖဲအဝဲထံၣ်ဃီၤ music ထူတထံၣ်ဃီဒီး အဝဲဖၢဆၢဖုၣ်ညီက့ၢ်လီၤနၤဧၢ. ဘျီဒီး music ထူတဲဝဲဒၣ်အီၤန့ၣ် နထံၣ်ယၤဘျီဒီးနဖုးလံယၤအံၤဟါ, နဖုးလံယၤ. လီၢ်ခၢၣ်နၤအံၤ နအဲၣ်ဒိးဃုန့ၢ်ပှၤတၢ်အဲၣ်တီ, နအဲၣ်ဒိးဂုာ်န့ၢ်ပှၤတၢ်အဲၣ်တီနၤဝဲ. ပှၤလၢအဂုာ်န့ၢ်ပှၤတၢ်အဲၣ်တီန့ၣ် အတၢ်ဒီးယစုညါသးလီၤ. ဖဲန့ၣ်ခါန့ၣ် အဝဲလးညါ တၢ်ဝဲ အဝဲဒဲညါ အဲၣ်တုၤသံမဲာ်သၣ်န့ၣ်ဖးကလး. အဲၣ်တုၤသံအီၤတဲနပိာ်မုၣ်နတဘၢဘၢယၤ, အဲၣ်တုၤသံက့ၤလးကဒါမဲာ်သၣ်န့ၣ်ဖး နဒွးဘၣ် တဂၤတထံၣ်လီၤနီၤ, အဝဲတဂၤတထံၣ်လီၤ. တမ့ၢ်လၢယဒဲဆိနၤဘၣ်နီၤ, နဒဲဆိယၤတၢ်ခီ, ယကတဲနၤ music ထူ, ယၤအံၤယကဲနာ်က့ၢ်လၢပှၤတၢ်တအိၣ်တၢ်တယၢၤဘၣ်နာ်က့ၢ်နဟူဧါ, ဒ်သိးလၢဖၠးလါတကပၤ ယမ့ၢ်အဲၣ်ဒိးပှၤကဲဒိၣ်ကဲထီအဖိခွါ ယကကဲဒိၣ်ကျဲတဘိန့ၣ် တဘျီမးယတဃုထၢဘၣ်နဟူဧါ. လၢယတၢ်အိၣ်မူပူၤအံၤ ပှၤပိာ်မုၣ်လၢဒဲယမဲာ်သၣ်န့ၣ် တအိၣ်နီတဂၤဂၤဘၣ်. ယမိၢ်မးတဒဲယမဲာ်သၣ်နီတဘျီဘျီဘၣ်. ခဲခါအံၤနဒဲယမဲာ်သၣ်ဒီးယက့ၤဒဲဆၢနၤလီၤ. နသးမ့ၢ်တမုာ်ဘၣ်နဒဲန့ၣ်ဒံးနီၤ. နမ့ၢ်ဒဲနာ်က့ၢ် တမ့ၢ်လၢယကစိလီၤခိၣ်ယကအိၣ်ဃိကဒိဘၣ်နဟူဧါ, ယကက့ၤဒဲကဒါနမဲာ်သၣ်က့ၢ်လီၤ. လီၢ်ခၢၣ်နၤအံၤ နမၤနးဒိၣ်ထီၣ်တဘၢဘၢညါက့ၢ်မုၢ်, မၤနးဒိၣ်အတဒိၣ်အတသ့ၣ်ညါဘၣ်, လၢညါခါဒ်ယမၤနးတဒိၣ်ဘၣ်, တၢ်မၤခီဒီး ဖဲနတိၢ်လၢယၤနမၤယၤယဲၢ်ယဲၢ်အဃိသတးန့ၣ်ဒီး ယမၤနးဒိၣ်ထီၣ်က့ၢ်လီၤနၤ. ဖဲန့ၣ်ခါဒီးအၢယၤ မ့ၢ်ကဲန့ၣ်ဒီး ဒ်သိးလၢပှၤပိာ်ခွါတဂၤအဃိဒီး နၤလၢယၤကပြၢလိာ်သးတပှၢ်ကတၢၢ်လီၤသၢ. တၢ်တခါန့ၣ်ဒီး ယတတဲနၤလၢ ယတပြၢလၢနၤ ယကပြၢလၢနၤနီတထံၣ်ထံၣ်ဘၣ်နီၤ, နကစၢ်တဲယၤလီၤ music ထူ, ယကပြၢလၢနၤန့ၣ် ယတတဲနီတထံၣ်ထံၣ်ဘၣ်. ခဲခါအံၤဒီးနဃ့ပြၢယၤ, တၢ်မၤနာ်က့ၢ်ဒီး ယကတဲနၤနီၤ, ပှၤဖှီၣ်ဖိယာ်ဖိနာ်က့ၢ်ဂ့ၤဂ့ၤ အပာ်ထီၣ်ထီသးသ့က့ၢ်, ယကတဲနၤအလီၢ်ခံကတၢၢ်လီၤ. နတၢ်အဲၣ်တီဒီးနကစၢ်န့ၣ်နီၤ, လ့ၤတက့ၤယကွၢ်နတၢ်တဂ့ၤနီတစဲးစဲးဘၣ်, ယကစၢ်တၢ်အဲၣ်တီသ့ၣ်အိၣ်က့ၢ်. တၢ်မၤခီဒီးအဝဲဒီး အကဲလၢယသရၣ်တဂၤဟဲလၢယအိၣ်န့ၣ်နီၤ, ယတဲအီၤလၢက့ၤအီၤဒီး အဝဲတကနၣ်ယကလုၢ်ဘၣ်, ယတဲအီၤလၢဟဲတဂ့ၤအီၤဒီး အဝဲတကနၣ်ယကလုၢ်ဘၣ်, အကစၢ်ဒီးကစၢ်ဟဲလီၤ. အဃိသတးန့ၣ် နမ့ၢ်ပာ်လီၤသးလၢနကပြၢလၢယၤတပှၢ်ကတၢၢ်ဒုးနီၤ, နတၢ်ပိာ်ခွါဒီးကပၣ်ဃုာ်လၢယစုပူၤနီၤဟူဧါ. ပှၤ အဲၣ်တုၤသံတဲအီၤကဲန့ၣ်ဝံၤဘျီဒီး အဝဲပှ့ၤထီၣ်တၢ်ဒိၣ်ထီၣ်တကဲးနၤ, တၢ်မၤဒုးကဒဲဝဲမဲာ်သၣ်ဒုးဒဲဝဲတဘူၣ်ဘၣ်, မ့ၢ်ဒဲဒုးပှၤကဒဲဆၢသး, တၢ်ဃိသတးန့ၣ် ဒဲဝဲတဘူၣ်ကၠုဘၣ်နၤ. အၢယၤဒီး နမ့ၢ်တူၢ်လိာ်ယတၢ်ပြၢဒီး စးထီၣ်တၢ်တနံၤညါဒီး တၢ်ပြၢစးထီၣ်လံနၤဟူဧါ. ဖဲန့ၣ်ခါဒီး အဲၣ်တုၤသံအီၤတဲဝဲ ယတတူၢ်လိာ်နတၢ်ပြၢဘၣ်, ဘၣ်ဆၣ်န့ၣ်နဟဲဃ့ပြၢန့ၢ်ဆူၣ်ယၤဟီ, အဃိသတးန့ၣ်ယတူၢ်လိာ်အီၤ. တၢ်မၤခီဒုးဒီး တဲနတၢ်အဲၣ်တီမ့ၢ်ဂ့ၤဧါ, နတဲမ့ၢ်တဂ့ၤဘၣ်ဒုးဒီး ခဲခါအံၤစးထီၣ်ဖဲယတူၢ်လိာ်နတၢ်ပြၢဒုး နတၢ်အဲၣ်တီမ့ၢ်ပၣ်ဃုာ်လၢယစုလိၤဒုး တဲလၢယအၢတဂ့ၤနၤဟူဧါ. ဖဲန့ၣ်ဘျီဒုးဒီး ပှၤ အဲၣ်တုၤသံထွဲထီၣ်ခီၣ်ဘျီဒီး က့ၤဝဲဒၣ်လၢအကစၢ်ဟံၣ်န့ၣ်နၤ. မ့မ့ၢ်လၢ music ထူဒုး ပှၤပှ့ၤထီၣ်တၢ်ဆဲးထူလီၤခီၣ်တုၤတၢ် တုၤတၢ်န့ၣ်နီၤ, ဖဲထူနၢ်ဒ့ ပဲသ့ထံဖှံထူလၢအအိၣ်လၢစုလိၤတဖၣ်န့ၣ် သီၣ်ညါကျုကျုကျါကလၢ်န့ၣ်နၤ. မၤဒၣ်ဝဲ လီၢ်ခၢၣ် နကပြၢလၢယၤတဘၢဘၢအံၤဧါ. နဒ့ပြၢလၢယၤဒုန့ၣ်, စီၤလါဖိန့ၣ် ဒ့ကဘၣ်အိၣ်ဃုာ်လၢယၤတၢ်ဟီနဟူဧါ, ယကမၤတုၤလၢစီၤလါဖိန့ၣ် ဘၣ်အိၣ်ဃုာ်လၢယၤ ခဲခါအံၤခဲခါအံၤလဲၣ်နဟူဧါ. ဝဲဖီၣ်ထီၣ်ဖိဘၣ်အီၤဒီး စဲးဖိဝဲဒၣ်လၢစီၤလါဖိအမိၢ်အပၢ်အိၣ်န့ၣ်နၤ. ပှၤတုၤလၢပှၤစဲးဖိဝံၤလီၤဒီးဖဲန့ၣ်ဒုးနၤ, စီၤလါဖိဒီးအပၢ်န့ၣ်နၤ တၢ်ဂ့ၢ်ကီကဲထီၣ်ဝဲဒၣ်ဖးဒိၣ်တမံၤန့ၣ်လီၤ. ကဲထီၣ်ဝဲဒၣ်ဖးဒိၣ်ဒ်လဲၣ်န့ၣ် ကဲထီၣ်ဝဲဒၣ်တုၤလၢစီၤလါဖိန့ၣ် တဲဝဲဒၣ်အပၢ်န့ၣ်, ကဲပၢ်ဧၢ, လၢညါခါဒုးဒီး သုဖီၣ်ဃံးယၤ သုတဲဃံးယၤတမံၤတမံၤဒုး ယတတဲဆၢသုဘၣ်နီၤ. ခဲခါအံၤဒုး ယဆၢတဲာ်လီၤယသးဝံၤလံနီၤ, ယတကဲဖိသၣ်လၢၤဘၣ်. သုတလိၣ်ဖီၣ်စၢဃာ်ယၤလၢဒီးလၢထွံၣ်တဒုလီၤ သုတလိၣ်ဟးမူၤယၤကဲကဲန့ၣ်ဘၣ်နဟူဧါ. ယကစၢ်ဆၢထၢၣ်လၢယခီၣ်သ့လံ. သုမ့ၢ်တအဲၣ်ယၤလၢၤဘၣ်တီတီဒုးနီၤ, သုမ့ၢ်ကဖျီန့ၢ်ဆူၣ်ယၤဒီး music ထူဒုး ယကစံၣ်လီၤလၢဟံၣ်ပူၤလီၤ. ဖဲန့ၣ်ခါန့ၣ် ဖါတံၢ်ထီန့ၢ်မူလီၤ ဒဲးလီၤသးန့ၣ်ပှၤ ပိၢ်ပိၢ်ပိၢ်, တၢ်အံၤထီန့ၢ်မူနဟူဧါ, ထီန့ၢ်မူ, ယုၢ်လီၤမံၤမးန့ၣ် လၢတၢ်ဖးဖီလီၤ ထီန့ၢ်မူခိၣ်ဒံးနဟူဧါ. ခဲခဲအံၤဒုး နမ့ၢ်အဲၣ်ဒိးစံၣ်လီၤလၢဟံၣ်ပူၤဒုးစံၣ်လီၤယၤ, တၢ်မၢခီဒုး ဟံၣ်ပူၤတၢ်ဖိတၢ်လံၤ ဘၣ်ဃးလၢဖိဧါ, ဘၣ်ဃးလၢပဲာ်ဆူးပဲာ်ဆၣ်, ဘၣ်ဃးလၢထူ, ဘၣ်ဃးလၢကါ, ဘၣ်ဃးလၢတၢ်ဃၣ်ဃၢၤသ့ၣ်တဖၣ်ဒီး နကၠီၤတန့ၢ်နီတမံၤဘၣ်. နကဘၣ်စံၣ်လီၤလၢ ဖျီၣ်ခံတဘ့ၣ်ဆ့ကၤတဘ့ၣ်လီၤနီၤ, နဟံးတၢ်ဖိတၢ်လံၤတန့ၢ်နီတမံၤဘၣ်. ယတဟံးဘၣ်ကါနီၤဟူဧါ, ယတဟံးနီတမံၤဘၣ်ပၢ်. ဖဲန့ၣ်ခါဘျီဒီး အဝဲစံၣ်လီၤလၢဟံၣ်ပူၤလီၤဒီး ထွဲထီၣ်လၢကရၢၢ်ချၢလီၤဒီး လဲၤဝဲဒၣ်န့ၣ်နၤ. မ့မ့ၢ်လၢဖါတံၢ်ကၠီကၠီအဲၣ်ဒုး ဆိကမိၣ်ဝဲဒၣ်တၢ်အံၤဒုးတဘၣ်လၢၤဘၣ်, တၢ်အံၤဒုးတဘၣ်လၢၤဘၣ်. ယမ့ၢ်တဝၢ်လီၤလၢတၢ်ဘၢၣ်စၢၤဘၣ်ဒုးတညီလၢၤဘၣ်နၤ, တၢ်အံၤဒုး တၢ်ဆၢကတီၢ်ဒုး ဘူးထီၣ်လၢယဘၣ်ဝၢ်လီၤလံမ့ၢ်နၤ. နာ်က့ဒုး အိၣ်ခိးစါတကၠိၢ်တလီၢ်ဝဲဒၣ်နီၤ, ဆူညါကမၤအသးဒ်လဲၣ်နၤ. ဖဲန့ၣ်ခါဘျီဒီး ပှၤ စီၤလါဖိန့ၣ်စံၣ်လီၤလၢအမိၢ်အပၢ်ဟံၣ်ပူၤလံနီၤ. စံၣ်လီၤဘျီဒုးဒီး ဘၣ်လဲၤဘၣ်က့ၤ ဘၣ်လဲၤဝဲဒၣ်ဖဲလဲၣ်ဒုး လဲၤဝဲဒၣ်တဘၣ်နီတဘျီ. ပျၢ်န့ၣ်ဒုးဒီး ထွဲဂီၤခိၣ်လဲၤဝဲဒၣ်လၢ အဲၣ်တူၢ်သံသ့ၣ်အဟံၣ်န့ၣ်လီၤ. တပျၢ်န့ၣ်ဒုး လဲၤတုၤလၢအဲၣ်တူၢ်သံအဟံၣ်ဘျီဒုးဒီး ပှၤ အဲၣ်တူၢ်သံထံၣ်လီၤဘျီဒီး တၢ်တနံၤသရၣ် နဟဲဂီၤတၢ်လီၤ ဘၣ်မနုၤလီၤ. ပှၤ ဘၣ်မနုၤဒ်လဲၣ်ဒုး ယတအဲၣ်ဒိးတဲနၤတၢ်နီတမံၤလၢၤဘၣ်နၤ. အဃိသတးန့ၣ် ယကတဲပျးနၤတၢ်ဂ့ၢ်တခါအံၤကဲ ပကလဲၤလၢန coffee စဲတဖျၢၣ်န့ၣ်ဟီ. ဖဲန့ၣ်ဘျီဒီး ပျးထီၣ်လီၤသးခံခံန့ၣ် လဲၤဝဲဒၣ်လၢ coffee စဲန့ၣ်နၤ. လဲၤတုၤဘျီဒီး ဆ့ၣ်နီၤဘျီဒုးဒီး သရၣ် ဘၣ်မနုၤဒ်လဲၣ်နၤ နမဲာ်တမုာ်နါတမုာ်တၢ်တနံၤညါအံၤန့ၣ်. မ့ၢ်ဘၣ်တဲနၤတီတီဒီး အဲၣ်တူၢ်သံ ယမ့ၢ်ဘၣ်တဲနၤတီတီဒုးနၤ ပှၤ ယလီၤကီနတၢ်အဲၣ်နၤ နဟ့ၣ်ယၤနတၢ်အဲၣ်တကဲအီၤ. အါ သရၣ်တဂၤအံၤ ဟ့ၣ်နၤတၢ်အဲၣ်ယကလဲၣ်. ယတဲဘၣ်နၤဝံၤလံဒီး ယၤန့ၣ်ယတၢ်အဲၣ်တီအိၣ်လံ. နတၢ်အဲၣ်တီအိၣ်န့ၣ် ယသ့ၣ်ညါနၤ အဲၣ်တူၢ်သံ. တၢ်မုၢ်ခီဒုး ယၤဒုး ယမ့ၢ်ဘၣ်တဲနၤတီတီဒုး ယဘၣ်သးအဲၣ်နၤတဂၤလီၤနၤ. မ့ၢ်ဘျီ ယမ့ၢ်ဘၣ်သး ယမ့ၢ်ဘၣ်လဲၤဃ့ဝံသးစူၤန့ၢ်နၤ တၢ်ပိာ်ခွါလၢနတဲနတၢ်အဲၣ်တီတဂၤနာ်က့ ယကလဲၤဃ့ဝံသးစူၤဒၣ်ဝဲနၢ်ဟူဧါ. ဘၣ်မနုၤဃိ ယဟဲတဲနၤတယဲလဲၣ်န့ၣ် နသ့ၣ်ညါက့ဧါ. ဒီးသ့ၣ်ညါဝဲလဲၣ်နၤ သရၣ်ဘၣ်မနုၤလီၤ. ခါခါအံၤန့ၣ်နီၤ ယစံၣ်လီၤလၢဟံၣ်ပူၤလံ. တၢ်ဃိသတးန့ၣ်အံၤ လၢထၢၣ်ပူၤအီၤဒီး ပဲာ်ဆၣ်တပာ်နီတဘၣ်ဘၣ်ဘၣ်, ဖိအီၤဒီးတပာ်ဘၣ်, ပာ်ဖဲကူကၤတဘ့ၣ်လိၤလိၤဒီးခီၣ်ဖံးလီၤ. နတဲအါန့ၣ်မ့ၢ်အမ့ၢ်တပှၢ်တၢၢ်ယၤသရၣ်, အမ့ၢ်တပှၢ်တၢၢ်လီၤ. ဒ်သိးလၢညါကွဲၢ်ကဘီခါယတဲဘၣ်နၤန့ၣ် ယကဲန့ၣ်လီၤ. ယကဟဲလၢနအိၣ်, နမ့ၢ်အဲၣ်ယၤဒုဒီး ယကအိၣ်လၢနၤ, နမ့ၢ်တအဲၣ်ယၤဘၣ်ဒုနီၤ ယၤဒုယကစဲးလဲၤလၢညါလီၤ. မ့ၢ်ဘၣ်က့ၤလၢဟံၣ်ဒု ယတက့ၤလၢၤဘၣ်နီၤဝဲ, ယဆၢတဲာ်လီၤသးဝံၤလံ ယစံၣ်လီၤလံ တဘျီညါအံၤဒု. ဖဲန့ၣ်မးဒီးပှၢ် အဲၣ်တူၢ်သံအီၤဒီးဆိလီၤခိၣ်ဘျီဒီးနံၤထီၣ်ဝဲဒၣ်ကမှံကမှံ, အဲၣ်တူၢ်သံ, ဒီးယသံကွၢ်နၤန့ၣ် နတတဲယၤတၢ်နီတမံၤအီၤ. သရၣ်, ဘၣ်မနုၤဃိလၢယလဲၤစိာ်ထီၣ်တၢ်မၤလၢညါခါလၢနတၢ်မၤလီၢ်န့ၣ်, ဘၣ်လီၤနဘၣ်တူၢ်လိာ်ယၤလၢတၢ်မၤလီၢ်န့ၣ် နတဲပျဲယၤသ့က့ဧါ. တၢ်ဒ်သိးလၢအဝဲတဲဒၣ်အိၣ်တနံၤ အဲၣ်တူၢ်သံလဲၤကနၣ်ကွၢ်လၢကြဲးချၢမ့ၢ်နီၤ, ဖဲအဝဲဒၣ်ဆၢဝံၣ်သိဒီးစီၤလါဖိတဲတၢ်ခါန့ၣ်, တၢ်ဃိသတးန့ၣ်ဒီး အဲၣ်တူၢ်သံန့ၣ်သံကွၢ်တၢ်သံကွၢ်တဖျၢၣ်မ့ၢ်, ဘျီဒီး စီၤလါဖိဒီးတဲထီၣ်ဝဲဒၣ် ယကတဲနၤတီတီက့လီၤ, ယၤနာ်ဂ့ၤ ယတလံၣ်နၤလၢၤက့ဘၣ်. ဘၣ်မနုၤဃိလၢယတူၢ်လိာ်နၤလၢယတၢ်မၤလီၢ်န့ၣ်, ခီဖျိလၢယသးအိၣ်နၤမ့ၢ်, ယသးအိၣ်နၤဃိသတးန့ၣ်ဒီး ယတူၢ်လိာ်နၤလၢယတၢ်မၤလီၢ်လီၤ. ဖဲန့ၣ်မးဒီးပှၢ် အဲၣ်တူၢ်သံနာ်ဂ့ၤတဲထီၣ်ဝဲဒၣ်, သရၣ် မ့ၢ်ဘၣ်တဲတီတီ ယၤနာ်ဂ့ၤဒ်သိးနၤက့လီၤ. ဖဲယလဲၤတီၣ်ထီၣ်တၢ်မၤလၢနတၢ်မၤလီၢ်တတၢ ဖဲယထံၣ်လိာ်သးလၢနၤန့ၣ်နီၤ, ယသးအိၣ်နၤက့လီၤနၤ. တၢ်မုၢ်ခီဒ်န့ၣ်ဒီး လၢခံမးဒီး ယဃုသ့ၣ်ညါကွၢ်နဂ့ၢ်ဒီး ယသ့ၣ်ညါလၢနၤန့ၣ်နတၢ်အဲၣ်တီတအိၣ်ဘၣ်. တၢ်မုၢ်ခီဒီးအိၣ်ဝဲဒၣ်လၢပှၤ engage ဘၣ်န့ၢ်နၤ, ပှၤထီၣ်စးဘၣ်န့ၢ်လိာ်သးလၢပှၤပိာ်မုၣ်အိၣ်တဂၤအဃိသတးန့ၣ်ဒီး ယတသီၣ်တသဲလၢၤဘၣ်, ယအိၣ်လၢယကစၢ်ကျိာ်လီၤ, ယအဲၣ်ခူသူၣ်ဘၣ်နၤန့ၣ်. ဖဲန့ၣ်မးဒီးစီၤလါဖိတဲဝဲဒၣ်, အဲၣ်တူၢ်သံ, မ့ၢ်ကဲန့ၣ် နအဲၣ်ခူသူၣ်ဘၣ်ယၤလၢန့ၣ်လံသု. ဖဲန့ၣ်ဘျီဒီး အဲၣ်တူၢ်သံအီၤဒီးဆိလီၤခိၣ်လီၤဒီးကျဲၤကျါလီၤခိၣ်ကျဲ, နၤ အဝဲန့ၣ်ဒုး ယတသ့ၣ်ညါဒီး တၢ်ဘျုးဒိၣ်မးလီၤ နၤ အဲၣ်တုၤသ့ တၢ်ဘျုးဒိၣ်မးလီၤ. မ့ၢ်ကဲန့ၣ် ခဲခါအံၤဒုး နသ့ၣ်ညါလံမ့ၢ်ဧါ ယစံၣ်လီၤလၢဟံၣ်ပူၤန့ၣ်. ယသ့ၣ်ညါလံ. မ့ၢ်ကဲန့ၣ် နတၢ်ပာ်သးလၢယဖီခိၣ်ကလီၤ. နတအဲၣ်ဆၢယၤနီတစဲးဧါ. ဖဲန့ၣ်မးဒီး အဲၣ်တုၤသ့န့ၣ် နၤ စိလီၤခိၣ်ဘျီဒီး ကျဲၤကျါလီၤခိၣ်ကျဲဘျီဒီး ပှၤ ဒရၣ်က့သးခုဘၣ်ဃီန့ၣ် နၤ ဖီဟုတ့ၢ်ဝဲဒၣ်အဲၣ်တုၤသ့န့ၣ် နၤ ဖီဟုတ့ၢ်ဝဲဒၣ်အဲၣ်တုၤသ့ဘျီဒီး အဲၣ်တုၤသ့န့ၣ် တဲဝဲဒၣ် ဘၣ်လံဘၣ်လံသု သရၣ် ဘၣ်လံသု. တလိၣ်ကွဲးယၤလၢသရၣ်လၢၤဘၣ်. ခဲခါန့ၣ် တၢ်တမံၤမးတပၣ်လၢကလိၤလၢၤဘၣ်. တမ့ၢ်ယကဲသထ့လၢၤက့ဘၣ်. အဃိသတးန့ၣ် လိၣ်ကွဲးယၤလၢသရၣ်ဘၣ်. ကိးကဒါယၤလၢပျဲၢ်ဖိ ယဟဲကဲကဒါန့ၣ်နပျဲၢ်ဟီ. ကိးနၤကဲန့ၣ်သ့ဝဲလဲၣ်သရၣ်. မ့ၢ်ဘၣ်တဲနၤတီတီန့ၣ်သရၣ်ဧၢ အဝဲဒၣ်လၢအဝဲ ယလဲၤမၤတၢ်မၤလၢနတၢ်မၤလီၢ်အခါန့ၣ်နီၤ, ဒ်သိးနဟ့ၣ်ယၤစ့တလါဂီၢ်တလါဂီၢ်န့ၣ်နီၤ, အပိၢ်တဖၣ်န့ၣ်ယစူၤဂၤအီၤ, ယစူၤဂၤဘျီဒီးခဲခါန့ၣ် ယပှ့ၤန့ၢ်နၤတၢ်ဝံၤတမံၤလံ နသ့ၣ်ညါက့ဧါ. ဟ့, ဒီးနပှ့ၤန့ၢ်ယၤမနုၤဒ်လဲၣ်နၤ. ယပှ့ၤန့ၢ်နၤထဲကူတဘ့ၣ်မး, ခဲခါအံၤ ထဲကူလၢပှၤထါဝဲဒၣ်လၢပှၤကစၢ်စုစ့စ့လီၤ. တပှၢ်တၢၢ်လၢ်. တပှၢ်တၢၢ်လီၤ. ဖဲန့ၣ်ခါန့ၣ်ဒုး မ့ၢ်ကဲန့ၣ်ဒုး ဘၣ်ပိာ်လီၤနၤ မ့ၢ်ကဲန့ၣ်. ကဲနီၤ ခဲခါအံၤဒုး နၤလၢယၤဒုး ကဲထီၣ်ဒီးတၢ်အဲၣ်တီလံနီၤ, နၤဒီးနအဲၣ်ယၤ, ယၤဒီးယအဲၣ်နၤလီၤ. တၢ်ဃိသတးန့ၣ်ဒုး ကဲ ပကလဲၤထိလဲၤမၤလၢတဝီသးပှၢ်အိၣ်, ပလဲၤထိလဲၤမၤလၢသးပှၢ်မ့ၢ်ဘျီဒီး ပကဲထီၣ်ဒီမါဝၤလံယၤနီၤ. မ့ၢ်ဘျီဒီး ပမ့ၢ်လဲၤထိလဲၤမၤတနံၤန့ၣ်နီၤ ယကလဲၤကူဒီးနထဲကူဘ့ၣ် နပှ့ၤန့ၢ်ယၤတဘ့ၣ်မးနၤ. တၢ်မုၢ်ခီဒုး အိၣ်ဒီးတမံၤန့ၣ်နၤ, စီၤလါဖိဒီးတဲဝဲဒၣ်ဒဲန့ၣ်ဘျီဒီး အဲၣ်တုၤသ့အီၤတဲ မနုၤဒုးအိၣ်ဒီးတမံၤလဲၣ်နၤ. ယကဘၣ်လဲၤဃ့ဝံသးစူၤနတၢ်အဲၣ်တီဒံးနၤ. နတလိၣ်လဲၤဃ့ဝံသးစူၤလၢၤဘၣ်. ဘၣ်လီၤ တလိၣ်လဲၤဃ့ဝံသးစူၤ. တၢ်လၢယတဲနၤ ယတၢ်အဲၣ်တီဖဲအအိၣ်ခိးယၤ, လဲၤဒီးအိၣ်ခိးယၤ ဟးက့ၤအီၤဒီးအိၣ်ခိးယၤလၢမူခိၣ်စူၤထံကျါတဂၤန့ၣ် တမ့ၢ်တၢ်နီတမံၤဘၣ်. ကဲဝဲဒၣ်ယကစၢ်ထုးထီၣ်တခိၣ်နူာ်ဘျီဒီး ယဟးတဲကြီနါစိၤတၢ်လီၤ. မ့ၢ်ဘၣ်တဲတတီန့ၣ် ပှၤအိၣ်ခိးယၤယဲန့ၣ်တအိၣ်နီတဂၤဂၤဘၣ်. တၢ်ယသ့ၣ်ညါလၢနၤန့ၣ်နီၤ နအိၣ်ဝဲဒၣ်ဒီး ပှၤလၢပှၤထီၣ်စးပှၤဟ့ၣ်နၤဝံၤလံအဃိသတးန့ၣ်ဒီး ဒ်သိးဒီးနတအဲၣ်ဘၣ်ယၤဘၣ်အဂီၢ်န့ၣ် ယထွံၣ်ထီၣ်တၢ်ကူၣ် ယဟးတဲကြီတၢ်ယဲယဲန့ၣ်လီၤ. နကွၢ်စါထံၣ်, နတဂၤအံၤနဖးရးညါ. ဖဲန့ၣ်ခါဒီး အဝဲနၢမူဝဲဒၣ်အဲၣ်တုၤသံန့ၣ် စွါကလၤန့ၣ်လီၤနၤ. ခံဂၤန့ၣ်ဘျီဒီး ကဲထီၣ်ဝဲဒၣ်တၢ်အဲၣ်တီန့ၣ်လီၤနၤ. ကဲ အဲၣ်တုၤသံ, စးထီၣ်တၢ်တနံၤညါန့ၣ် ယကဟဲအိၣ်လၢနၤလီၤ. မ့ၢ်ဘျီဒီး ယကက့ၤဆိလၢအဝဲဒၣ် ဆၢဝံသိအိၣ်တတးဖိ, ယကက့ၤအးလီၤက့ၤအီၤတၢ်ဖံးတၢ်မၤသ့ၣ်တဖၣ်အံၤလၢအစုပူၤခဲလၢာ်ဘျီန့ၣ် ယကဟးက့ၤဒၣ်လၢနအိၣ်နီၤ. အိၣ်ခိးယၤနၤဟူဧါ. ဖဲန့ၣ်ခါဘျီန့ၣ်နၤ ပှၢ်အဲၣ်တုၤသံန့ၣ်နၤ ပျံၤအလီၢ်ခံဘျီဒီး ငါန့ၢ်ကါဘျီဒီး က့ၤကဒါဝဲဒၣ်လၢအတၢ်မၤလီၢ်န့ၣ်နီၤ. ဖဲန့ၣ်ခါဘျီဒီး ပှၢ်အဝဲဟးထီၣ်တလၢတကၠိၢ်ဘျီန့ၣ်နၤ ပှၢ်ကါဟဲဝဲဒၣ်တခိၣ်က့ ကါဟဲဝဲဒၣ်တခိၣ်ဘျီဒီး ဖဲန့ၣ်ခါဒီး အဲၣ်တုၤသံဒီး တသ့ၣ်ညါဘၣ်နၤ ပှၤနီၣ်ကါတဖုန့ၣ်. ဘျီဒီးဟဲဃီၤလၢအဲၣ်တုၤသံအိၣ်ဘျီဒီး စံးဝဲဒၣ်, ပှၤကိးဝဲဒၣ်အဲၣ်တုၤသံန့ၣ် အကဲဝဲဒၣ်နၤ. အဲၣ်တုၤသံန့ၣ် အကဲယၤလီၤမုၢ်. လၢဘၣ်န့ၣ် အဝဲဒၣ် စီၤလါဖိတဂၤန့ၣ် မၢပဟဲပိာ်ကၠိၣ်န့ၢ်နၤမး, မၢလဲၤထံၣ်လိာ်သးလၢအီၤလၢတၢ်လီၢ်တတီၤန့ၣ်, လၢအတၢ်မၤလီၢ်န့ၣ်. ပကလဲၤယၤ မ့ၢ်ကဲန့ၣ်. ဘျီဒီးအဝဲထီၣ်ဝဲဒၣ်လၢကါပူၤဘျီဒီး ပှၢ်ကွၢ်ဝဲဒၣ်ပှၤနီၣ်ကါန့ၣ်နီၤ တလဲၤလိၤလၢစီၤလါဖိတၢ်မၤလီၢ်ဘၣ်နၤ. ဖဲန့ၣ်ခါဘျီဒီး အဲၣ်တုၤသံန့ၣ်တဲဝဲဒၣ်, ဒီးသုတဲအီၤဒုဒီး စီၤလါဖိမၢလီၤယၤဒီး သုတလဲၤဆှၢယၤလၢစီၤလါဖိ သုကလဲၤကိးယၤဖဲလဲၣ်. ဖဲန့ၣ်ဘျီဒီး ပှၤက့ၤနီၣ်ဝဲဒၣ်ကါန့ၣ်နီၤ တုၤဝဲဒၣ်လၢဟံၣ်တၢၤဖးဒိၣ်တဖျၢၣ်အခီၣ်ထံးန့ၣ်လီၤ. တုၤလၢဟံၣ်တၢၤဖးဒိၣ်အခီၣ်ထံးဘျီဒုဒီး ပှၢ် ဖဲန့ၣ်ခါန့ၣ်ဒီး ပှၤက့ၤကိးထီၣ်ဝဲဒၣ်လၢဟံၣ်ပူၤန့ၣ်နၤ. ပှၤက့ၤကိးထီၣ်လၢဟံၣ်ပူၤဘျီဒုဒီး ဝဲ ပှၤဆ့ၣ်နီၤဝဲဒၣ်လၢအမဲာ်ညါန့ၣ်နီၤ ကဲဝဲဒၣ်ပှၤမုၣ်ပှၢ်ဖုပှၢ်ခံဂၤ, လၢအလီၢ်ခံန့ၣ်နၤ အိၣ်ဝဲဒၣ်ဒီး မၠူစံးထူ ဒီးအမုၢ်ဂၤရိၤစံးထူနီၤ. လၢအကပၤအီၤန့ၣ်နၤ အိၣ်ဝဲဒၣ်ဒီးဖါတံၢ်တဂၤက့, ဖါတံၢ်တဂၤန့ၣ်ဒီး ကဲဝဲဒၣ်ဖါတံၢ်ကၠီကၠီအဲၣ်မးနီၤ. တၢ်မုၢ်ခီဒု မ့မ့ၢ်လၢအဲၣ်တုၤသံဒု တသ့ၣ်ညါဘၣ်, သ့ၣ်ညါဝဲဒၣ်ဖဲမၠူစံးထူဒီး အမုၢ်ဂၤရိၤစံးထူခံဂၤလီၤနၤ. အဃိသတးန့ၣ်ဒီး အဝဲတသ့ၣ်ညါတၢ်နီတမံၤဘျီဒီး အဝဲကွၢ်ဝဲဒၣ်ပှၤဆ့ၣ်နီၤဖဲအမဲာ်ညါခံဂၤန့ၣ်ဘျီဒီး တဲဝဲဒၣ်, တံတံဒီးမုၢ်ဂၤ, ဒီးအဝဲဒၣ် သုဟဲက့ၤကိးယၤလံဒီး သုကတဲယၤမနုၤဒုလဲၣ်နၤ. တၢ်လၢပှၤဆ့ၣ်နီၤဖဲအမဲာ်ညါခံဂၤန့ၣ်နီၤ ဘၣ်ဝဲဒၣ်လၢစီၤလါဖိအမိၢ်ဒီးအပၢ်န့ၣ်လီၤ. တၢ်မုၢ်ခီဒု မၠူစံးထူအီၤဒုဒီး ကွၢ်ဝဲဒၣ်ဖဲစီၤလါဖိအပၢ်ဒု သ့ၣ်ညါဝဲဒၣ်ကယီကယီတၢ်ဒ်သိးလၢညါထံၣ်ဘၣ်ဝဲဒၣ်လၢအတၢ်လဲၤလၢတၢ်မၤလီၢ်တဘျီဧါ. အဃိသတးန့ၣ်ဒီး တဲဝဲဒၣ်တံတံဒီးမုၢ်ဂၤ, သုဟဲကိးယၤလံ သုကတဲယၤမနုၤဒုလဲၣ်နၤ. မ့ၢ်ဘၣ်တဲနၤတီတီဒု ဖိဒိၣ်မုၣ်, တံဆိကမိၣ်ဒု နကွၢ်နီၣ်တံကဘၣ်တစဲးတမှဲနီၤ. တၢ်လၢတံန့ၣ် ကဲဝဲဒၣ်စီၤလါဖိအပၢ်လီၤ. မ့မ့ၢ်ဖဲဆ့ၣ်နီၤဖဲအကပၤမုၢ်ဂၤတဂၤအံၤဒ် ကဲဝဲဒၣ် စီၤလါဖိအမိၢ်. မ့မ့ၢ်လၢမၠူစံးထူဒီးမုၢ်ဂၤဒု တံတအဲၣ်ဒိးတဲလၢၤဘၣ်နီၤ. မ့မ့ၢ်လၢတံကပၤဖါတံၢ်တဂၤဒုဒီး ကဲဝဲဒၣ်ဖါတံၢ်ကၠီကၠီအဲၣ်မးနီၤ. ဖဲန့ၣ်မးဒီး အဝဲဒၣ်အဲၣ်တုၤသံန့ၣ် ဆိကမိၣ်ထီၣ်ဝဲဒၣ်ဒ်သိးလၢညါခါဒီး လဲၤလၢကွဲၢ်ကဘီန့ၣ်နီၤ, စီၤလါဖိန့ၣ်တဲဝဲဒၣ်ဘၣ်ဃးလၢ ဖါတံၢ်အဲၣ်တုၤ ဖါတံၢ်ကၠီကၠီအဲၣ်အဂ့ၢ်အဃိသတးန့ၣ်ဒီး အဝဲသ့ၣ်ညါဝဲဒၣ်န့ၣ်လီၤနၤ. ဘျီဒုဒီး မ့ၢ်တံၤ အဝဲဒၣ်တၢ်ဂ့ၢ်အိၣ်တမံၤမံၤဧါ လၢနသုဟဲကွဲးယၤယဲန့ၣ်, ပကိးဃီၤနၤတၢ်တနံၤညါန့ၣ်နီၤ, ပကဘၣ်သးကးနၤ ပကဘၣ်သးသံကွၢ်နၤ တၢ်သံကွၢ်အိၣ်ဝဲ. အၢ တံၤ သံကွၢ်သ့လီၤမၢ်, ယကတဲပၠးသုလၢအဂ့ၤကတၢၢ်လီၤ. ပှၤ ဖဲန့ၣ်ခါဘျီဒီးစီၤလါဖိအပၢ်န့ၣ် တဲထီၣ်ဝဲဒၣ်, နၤန့ၣ် နတၢ်တအိၣ်တၢ်တယၢၤနီတမံၤမံၤ, ဘၣ်မနုၤဃိလၢနအဲၣ်ဒိးအဲၣ်လၢတံၤဖိခွါန့ၣ်လဲၣ်နၤ. နတၢ်အိၣ်မူန့ၣ် ပတီၢ်ဖုၣ်ဖုၣ်လီၤ, နတသ့ၣ်ညါလီၤနသးယါနၤ, ဘၣ်မနုၤဃိနဟဲဒိးကူၣ်ဒၣ်လၢအဒိၣ်အထီလဲၣ်နၤ. ပှၤ ဖဲန့ၣ်ခါဘျီဒီး အဲၣ်တုၤသံန့ၣ်နၤ ပှံၢ်ထီၣ်တၢ်က့လီၤနၤ, ပှံၢ်ထီၣ်တၢ်ဘျီဒီး ထးခိၣ်ဘ့ၣ်တနီၤနီၣ်ညီတဲာ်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 နၤ, တၢ်မခီဒုတတဲဝဲဒၣ်လၢတၢ်ကတိၤဆူၣ်ဆူၣ်ဘၣ်နၤ, တဲဝဲဒၣ်, တံၤ ယမ့ၢ်ဘၣ်တဲနၤတီတီန့ၣ်နီၤ, ယကဲဝဲဒၣ်ပှၤဖှီၣ်ဖိယာ်ဖိ ယတူၢ်လိာ်သ့, ဘၣ်ဆၣ်နာ်က့ဂ့ၤနီၤ, ယအဲၣ်ဒိးနဖိခွါန့ၣ် တမ့ၢ်လၢယကွၢ်လၢတၢ်ထူးတၢ်တီၤဘၣ်, လၢညါလၢညါန့ၣ် နဖိခွါကးအဲၣ်ယၤန့ၣ် ဖးယံာ်ညါ, ယတတဲတၢ်နီတမံၤဘၣ်. တၢ်မခီဒီးတၢ်တနံၤညါအံၤန့ၣ် အဝဲဟဲဝဲဒၣ်လၢယအိၣ်န့ၣ် ပာ်ဝဲဒၣ်ဆ့ကၤတဘ့ၣ်လၢလိၤ, ဖျီၣ်ခံတဘ့ၣ်လၢလိၤ ဒီးခီၣ်ဖံးတခိၣ်လီၤ. တၢ်ဃိသတးန့ၣ်ဒီး ယကွၢ်လၢအဝဲစံၣ်လီၤလၢဟံၣ်ပူၤလံ, ယမ့ၢ်တအဲၣ်အီၤဘၣ်န့ၣ် အဝဲတဲယၤလၢအဝဲကလဲၤလၢတၢ်လီၢ်ဃၣ်ဃၢၤလၢအကစၢ်လဲၤလီၤ. တၢ်ဃိသတးန့ၣ်ဒီး ယသးကညီၤဘၣ်အီၤ ယတူၢ်လိာ်အီၤလၢယတၢ်အဲၣ်န့ၣ်လီၤ. တမ့ၢ်လၢယကွၢ်လၢအတၢ်အိၣ်တၢ်ယၢၤဘၣ်. အဝဲမ့ၢ်ဟဲကူသိးလၢဂ့ၤဂ့ၤဝါဝါ မ့ၢ်ဟဲဒၢးထူဒၢးလွဲဒုးဘၣ်သ့ၣ်သ့ၣ် ယတတူၢ်လိာ်အတၢ်အဲၣ်ဘၣ်. ခီဖျိလၢအဝဲဟဲဝဲဒၣ်လၢဘ့ၣ် ကူကၤတဘ့ၣ်လၢလိၤလီၤ. ယမ့ၢ်တအဲၣ်အီၤဘၣ်ဒီး ကလဲၤလၢအကျိၤအကျဲအဃိသတးန့ၣ်ဒီး ယအဲၣ်အီၤန့ၣ်လီၤ. တမ့ၢ်ယကွၢ်တၢ်ထူးတၢ်တီၤဘၣ်. ဖဲန့ၣ်မးဒီးပှၤ အၢယၤဒီး နတဲလၢနတကွၢ်တၢ်ထူးတၢ်တီၤဘၣ်လီၤ. အဃိသတးန့ၣ် မ့ၢ်ကဲန့ၣ် လၢတံၤဖိခွါအ့းက့ၣ်စကၤလိာ်သးဒီး ထီၣ်ကးန့ၢ်ဘၣ်လိာ်သးဒီး ပှၤပိာ်မုၣ်န့ၣ်မး နသ့ၣ်ညါတမ့ၢ်ဧါ. တၢ်တခါန့ၣ်သ့ၣ်ယသ့ၣ်ညါ. ဖဲန့ၣ်ခါန့ၣ် ယဂုာ်ကျဲးစၢးဒ်သိး ယတအဲၣ်နဖိခွါန့ၣ်တပှၢ်ကတၢၢ်လီၤ. တၢ်မုၢ်ခီဒီးဒ်သိးယတဲနၤဖဲမုၢ်ဂုၤအသိးန့ၣ်လီၤ. ပှၤဘျီဒုဒီး စီၤလါဖိအပၢ်န့ၣ်တဲဝဲဒၣ် ကဲ မ့ၢ်ဒ်န့ၣ်ခဲခါအံၤဒုနီၤ, နသုဒုတတလၢနီတမံၤမံၤဒံးဘၣ်. အဃိသတးန့ၣ် ဒ်သိး နကပာ်တီၢ်ယဖိခွါ နတအဲၣ်ယဖိခွါအဂီၢ်ဘၣ်န့ၣ် ယဘၣ်ဟ့ၣ်နၤပဲာ်ဆၣ်အကသ့ၣ်ပှဲၤကယၤလဲၣ်. ပှၤ ဖဲန့ၣ်ခါဘျီဒီး အဲၣ်တုၤသံန့ၣ်နၤ ဆိကမိၣ်ဒၣ်တဘၣ်လၢၤက့ၢ်ဒီး ဖဲန့ၣ်ဘျီဒီး အဲၣ်တုၤသံန့ၣ် တဲထီၣ်ဝဲဒၣ်ဖါတံၢ် စီၤလါဖိအပၢ်န့ၣ်နၤ တဲဝဲဒၣ် မ့ၢ်ကဲန့ၣ် ယမ့ၢ်တအဲၣ်ဒီးနဖိခွါဘၣ်န့ၣ် နကဟ့ၣ်ယၤလဲၣ်စ့တပှၢ်ကတၢၢ်လၢ်. အၢ ယကဟ့ၣ်နၤတပှၢ်ကတၢၢ်လီၤ နလီၢ်ကီထဲထဲလဲၣ်. ယတလီၢ်ကီနီတဘၣ်ဘၣ်ဘၣ် ယမ့ၢ်တအဲၣ်ဘၣ်လၢနဖိခွါဘၣ်ဆိ ယကက့ၤလီၤ. ဖဲန့ၣ်ခါဘျီဒုဒီး မ့မ့ၢ်လၢအဝဲဒၣ် music ထူဒုတဲဝဲဒၣ် နက့ၤသ့ဝဲလဲၣ်. နတၢ်ပြၢလၢယၤန့ၣ်တဝံၤဒံးဒီး ဖဲန့ၣ်ခါန့ၣ်ဒီး အဲၣ်တုၤသံအီၤဒီးတတဲတၢ်နီတမံၤဘၣ်. ဘၣ်မနုၤဃိလဲၣ် အဝဲတဲဒၣ်ဒီးပှၤခိၣ်ပှၤနၢ် တဲဒၣ်ဒီးပှၤမိၢ်ပှၤပၢ်အဃိသတးန့ၣ် အဝဲတအဲၣ်ဒိးပှံၢ်ထီၣ်တၢ်လၢပှၤမဲာ်ညါဘၣ်မးနၤ. ဘျီဒုဒီး အဝဲကွၢ်ဃီၤဝဲဒၣ်စီၤလါဖိအပၢ်မဲာ်ဘျီဒီး တဲထီၣ်ဝဲဒၣ်တံၤ နဖိခွါန့ၣ်နီၤ ဒ်သိးယတဲနၤဖဲမုၢ်ဂုၤလီၤနီၤ တမ့ၢ်လၢယအဲၣ်နတၢ်လၢတၢ်ထူးတၢ်တီၤမးယအဲၣ်အီၤတမ့ၢ်ဘၣ်. အဝဲဟဲစံၣ်လီၤလၢဟံၣ်ပူၤမးယအဲၣ်အီၤလီၤ. အဃိသတးန့ၣ်ဒီး နမ့ၢ်တဘၣ်သးဘၣ်ဒုဒီး ယတအဲၣ်ဘၣ်ယၤ. တၢ်မုၢ်ခီဒု ပဲာ်ဆူးပဲာ်ဆါဒီးတၢ်အဲၣ်ဒု နထိၣ်သတြီၤဒုနီၤ. မ့မ့ၢ်ဒီးပှၤဖှီၣ်ဖိယာ်ဖိဒ်သိးပၢၤဒု ပတထိၣ်သတြီၤတၢ်အဲၣ်ဒီးပဲာ်ဆူးပဲာ်ဆါဘၣ်နဟူဧါ. တၢ်မုၢ်ခီဒုနဲဒၣ်ဒု နတဲယၤလၢပဲာ်ဆူးပဲာ်ဆါအဂ့ၢ်အကျိၤဒု လ့ၤတက့ၤယတတူၢ်လိာ်နဖိခွါလၢၤဘၣ်နဟူဧါ. နက့ၤကိးဂ့ၤသ့လီၤနဖိခွါန့ၣ်. ဖဲန့ၣ်ဘျီဒီး အဝဲကတကၢထီၣ်ခံကက့ၤဒီး မ့မ့ၢ်လၢအဝဲဒၣ်ဖါတံၢ်ကၠီကၠီအဲၣ်ဒု ဆိကမိၣ်ထီၣ်ဒၣ် တၢ်အံၤဒု ယမ့ၢ်တဝၢ်လီၤလၢတၢ်ဘၢၣ်စၢၤဘၣ်ဒုတပ့ၢ်ဘၣ်နၤ. ဖဲန့ၣ်ခါန့ၣ်မးဒီး ဖါတံၢ်ကၠီကၠီအဲၣ်န့ၣ် ဆၢထၢၣ်ဘျီဒီးတဲဝဲဒၣ် ကဲနၤဖိဒိၣ်မုၣ် နတလိၣ်က့ၤလီၤလၢဒၢးဝဲဒံးဘၣ်. တံၤကတဲတၢ်ဂ့ၢ်တခါအံၤမ့ၢ်ဝံၤမး နမ့ၢ်အဲၣ်ဒိးက့ၤလီၤက့ၤလီၤနဟူဧါ. ဖဲန့ၣ်ဘျီဒီး ပှၤအဲၣ်တုၤသံအီၤဒီးပှံၢ်ဝဲဒၣ်ဖဲလဲၣ် ပှံၢ်ထီၣ်ဝဲနီၤ တၢ်ပှၤသးပှၢ်တၢ်ကတိၤဒီး အဝဲကနၣ်ဘျီဒီး အဝဲက့ၤဆ့ၣ်နီၤကဒါဒီး ဖဲန့ၣ်မးဒီး အဝဲဒၣ် music ထူန့ၣ်တဲထီၣ်ဝဲဒၣ် တံၤနကတဲမနုၤဒုလဲၣ် ပှၤက့ၤဒီးက့ၤထီၣ်ဝဲလၢကျိာ်မး. ခုနဟဲတဲစိာ်ဒၣ်ခုခု ပှၤသးမ့ၢ်ဆီတလဲ ပှၤမ့ၢ်က့ၤအဲၣ်ကဒါဒီး ကၠီၤလါဖိဒု ကကဲဝဲဒၣ်တၢ်ဂ့ၢ်ကီလၢနဂီၢ်နီၤ. တဘၣ်ကိၢ်တၢ်နီတမံၤဘၣ်ဖိဒိၣ်မုၣ် တံၤကတဲသု. ဖဲန့ၣ်ခါန့ၣ်မးဒီးပှၤ ဖါတံၢ်ကၠီကၠီအဲၣ်န့ၣ် ကွၢ်ဃီၤဝဲဒၣ်လၢကၠီၤလါဖိအပၢ်မဲာ်လီၤဒီးတဲဝဲဒၣ် ကဲနၤ ထီန့ၢ်မူ တံၤဒုတံၤကတဲနၤလၢအဂ့ၤကတၢၢ်တမံၤလီၤ. နသုတၢ်ဂ့ၢ်လၢစးထီၣ်သးခီၣ်ထံးလံ တံၤန့ၣ်ဘၣ်သးဝၢ်လီၤ တၢ်မုၢ်ခီဒုတံၤတပၣ်ဃုာ်ဒံးဘၣ်. ခဲခါအံၤန့ၣ် ကဲထီၣ်တၢ်လၢအရ့ဒိၣ်တမံၤလံနီၤ တံၤကတဲပၠးနၤ. မ့ၢ်ဘၣ်တဲတီတီန့ၣ်နီၤ အံၤ ဖိဒိၣ်မုၣ်အဲၣ်တုၤသံတဂၤအံၤန့ၣ်နီၤ ကဲဝဲဒၣ်ပှၤပိာ်မုၣ်လၢအတၢ်ပာ်သးဂ့ၤတဂၤညါ. ဒ်သိးအဝဲတဲဝဲဒၣ်န့ၣ် အဝဲမ့ၢ်ကွၢ်ဝဲဒၣ်လၢတၢ်ထူးတၢ်တီၤဒု နဖိခွါလၢအီၤမၤဃုာ်တၢ်မၤအနံၣ်ပှဲၤအံၤဒုဒီး အဲၣ်ဘၣ်လိာ်သးလါထးလံဧါသု. ဒ်သိးအဝဲတကွၢ်ဝဲဒၣ်လၢတၢ်ထူးတၢ်တီၤဘၣ် ကွၢ်ဝဲဒၣ်လၢနဖိခွါန့ၣ်ဟဲစံၣ်လီၤလၢကူသီးတဘ့ၣ်လၢလိၤမးဒီး အဝဲတူၢ်လိာ်နဖိခွါတၢ်အဲၣ်န့ၣ် နသုဆိကမိၣ်ကွၢ်မ့ၢ်ထံမး, သုကဲလၢတၢ်ခိၣ်တၢ်နၢ်တၢ်မိၢ်တၢ်ပၢ်တဂၤညါဒီး တၢ်န့ၣ်မးသုဆိကမိၣ်တဘၣ်ယၤ မ့ၢ်ဘျီဒီးနသုဖိခွါနာ်ဂ့ၤ တမ့ၢ်ဖိသၣ်လၢၤက့, သုကမၤအီၤဃ့ဒ်သိးဒီးပှၤမူၤထွံၣ်တဒု ပှၤမ့ၢ်မၢဆ့ၣ်နီၤဆ့ၣ်နီၤ ပှၤမ့ၢ်ဒုးအီၣ်ဆၣ်ဒီးအီၣ်ယဲန့ၣ်ဒုး အတကြၢးတဘၣ်က့ဝဲလဲၣ်. မ့ၢ်ဝံၤဘျီဒီးနကွၢ်ဒီးကဒါဒီးလၢ Music Two တကပၤအံၤန့ၣ် အတၢ်အဲၣ်တီန့ၣ်ဒီဒူၣ်, အဲၣ်တဂၤဝံၤပာ်တီၢ် အဲၣ်တဂၤဝံၤပာ်တီၢ်, လၢနဖိခွါန့ၣ် တကျၢၤတၢ်အဲၣ်တကျၢၤတၢ်နီတမံၤဘၣ်, တၢ်အဲၣ်အီၤမးတအိၣ်နီတဂၤဂၤဘၣ်. ပှၤဖဲန့ၣ်ခါန့ၣ်ဘျီဒီး Music Two န့ၣ်ပှ့ၢ်အီၤဒၣ်လံ, တံၤ, နဟးတဲတၢ်ကဲကဲတဂ့ၤသု, ယတၢ်အဲၣ်တီအိၣ်နာ်ဂ့ၤ ဒီဒူၣ်ဒီထၢနာ်ဂ့ၤ ယတအဲၣ်အီၤနီတဂၤဂၤ, အိၣ်ယဟးအဲၣ်အီၤတကၠိတလီၢ်လီၤ ယပာ်တီၢ်လီၤဒီး, ခီဖျိလၢယအဲၣ်ဝဲဒၣ်လၢ စီၤလါဖိန့ၣ်အဃိသတးန့ၣ်ဒီး ယပာ်တီၢ်က့ၤယတၢ်အဲၣ်တီယဲၢ်ဂၤဃုဂၤန့ၣ်ဘျီဒီး ယအဲၣ်ဝဲဒၣ်ဒီးစီၤလါဖိမး. ဝ့ၢ်ဖဲန့ၣ်ခါန့ၣ်မးဒီး စီၤလါဖိအပၢ်ဆိကမိၣ်ဒီးဝဲဒၣ် ဒီးဖိဒိၣ်မုၣ်, တံၤဆိကမိၣ်သးလၢနအဲၣ်တံၤဖိခွါန့ၣ်လၢ ဒ်သိး အဲၣ်ယိယိအဲၣ်တီတီအဲၣ်မိၢ်မိၢ်နီၢ်နီၢ်ဒီး လီၢ်ခၢၣ်နတၢ်အဲၣ်တီအိၣ်ဒီဒူၣ်ဘျီဒီး နအဲၣ်တမုာ်လၢၤဘၣ်. ဘျီဒုးနပာ်ကဲဝဲဒၣ်တံၤဖိခွါဒ်သိးဒီးတၢ်အီၣ်တမံၤလီၤမး, နမ့ၢ်အဲၣ်ဒိးအီၣ်မးနကအီၣ်, ဘျီဒုးဒီးနအီၣ်မ့ၢ်တဝံၤလၢၤဘၣ် နကခါလီၤဂ့ၤ, နဆိကမိၣ်တံၤဖိခွါန့ၣ်လၢပံၤကဲၤန့ၣ် အဆၢလၢာ်ဘျီနကခါလီၤဂ့ၤန့ၣ် တံၤတဂၤဝဲပတဲတၢ်မ့ၢ်တၢ်တီဒီး မ့ၢ်ဘၣ်တဲတီတီနဖိခွါဒီး မ့ၢ်ကွၢ်လၢဒိၣ်တၢ်ဂ့ၤဒိၣ်တၢ်ဝါဒီးအဂ့ၤ, ဂ့ၤနာ်ဂ့ၤဂ့ၤဂ့ၤ, လၢယဂီၢ်ဒီးတမ့ၢ်တၢ်နီတမံၤ, ပှၤပိာ်ခွါလၢဒိၣ်တၢ်ဂ့ၤန့ၣ် နဖိခွါန့ၣ်အိၣ်ဒီဒူၣ်ဒီး ယတအဲၣ်, တၢ်ဃိသတးန့ၣ် ယဃုထၢလၢနဖိခွါဒီး ပှၤဖဲန့ၣ်ခါဘျီဒီး ဖါတံၢ်ထီန့ၢ်မူ အဝဲဒၣ်စီၤလါဖိအပၢ်န့ၣ် ပှ့ၢ်ထီၣ်တၢ်လံနၤ, လီၢ်ခၢၣ်နကဲဝဲဒၣ်ပိာ်မုၣ်ဒ်အံၤတကလုာ်ဟီမုၢ်နီၤ, နမ့ၢ်တဲဒၣ်ဒ်ယဲအံၤဒုး လ့ၤတက့ၤတံၤဒုးတဒုးအဲၣ်နၤဒီးတံၤဖိခွါလၢၤဘၣ်နဟူဧါ, နဒုးအဲၣ်မ့ၢ်မုာ်ဒုးအဲၣ်ဒုးအဲၣ်တမုာ်ဘၣ်ဆိဘၣ်လဲၣ်, လၢသုဖိခွါတဂၤအဃိန့ၣ် ယဘၣ်အိၣ်မူတမ့ၢ် ပှၤပိာ်ခွါအိၣ်ဒီဒူၣ်, ဆၢကတီၢ်ခဲအံၤပှၤပိာ်ခွါန့ၣ်နီၤ ယဒဲမဲာ်ယပိာ်ခိၣ်ဝံၤ ယအဲၣ်လီၤမးန့ၣ်ဒံးနဟူဧါ. ဝ့ၢ်ဖဲန့ၣ်ခါဘျီဒီး အမုၢ်ဂၤန့ၣ်တဲဝဲဒၣ် ဖိဒိၣ်မုၣ်, ဟးတဲတၢ်ကဲကဲန့ၣ်တဂ့ၤသု, တတဲဘၣ်သ့ဝဲလဲၣ် မုၢ်ဂၤယၤဒုး, တဲတၢ်မ့ၢ်တၢ်တီလီၤ, တမ့ၢ်ပိာ်ခွါအိၣ်ထိန့ၣ်အဖိခွါတဂၤအံၤ, ပိာ်ခွါအိၣ်ဒီဒူၣ်ဖီၣ်ဒဲမဲာ်သၣ်ယီၢ်တံၢ်မဲာ်သၣ်ဝံၤ ပှ့ၤလီၤဒီးပဲာ်ဆၣ်မးမ့ၢ်အဲၣ်အဲၣ်န့ၣ်ဒံး. ဖဲန့ၣ်ခါဘျီဒီး တကၢထီၣ်ခံက့ၤဆူဘၣ်န့ၣ် ဘျီဒီးအမုၢ်ဂၤ ရိၣ်စ့ထူနာ်က့ ပျးထီၣ်ဝဲဒၣ်ဖိဒိၣ်မုၣ်ခံလီၤဒီးက့ၤဆူဘၣ်န့ၣ်. ဖဲန့ၣ်ခါဘျီဒီး ပှၤဖါတံၢ်ထီန့ၢ်မူနီၤ စီၤလါဖိအပၢ်န့ၣ် ပှ့ၢ်ထီၣ်တၢ်က့ၤနၤဧၢ တၢ်ပိာ်မုၣ်တဂၤဒီး ပကွၢ်လၢအပၢ်ကၠိစဲးထူလီၤဒီး ပတဲတကိးဒၣ်လၢသူၣ်က့သးပှၢ်လၢမိၢ်မိၢ်နီၢ်နီၢ်လီၢ်ခၢၣ် အတၢ်ပာ်သးအံၤကဲကဲအံၤဟီမုၢ်နီၤ, ကဂ့ၤလၢယဖိခွါတအဲၣ်ဘၣ်လၢၤဘၣ်ခဲခါအံၤ, မ့ၢ်အဲၣ်ဘၣ်ဖုးလီၤဒုးယၤ ကစၢ်ဧၢ မ့ၢ်ထီၣ်ဒီးဖိတဂၤခံဂၤဒုးဘၣ်ဒီး ကဟးအဲၣ်ဘၢယဖိခွါဃးဃ့နၤ. ဖဲန့ၣ်မးဒီးပှၤ အဝဲစံးဘျုးစံးဖှိၣ်က့ၤဝဲဒၣ်ဖါတံၢ်ကၠီအဲၣ်န့ၣ်လီၤနၤ. ပှၤတံၢ်ဧၢနၤ ဃ့ဝံသးစူၤနီၤလီၤ, မ့တမ့ၢ်လၢနဃိဘၣ်ဒုးနီၤ ယဖိခွါတၢ်အိၣ်မူဒုး ခါဆူညါဒုးဆိကမိၣ်တဘူၣ်လၢၤဘၣ်နၤ. ဖဲန့ၣ်ဘျီဒီး အဝဲကွၢ်ဃီၤဒၣ်လၢ အဲၣ်တုၤသံအိၣ်, ဘျီဒုးဒီးတဲဝဲဒၣ်ဖိဒိၣ်မုၣ်ဧၢ, တံၤဃ့ဝံသးစူၤလီၤနီၤနၤ, ပှၤတံၤတၢ်ကတိၤဒုး ဆူၣ်လၢနဖၢခိၣ်ဖးဒိၣ်ညါ, ခီဖျိလၢတံၤတသ့ၣ်ညါဝဲဒၣ် အဝဲဒၣ် music ထူတဂၤအံၤ အဂ့ၢ်ဝဲအဃိသတးန့ၣ်ဒီး တံၤတဲဘၣ်နၤယဲယဲန့ၣ်လီၤနၤ. ခဲခါအံၤဒုးဒီး တံၤတၢ်ကမၣ်အိၣ်လၢနအိၣ်လံဧါ, ဝံသးစူၤပျၢ်တံၤတၢ်ကမၣ်နီၤနၤ. တဘၣ်နီတမံၤဘၣ်တံၤ, ယၤနာ်ဂ့ၤဒီး ဘၣ်သ့ၣ်သ့ၣ်ယတဲတၢ်လၢနၤမုၢ်ဂုဒီး ယတၢ်ကတိၤဒီးကဆူၣ်လၢနဖၢခိၣ်က့ၢ်, အဃိသတးန့ၣ်ဒီး ဃ့ဝံသးစူၤနၤက့ၢ်လီၤယၤတံၤဧၢ. ဖိဒိၣ်မုၣ်ဧၢ, တဘၣ်တၢ်နီတမံၤဘၣ်တံၤန့ၣ် တံၤပျၢ်နတၢ်ကမၣ်လီၤနီၤ, အဃိသတးန့ၣ်ဒီးလၢနၤအီၤ နဘၣ်ပျၢ်တံၤတၢ်ကမၣ်က့ၢ်နီၤဝဲ, မ့ၢ်တံၤ ယပျၢ်နတၢ်ကမၣ်လီၤ တဘၣ်ကိၢ်တၢ်နီတမံၤဘၣ်ယၤ. ကဲ မ့ၢ်ဒ်န့ၣ်ဟီဒုးယက့ၤသ့လံဧါတံၤ. က့ၤသ့ဝဲလဲၣ်နၤ, က့ၤသ့ဝဲလဲၣ်, နဘၣ်အိၣ်တီၢ်ဖဲလီၤသု. အိၣ်တီၢ်ဘၣ်တံၤ, လၢဘၣ်န့ၣ် အဝဲနဖိခွါဟးက့ၤဃုယၤ မ့ၢ်တဘၣ်ဘၣ်ကသူၣ်ကိၢ်သးဂီၤဒၣ်လၢယဂီၢ်ဒီးမးနၤ. တဘၣ်ကိၢ်တၢ်နီတမံၤဘၣ်, ပၢ်ကမၢဝဲဒၣ်တံၤကမၢပှၤပျၢ်လီၤဝဲဒၣ်, တံၤကမၢတံၤပျဲၢ်လဲၤကိးဝဲဒၣ် တံၤဖိခွါလီၤ. ဖဲန့ၣ်ခါဘျီဒီး ကိးဃီၤန့ၢ်ဝဲဒၣ်အပျဲၢ်လၢအနီၣ်ကါတဂၤန့ၣ်ဘျီဒီး မၢဝဲဒၣ်အတၢ်လဲၤပိာ်ကၠိၣ်က့ၤဝဲဒၣ် အတၢ်လဲၤပိာ်ကၠိၣ်က့ၤဝဲဒၣ်စီၤလါဖိန့ၣ်လီၤနီၤ. ဝဲလဲၤပိာ်ကၠိၣ်စီၤလါဖိန့ၣ် စီၤလါဖိတဟးက့ၤဘၣ်နီၤ. တၢ်မၤခီဒီးပှၤတဲအီၤလၢအဲၣ်တုၤသံန့ၣ်အိၣ်လၢနဟံၣ်လံ မးဒီးအဝဲဟးက့ၤန့ၣ်လီၤနီၤ. ဟးက့ၤတုၤဘျီဒီးအပၢ်တဲပျးဝဲဒၣ်အီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီဒုန့ၣ်ဒီး ပှၤ အဝဲဒၣ်ဒီးသးခုက့ၢ်လီၤနီၤ. ခီဖျိလၢအပၢ်န့ၣ်နီၤ ဘၣ်သးက့ၤဝဲဒၣ်အီၤဒီး အဲၣ်တုၤသံန့ၣ်လီၤနီၤ. မ့မ့ၢ်လၢအဝဲဒၣ် music ထူဒုဒီး ဒီဖိဒိၣ်မုၣ်ဂၤခံဂၤန့ၣ်က့ၤလၢဟံၣ်ဘျီဒီး သးဘၣ်ဖှီၣ်က့ၢ်လီၤနီၤ. မ့မ့ၢ်လၢ music ထူဒုဟီၣ်လဲၤလိၤ, ဟီၣ်လဲၤလိၤဘျီဒီးတဲထီၣ်ဝဲဒၣ်မုၢ်ဂၤဧၢ, တဘျီညါအံၤဒုး ယၤဒုးပှၤအိၣ်အဲၣ်ယၤတအိၣ်နီတဂၤလၢၤဘၣ်. ခီဖျိလၢယဆၢတဲာ်လီၤသးလၢ ယကအဲၣ်ကဒါဒီးစီၤလါဖိဘျီဒီး ပှၤပိာ်ခွါလၢအဲၣ်ဘၣ်ယၤသ့ၣ်တဖၣ်န့ၣ်နီၤ, ယတဲဆါအသုသ့ၣ်ဘျီဒီး ယပာ်တီၢ်အသုလၢာ်လံနၤ. ခဲခါအံၤဒုး ဆိကမိၣ်ဒုးမ့ၢ်ဟ့ၣ်အသုသ့ၣ်လၢာ်က့ နာ်ဂ့ၤဒုး ဟးက့ၤအဲၣ်ယၤတအိၣ်လၢၤဘၣ်လဲၣ်နၤ. ဖိဒိၣ်မုၣ် မၤတဘၣ်ဘၣ်နၤ, တၢ်တခါဒုးနတၢ်ဟဲဝံၤလီၤ, မုၢ်ဂၤဒုးတသ့ဝဲသ့ မုၢ်ဂၤမၤစၢၤနၤတပှၢ်ကတၢၢ်လီၤနၤ. စးထီၣ်ဖဲန့ၣ်ဘျီန့ၣ်နၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပၢၢ်ထီၣ်ဘျီဒီး ဘၣ်ဃးလၢပှၤထီၣ်ကးန့ၢ်လိာ်သးဝဲဒၣ်ဒီးစီၤလါဖိဒီး မူစံၣ်ထူတၢ်ဂ့ၢ်တခါန့ၣ်နီၤ, တကဲထီၣ်လၢၤဘၣ်နီၤ. ဘၣ်မနုၤဃိလဲၣ် ဖါတံၢ်ထီန့ၢ်မူ, ဖါတံၢ်ထီန့ၢ်မူဒီး အဝဲဒၣ် မူစံၣ်ထူအပၢ် ကၠိစဲၣ်ထူန့ၣ်နီၤ, တဲသကိးတၢ်လၢ phone ဘျီဒီး သ့ၣ်ညါဝဲဒၣ်လၢဖိဒံဖိသၣ်တၢ်ဂ့ၢ်တၢ်ကျိၤတကဲထီၣ်လၢၤဘၣ်ဘျီန့ၣ်နၤ, အဝဲသ့ၣ်ခံဂၤနာ်က့ တၢ်ဆဲးကျိးလိာ်သးလီၤမၢ်ဝဲဒၣ်ဖဲန့ၣ်လီၤနီၤ. ပကတဲမၤဒ်သိးလၢခံဘျီဒီး ကၠိစဲၣ်ထူန့ၣ်နီၤ ဟးက့ၤပိာ်ကၠိဂ့ၤန့ၢ်ဝဲဒၣ်အဖိမုၣ် မူစံၣ်ထူန့ၣ်နၤ, အဖိမုၣ်မူစံၣ်ထူအီၤဒုဒီး ပကတဲမၤဒ်သိး အကဲထီၣ်က့ၤလၢပှၤခိၣ်နူာ်တမၤတၢ်ဘၣ်တဂၤမ့ၢ်နီၤ, တၢ်ကအဲၣ်လၢ စီၤလါဖိအီၤဒီးတကဲထီၣ်လၢၤ, ပှၤပိာ်ခွါလၢဃၣ်ဃၢၤအီၤဒီးတကဲထီၣ်လၢၤ, မ့ၢ်လီၤဒီးဒ်သိးလၢညါခါမံဃုာ်ဒီးပှၤပိာ်ခွါဒီးအဝဲဖျါထီၣ်လၢဒၢဘၢဘျီန့ၣ်နၤ, ပကတဲမၤဒ်သိးလဲၤမၤလီၤတဲာ်အဖိဘျီဒီး ကဲထီၣ်လၢကမူးကမၣ်ဘျီဒီး ကဲထီၣ်ဝဲဒၣ်ပှၤခိၣ်နူာ်တမၤတၢ်ဘၣ်တဂၤဘျီဒီး အပၢ်ဟးက့ၤလီၤဘျီဒီး အပၢ်က့ၤကိးက့ၤဝဲဒၣ်အီၤလၢကီၢ်ချၢန့ၣ်လီၤနီၤ. မ့မ့ၢ်ဝဲဒၣ်လၢစီၤလါဖိဒီးအဲၣ်တုၤသံအီၤန့ၣ်န့ၣ်နၤ, ပှၤဒုးအိၣ်ဃုာ်ဝဲဒၣ်အဝဲသ့ၣ်ကးကးနးနးနၤ, ဘၣ်န့ၣ် မ့မ့ၢ်လၢအဲၣ်တုၤသံအမိၢ်အီၤဒုဒီး ပှၤဟးက့ၤကိးအိၣ်က့ၤလၢစီၤလါဖိအဟံၣ်နၤ. ဖဲန့ၣ်ဘျီဒီး အဝဲသ့ၣ်အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ဘီၣ်ဘီၣ်ညီညီ အဲၣ်လီၤကွံလိာ်သးဒီး ထီၣ်ဖိထီၣ်လံၤဘျီဒီး ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ကဲနီၤ, အဝဲအံၤမ့ၢ်ဝဲဒၣ်တၢ်လၢတၢ်အဲၣ်န့ၣ် နပှ့ၤလၢထူလၢစ့တန့ၢ်ဘၣ်ဒုး အကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤနီၤ. အလီၢ်ခံကတၢၢ်တကွံာ် မ့ၢ်အမုာ်ဧါတမုာ်ဧါဒုး ယတယာ်တဘၣ်က့ဘၣ်နီၤ. ပှၤတဲပျဲယဲဒီး ယတဲယဲယဲလီၤ. ဘၣ်သ့ၣ်သ့ၣ်ဒီး ကကမၣ်အိၣ်ကလီၤတဲာ်အိၣ်နီၤ. တမံၤဂ့ၤတမံၤဒီး ဝံသးစူၤယၤနီၤ, တၢ်လၢတၢ်သ့ၣ်တဖၣ်န့ၣ်အဃိန့ၣ်. ကဲနီၤ, ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ် ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. တၢ်ဘျုးဖးဒိၣ်.